Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, တကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုတၢ်တဲလၢအသီတဖျၢၣ်, ဒီးတၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသၣ်လၢကသံၣ်ပံကသံၣ်ကျၢၤဖုဒၣ်ယၤ တၢ်အူတၢ်ပီသရၣ်, အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်. တၢ်ဖိတၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မး, ဒီးပကလဲၤလၢဖုဒၣ်ယၤအဂ့ၢ်အကျိၤန့ၣ်လီၤ. ပှၤတၢ်တဲစိၤဝဲလၢညါတဘျီ, နတဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် အိၣ်သူၣ်လီၤဝဲအသးလၢ ကညီကီၢ်ကလံၤထံးတကပၤ, အဃိန့ၣ်ဒီးတၢ်တဲဝဲဒၣ်တဝီတဖျၢၣ်န့ၣ်န့ၣ် ပှၤကညီဒီးအိၣ်က့ၤ တလၢၤဒီးအိၣ်က့ၤ ပယီၤဒီးအိၣ်က့ၤ တဝီတဖျၢၣ်န့ၣ် မ့ၢ်တဝီလၢဖးဒိၣ်တဖျၢၣ်ညါက့ၤ, ဟံၣ်ခိၣ်န့ၣ် ကဘၣ်ဒၣ်လၢ40ညါ, ဘၣ်ဆၣ်သနာ်က့န့ၣ် တဝီတဖျၢၣ်န့ၣ် တၢ်တဲဝဲနၤ အါလၢပှၤကူပှၤကညီလီၤနၤဧၢ. ဒီးတၢ်တဲဝဲစိၤဆၢကတီၢ်ခ့ခါဖဲန့ၣ်ခါန့ၣ် ပှၤကူပှၤကညီသ့ၣ်န့ၣ်န့ၣ် ဃူဂ့ၤမး တၢ်တဲဝဲ, အဃိန့ၣ်ဒီးတဒ်သိးစိၤဆၢကတီၢ်ခဲအံၤဘၣ်, အဃိန့ၣ် ပှၤကညီလၢပျၢၤလၢညါန့ၣ် ဃူဂ့ၤမး, တၢ်မ့ၢ်မၤနၢၤအီၣ်ဃီၣ်တဂၤဂၤန့ၣ် တလီၤဆီဒီးပှၤမၤနၢၤအီၣ်ဃီၣ်သုသ့ၣ်ဒီဒူဒီသဝီဘၣ်. ဒီးလၢတဝီတဖျၢၣ်န့ၣ်အပူၤန့ၣ် နတၢ်တဲဝဲဒၣ်အိၣ်ဒီးဖုသရၣ်တဂၤနၤဧၢ, ဖုသရၣ်တဂၤန့ၣ် ပှၤတဂၤန့ၣ် ဟဲလီၤစၢၤဝဲလၢတလၢၤကီၢ်တကပၤ, တလၢၤကီၢ်န့ၣ် ဟဲအိၣ်ဝဲလၢပှၤကူပှၤကညီကျါန့ၣ်, တၢ်လၢဖုတဂၤန့ၣ်န့ၣ် န့ၢ်ဝဲအမါန့ၣ်တဲဝဲဒၣ်လၢပှၤကညီမုၣ်လီၤ. ပှၤကညီမုၣ်ကစၢၢ်ခံကလိကျါကညီစ့ၢ်စ့ၢ်, အဃိန့ၣ် ဖုတဂၤန့ၣ် နပာ်ကိးအမံၤလၢဖုဒၣ်ယၤ, ဖုဒၣ်ယၤ, မ့ၢ်တၢ်လၢဖုဒၣ်ယၤဒီး မ့ၢ်ကနၣ်လၢပယီၤကျိာ်ဒီး ခီပညီလၢ တၢ်ဆူးတၢ်ဆါတကလုာ်ယၤသၢ ယနၢ်တပၢၢ်ပယီၤကျိာ်ဘၣ်. အဃိန့ၣ် တၢ်တဲဝဲတၢ်လၢဖုဒၣ်ယၤတဂၤန့ၣ် အကဲဝဲဒၣ် ပှၤတဂၤလၢပှၤသူၣ်ဂ့ၤသးဝါ, ဒီးတၢ်တဲဝဲတၢ်လၢဖုဒၣ်ယၤန့ၣ် နလၢအဖိသၣ်ခါန့ၣ် အဝဲန့ၣ်အိၣ်ဒီးပှၤကညီ, ပှၤကညီဟံးကွၢ်ကဲအီၤနၤဧၢ, ပှၤကညီန့ၣ် နတၢ်ကွၢ်ကဲအီၤန့ၣ် န့ၢ်ဝဲအသရၣ်န့ၣ်လၢဖုသးပှၢ်တဂၤ ဖုသးပှၢ်တဂၤန့ၣ် တမ့ၢ်ဒ်သိးပှၤကလီကလးဘၣ်. နတၢ်ဂ့ၤတၢ်ဝါလၢနမၤလၢာ်ဝဲလဲၣ်. ဒီးအဃိန့ၣ်ဒီးဖုသးပှၢ်တဂၤန့ၣ် နဝဲကွၢ်ဒိၣ်ထီၣ်ဝဲဒၣ်လံၤခွါဖးဒၣ်ယၤန့ၣ် တုၤလၢအမံၤတုၤပှၢ်တီၤဒီး တၢ်ဂ့ၤတၢ်ဝါလၢအိၣ်ဒီးန့ၣ် ကသံၣ်ပံအကသံၣ်ကျၢၤအတၢ်အူအတၢ်ပီအသ့ၣ်ညါဘၣ်. အဝဲဟ့ၣ်လီၤက့ၤဖးဒၣ်ယၤ, ဒီးဖးဒၣ်ယၤန့ၣ် သူဝဲအနံၤနံၤအစိၤစိၤ အလါလါအနံၣ်နံၣ်ဝံၤဒီး သူဝဲဒီးတုၤလၢန့ၢ်ဖိန့ၢ်မါန့ၣ် ဒီးတုၤလၢန့ၢ်ဖိန့ၢ်မါဒီး အဝဲအိၣ်ဝဲလၢ ကလံၤထံးတဝီတဖျၢၣ်န့ၣ်, အဃိန့ၣ် တဝီတဖျၢၣ်န့ၣ် ပှၤကိးမံၤကိးသၣ်ပယၤက့ၤ, နာ်က့ဒီး ယတကိးဖျါမံၤအသးဘၣ်, ဘၣ်မနုၤအဃိလဲၣ်နီၤ အကစၢ်တအဲၣ်ဝဲဘၣ်. တၢ်တဲတဖျၢၣ်န့ၣ် ဖျါဒၣ်ဖုဒၣ်ယၤတဂၤလီၤ. အဃိန့ၣ်ဖုဒၣ်ယၤန့ၣ် ပှၤဒ်သိးလၢပှၤကူပှၤကညီလၢအိၣ်လၢဒူပူၤတဝီပူၤဖဲန့ၣ် ပှၤသုသ့ၣ်န့ၣ်န့ၣ် အဲၣ်ဝဲဖုဒၣ်ယၤဒိၣ်မး. ဘၣ်မနုၤအဃိလဲၣ် တၢ်လၢဖုဒၣ်ယၤန့ၣ် အကဲဝဲပှၤကညီ အကဲဝဲ ပယီၤတဂၤလၢသူၣ်ဂ့ၤသးဝါလီၤ. တလၢၤပယီၤတဂၤလၢသူၣ်ဂ့ၤသးဝါလီၤ. အဲၣ်ဝဲဒံၣ်ဖိဖိလံၤဒိၣ်မး. အဃိန့ၣ်ဒီးတၢ်လၢပမ့ၢ်တဲယဲဒီး တမ့ၢ်လၢပဒုးဒွဲၣ်ပှၤဂုၤပှၤဂၤ ပတဲအၢပှၤဂုၤပှၤဂၤတမ့ၢ်ဘၣ်. တၢ်လၢပှၤသးပှၢ်တဲဝဲမူခိၣ်တပူၤဒီးတၢ်အၢ ပှၤကညီတပူၤဒီးတၢ်ကမၣ်ဘၣ်န့ၣ်န့ၣ်လီၤ. အဃိန့ၣ်ဒီး ကလုာ်ကိးဒူၣ်ဒဲးန့ၣ် အိၣ်ဒီးအဂ့ၤဒီးအအၢ, တၢ်ခဲလၢာ်ခဲဆ့န့ၣ် အိၣ်ဒီးအဂ့ၤအအၢလီၤ. ပမ့ၢ်တဲလၢပယီၤ ဒီဒီကလုာ်ဒီးတမ့ၢ်က့ၤဘၣ်, ပှၤကညီဒီဒီမျိုးဒီးတမ့ၢ်က့ၤဘၣ်. အဃိန့ၣ်ဒီးအိၣ်ဒီးအဂ့ၤဒီးအအၢ, အဂ့ၤဒီးကအိၣ်တနီၤ, အအၢဒီးကအိၣ်တနီၤ. အဃိန့ၣ် ပှၤဒီပုၢ်ဒီဝဲၢ် ပှၤကနၣ်တၢ်ဖိဒီးဆိကမိၣ်ကမူၤကမၣ်တဂ့ၤ ဆိကမိၣ်လၢထီ ပဲာ်ထံနီၤဖးလၢအဘၣ်. အဃိန့ၣ်တၢ်တဲဝဲဖုဒၣ်ယၤန့ၣ် ဖဲန့ၣ်ခါန့ၣ် အဖိအလံၤန့ၣ် တၢ်တၢ်ထီၣ်ပှၢ်လီၤဖးလၢာ်လံ. အကစၢ်ဒုးသးနံၣ်အိၣ်လံ 60ဘျဲၣ်ဘျဲၣ်, 66, 67 သးပှၢ်ထီၣ်ဖးဒိၣ်လံ. အတမၤတၢ်နီတမံၤလၢၤဘၣ်ဖုဒၣ်ယၤန့ၣ်, သ့ဒၣ်တမံၤလၢကူပှၤကညီလီၤပှၤန့ၣ်, ပှၤဆိးက့မံနီၤ ပှၤဆူးပှၤဆါ, တုၤဒၣ်လဲာ်လၢဆၣ်ဖိကီၢ်ဖိအပတီၢ်န့ၣ် အဝဲကူဝဲ ကူဝဲန့ၣ် မ့ၢ်စုကၤအခီၣ်ကၤ, မ့ၢ်ပှၤဘၣ်ဒိဘၣ်ထံးဧါသ့ၣ်ညါဘၣ် ပှၤဖုဒၣ်ယၤန့ၣ် ပှၤမ့ၢ်ဟဲလၢအအိၣ်န့ၣ် အါလၢဘျါကိးဂၤက့ၤလီၤ. အဃိန့ၣ် တဝီဒီတဖျၢၣ်ညါအပူၤန့ၣ် တဝီဖးဒိၣ်တဖျၢၣ်န့ၣ် အါလၢပှၤပာ်လုၢ်ပာ်ပှ့ၤအီၤလီၤ. ဒီးတၢ်တဲဝဲဘၣ်တနံၤန့ၣ်, ဘၣ်တနံၤန့ၣ် အိၣ်ဒီးမိၤဆိဒီသကိးသၢဂၤနၤဧၢ. မိၤဆိဒီသကိးသၢဂၤန့ၣ် တၢ်တဲဝဲကၠိဆၢကတီၢ်ခ့ခါဖဲန့ၣ်ခါန့ၣ် ကျိန့ၣ်န့ၣ်တအိၣ်ဘၣ်, ဒ်သိးလၢပဲပျိၢ်သ့ၣ်တၢ်ရၢန့ၣ်တအိၣ်ဘၣ်နၤဧၢ. တၢ်လၢကျိန့ၣ်န့ၣ် လီၤတုၤလီၤဖဲန့ၣ် ကီၤလၤဝါအကၠိလၢနီၤ လၢပျၢၤကီၤလၤဝါဒိၣ်နၤဒ့န့ၣ် လဲၤလီၤ အသုသ့ၣ်န့ၣ် ကျိန့ၣ်စးထီၣ်ဖဲန့ၣ်လီၤ. လဲၤလီၤလၢကီၢ်ပယီၤတကပၤန့ၣ်, အဃိန့ၣ်ဒီး တၢ်တဲဝဲကျိန့ၣ် စးထီၣ်ခ့ခါဆၢကတီၢ်ဖဲန့ၣ်လီၤ. မ့မ့ၢ်တမ့ၢ်သ့ၣ်ညါဘၣ်, ပှၤတ့ကျိတမ့ၢ်ထဲန့ၣ် ကီၤလၤဝါဒိၣ်နၤဒ့တဖုဧၢ, ကလုာ်လၢအဂၤသ့ၣ်တ့ကျိအိၣ်လီၤ. အဃိန့ၣ် တၢ်တဲဃီဒုးတဲဝဲကန့ၣ်, ကျိဒုးဒီးတၢ်လီၢ်တကွဲးတကွဲးန့ၣ်ကအိၣ်, ဘၣ်ဆၣ်သနာ်က့ ဖဲသဝီကလံၤထံးတဖျၢၣ်န့ၣ်တအိၣ်ဘၣ်. ဖဲန့ၣ်ခါန့ၣ် ပှၤသူဒၣ်ချံ, ပှၤသူဒၣ်ပျၢ်, ပှၤသူဒၣ်ဃဲၣ်ဖိ ဒီဖိဒီဖိနးဖိလီၤ. ဒီးလၢတဝီတဖျၢၣ်ဖးဒိၣ်တဖျၢၣ်န့ၣ်အပူၤန့ၣ်, အိၣ်ဒီးမိၤဆိဒီဒိၣ်ဖုဖဲန့ၣ်သၢဂၤနၤဧၢ. ပှၤမိၤဆိဒီဒိၣ်ဖုသၢဂၤန့ၣ် နသုသ့ၣ်န့ၣ် တဲလိာ်သးဘၣ်နးဘၣ်နး ဘၣ်သးလဲၤအီၣ်ပှၢ်, ဘၣ်သးလဲၤအီၣ်ပှၢ်န့ၣ် နကလဲၤဝဲလၢ ပှၢ်တဘ့ၣ်လၢသုသ့ၣ်န့ၣ် တလဲၤဘၣ်က့ၤဘၣ်ဝဲနီတဘျီဘၣ်, ဒီးပှၢ်တဘ့ၣ်န့ၣ် နကထီၣ်ဘးတၢ်ခံသီသၢသီကျဲညါ. အဃိန့ၣ်န့ၣ် အသုသ့ၣ်ဒီဒိၣ်ဖုသၢဂၤန့ၣ် တဲလိာ်သးဘၣ်နးဘၣ်နး အါ တၢ်တဲအီၤဒိၣ်ဖု, တမံၤဂ့ၤတမံၤဂ့ၤဒုး နပကလဲၤအီၣ်ခူလဲၤအီၣ်ပှၢ်တဒုး, ပှၢ်တဘ့ၣ်န့ၣ် နမံၤဟူသၣ်ဟူက့ၤ တၢ်တဲအီၤဒိၣ်ဖု, ပှၤလၢ တၢ်လူၤဘၣ်ခီချၢလၢန့ၣ် ကစၢၢ်ခံဖျၢၣ်အချၢန့ၣ်, တၢ်ဘၣ်ခံသီသၢသီကျဲညါ, အဃိန့ၣ်အိၣ်ဒီးပှၢ်ဖးဒိၣ်ဖဲန့ၣ်တဘ့ၣ်, ဒီး လၢမိၤဆိပာ်ဃာ်ဒုးပှၤဒုးဝဲလီၤ, တၢ်ခံသီသၢသီကျဲလီၤဒုး နပှၤလဲၤဃုအီၣ်ဃာ်တတုၤက့ၤဘၣ်, ခူယိာ်ပှၢ်ယီၢ်သ့ၣ်အါဝးအါယါန့ၣ်, ပှၤတဘ့ၣ်အဝဲန့ၣ်အဒိၣ်ဖုလၢအဂၤတကျါန့ၣ် တၢ်တဲအီၤ, တၢ်တဲအီၤဒိၣ်ဖု, ပှၢ်တဘ့ၣ်န့ၣ်န့ၣ် အမံၤဟူသၣ်ဟူန့ၣ် တမ့ၢ်လၢအဂုၤအဂၤဘၣ်, အမံၤဟူသၣ်ဟူန့ၣ်အိၣ်ခံမံၤလီၤ. ဒီးနနၢ်ဟူကၢ်လီၤ. တၢ်တဲအီၤဒိၣ်ဖုဧၢ, ပှၢ်တဘ့ၣ်န့ၣ်အပူၤန့ၣ် နဒ်သိးလၢမိၢ်ပၢ်ဖံဖုတဲကၠိတဲဒိက့ၤဝဲန့ၣ်, အသုသ့ၣ်န့ၣ်သ့ၣ်ညါဝဲလၢပှၢ်တဘ့ၣ်န့ၣ်အပူၤန့ၣ်, အိၣ်ဒ်သိးလၢတၢ်ဝံတၢ်နါသ့ၣ်အိၣ်, အဃိန့ၣ်, ဒ်သိးလၢပှၢ်ကစူၣ်ပှၢ်ကစၢ်သ့ၣ်အိၣ်, တၢ်လီၢ်ဝဲန့ၣ်ကဲဝဲတၢ်လီၢ်ဆူၣ်, ဘၣ်ဆၣ်သနာ်က့န့ၣ်, အကခဲအံၤလၢပကၠိအံၤန့ၣ်န့ၣ်, ဒီးပှၤမိၤဆိလၢလဲၤဃုအီၣ်ဃာ်အီၣ်တၢ်ဒုး နလၢအပူၤကွံာ်န့ၣ်န့ၣ် အိၣ်တၢ်တဲအီၤဒိၣ်ဖု, ဘၣ်ဆၣ်သနာ်က့န့ၣ်, အသုသ့ၣ်လဲၤဝဲန့ၣ်, တတိဒ်သိးလၢတၢ်ဒူတၢ်ခိၣ် ဒ်သိးလၢတၢ်ဝံတၢ်နါတဲပြဲၣ်ပီတဃာ် တၢ်တရၢန့ၣ်တမ့ၢ်ဘၣ်. အသုသ့ၣ်န့ၣ်တိလၢ ကလုာ်ဒူၣ်တဒူၣ်နၤဧၢ, ကလုာ်ဒူၣ်တဒူၣ်န့ၣ် ယကဃုသ့ၣ်ညါက့ၤအဂ့ၢ်အကျိၤယၤခီယၤခီန့ၣ်န့ၣ် တုၤလၢယနီၢ်ပှၢ်တၢ်ပတီၢ်န့ၣ်, ပှၤတဲဝဲကလုာ်ဒူၣ်တဒူၣ်န့ၣ် ပှၤကိးလၢယိၤဒိၣ် ယိၤဒိၣ်အသုသ့ၣ်န့ၣ်, သူၣ်က့ၣ်သးကါရးမး, ပှၤမ့ၢ်လဲၤဃုအီၣ်ဃာ်အီၣ်တၢ်ဖဲန့ၣ်တၢ်လီၢ်ဝဲန့ၣ်ဒုး, နကွၢ်ဂ့ၤလီၤ. ချံၣ်မ့ၢ်တဘၣ်ဝဲညီ ပျၢ်ဘၣ်ဝဲညီ, ပျၢ်မ့ၢ်တဘၣ်ဝဲညီဒုး ချံၣ်အီၣ်ဝဲညီလီၤ. အဃိန့ၣ်ဒီး, ပှၢ်တဘ့ၣ်န့ၣ်ဒ်သိးလၢအတၢ်ဘူးဒီးသုသ့ၣ်လီၤဟီၣ်ကဝီၤအဃိန့ၣ်ဒီး, ပၢဝဲပြးဝဲဒ်န့ၣ်န့ၣ်, ပှၤလဲၤဃုအီၣ်ဃာ်အီၣ်တၢ်တန့ၢ်ဘၣ်. အဝဲန့ၣ် ပမၤလိဘၣ်လၢကၠိခဲအံၤန့ၣ် နဒိၣ်ဖုလၢအကပၤတဂၤတဲအီၤ အၢ ဒီးဒိၣ်ဖု, မ့ၢ်နၤ, လၢအပူၤကွံာ်စှၤနံၣ်န့ၣ် ပှၤလဲၤဟဲက့ၤစံၣ်ဖျိးတဂၤ ပှၤပျၢ်ဝါဟါအကလးန့ၣ် အတၢ်ဘၣ်ဝဲအကနၣ်န့ၣ် တနီၣ်ဘၣ်လၢအီၤ, လၢပမိၢ်ပပၢ်ဖံဖုပဖိသၣ်ခါလၢညါ, ပှၤဒုၣ်ပှၤထုဝဲခီဒုးတဲဝဲလၢအိၣ်ဒီးတဲပြဲၣ်ပီတဃာ် တၢ်ယူၢ်တၢ်ပျဲ တၢ်ဒူတၢ်ကိၢ်ဘီၣ်သိၣ်တၢ်ကဝဲၤ, ဝါ, ဒီးလၢပဒိၣ်ဒီးခဲဘျီဒုး နပနီၢ်ပှၤမးပသ့ၣ်ညါကဒါက့ၤ, ပတၢ်အိၣ်လၢပှၤတကရၢန့ၣ်ဒုး တၢ်တဲအီၤဒိၣ်ဖုဧၢ, လဲၤမၤဘူၣ်မၤတ့ၢ်ဘူၣ်ဝဲလဲၣ်, ဒိၣ်ဖုလၢအကျါတဂၤန့ၣ် တၢ်တဲဝဲဘၣ်ဒီးပှၤတဂၤန့ၣ် နၢ်လီၤသးကဘူၣ်ယၤသု, ကိာ်ဘိလိၤဒုးမ့ၢ်ဘီၣ်သိၣ်မဲအထီၣ်မဲတီၢ်အသ့ၣ်ညါဘၣ်, အဒီးပကၠီၣ်န့ၣ် အသၣ်လၢလၢၢ်လၢလ့ကလါ, တၢ်တဲအီၤဒိၣ်ဖု, သုဟးပျံၤတမှံဒီးလဲၣ်, တၢ်လၢပနီၢ်ထီၣ်တဃာ်အံၤန့ၣ် ကဲအီၤမိၤဆိအံၤန့ၣ်, တၢ်လၢမိၤဆိအံၤန့ၣ်န့ၣ် ကဘၣ်နၢၤခူနၢၤပှၢ်ဧဲ တၢ်တဲအီၤဒိၣ်ဖု နသုသဒံတပှဲၤလဲၣ်သုကျါ, သုကိးလီၤသးလၢမိၤဆိန့ၣ်, ဆိမုၢ်ဆ့ၣ်မုၢ်ဂီၤလီၤမး, လၢယၤလၢယၤ, တၢ်တဲအီၤဒိၣ်ဖု, လဲၤဝဲတထံၣ်, သုလဲၤဝဲမ့ၢ်တဘူၣ်ဘၣ်ဆိ, ကကလဲၤဝဲတဂၤလီၤ, အဃိန့ၣ် သုမ့ၢ်တသီခံသီ ယကတ့အါထီၣ်, ယချံၣ်ပျၢ်နီၤ, အကနၣ်နီၤ, 100 200 မ့ၢ်ဝံၤန့ၣ် ယကလဲၤဝဲဒံး, ကမၤနီၤခံပီၢ်, ဝါ သုလဲၤမ့ၢ်တဘူၣ်ဘၣ်ဒုးဆိလီၤ တၢ်ဂ့ၢ်ကီတအိၣ်ဘၣ် တၢ်တဲအီၤဒိၣ်ဖု, သုသ့ၣ်ခံန့ၣ်ခံဂၤန့ၣ် ကနၣ်ဝဲယၤခီယၤခီ, တၢ်တဲအီၤဒိၣ်ဖု, အီ နၤတဂၤမ့ၢ်နဒူလံတက့ၢ်နၤနၤအံၤ, ပှၤ နတၢ်ဒူဃ့ပှၤတဒူဃ့ကန့ၣ် နဒူဃ့မးတဂၤ, တၢ်တဲအီၤဒိၣ်ဖု, ဝဲဒၣ်ပဒူဃ့သံဝဲသု, နဟးလၢခူပူၤပှၢ်ပူၤအံၤ ပပိာ်လိာ်သးခံဒီဒိၣ်ဖုသၢဂၤအံၤ တၢ်နံၣ်နံၣ်ဆိဆိဝဲအံၤန့ၣ်, သုထံၣ်သုဘၣ်ဒိဘၣ်ထံးတဘျီဘျီဧါ, ယထံၣ်ဘၣ်ဒိဘၣ်ထံးနီတဘျီဘၣ် ယဲဒၣ်အံၤန့ၣ် တိဒီးတၢ်ဒူတၢ်ကိၢ်န့ၣ်, တဒါန့ၣ်န့ၣ် သွံၣ်တဖျၢၣ် မၤတလီၤကၠီဘၣ်, ဘၣ်ဒီးတဲဝဲတၢ်န့ၣ် အတၢ်ဂ့ၤတၢ်ဝါကအိၣ်ကဲပှၤတဂၤန့ၣ် တဘျီဒီးသုသ့ၣ်သၢဂၤန့ၣ်ကွၢ်လီၤမဲာ်ယၤခီယၤခီ, သ့ၣ်ညါတၢ်ဒီဒိၣ်ဖု, မ့မ့ၢ်လၢပဝဲခံဂၤဒီးကွၢ်ဖဲနၤလီၤ, နမ့ၢ်တဲသူဒီးသူ နမ့ၢ်တဲဝါဒီးဝါလီၤ, ဘၣ်ဒီးပှၤတဂၤန့ၣ် ကကဲဝဲပှၤဖးန့ၢ်တဂၤက့လီၤ, ဒီးမိၤဆိတဂၤန့ၣ် ပှၤတကိးဖျါဝဲအမံၤအသၣ်က့ဘၣ်. တဘျီန့ၣ် နတၢ်တဲဝဲပှၤတ့အါထီၣ်ဝဲချံကနၣ်လံ နသုသ့ၣ်န့ၣ် တ့အါထီၣ်ဝဲချံကနၣ်ပျၢ်ကနၣ်န့ၣ်, အမၤဝဲန့ၣ်လၢအံၤအံၤကၠူကၠူန့ၣ် ပှၤမၤဝဲန့ၣ်ဝံဝဲအိၣ်ညါမးတဂၤခံပီၤဒီး, တဂၤခံပီၤဒီးအတၢ်အိၣ်မး 100 100 ဘျဲၣ်န့ၣ်, တဘျီန့ၣ် အသုသ့ၣ်န့ၣ် ကတဲာ်ကတီၤထီၣ်သးဃဲဃဲဝံၤန့ၣ်, ဒီးဘုဘ့ၣ်ဟုသးလၢတၢ် 3 သီ 4 သီ 6 သီဂီၢ်န့ၣ်, ဝံၤန့ၣ်ကိးဝဲထီၣ်လီၤဝဲသးဒီဒိၣ်ဖုသၢဂၤန့ၣ် လဲၤဝဲလၢပှၢ်ပူၤနၤ တဘျီန့ၣ် အသုသ့ၣ်န့ၣ် လဲၤ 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 လဲၤဝဲန့ၣ်, နမ့ၢ်တဲလၢဖုန့ၣ်န့ၣ်, လဲၤဝဲတုၤလၢပှၢ်ဖးဒိၣ်တဘ့ၣ်န့ၣ်အလီၢ်ကဝီၤန့ၣ်, တၢ် 2 သီ 3 သီကျဲန့ၣ်, ဒီးတုၤလၢလဲၤဝဲတုၤန့ၣ်န့ၣ်, ပှၤနသုသ့ၣ်န့ၣ်ထံၣ်ဝဲလၢ ပှၢ်တဘ့ၣ်န့ၣ်အခီၣ်ထံးန့ၣ် ပှၤပဲာ်နီၣ်ဃာ်တၢ်တခါနၤဧၢ, နလဲၤကွၢ်ဒံး, ပှၤနသုသ့ၣ်လဲၤကွၢ်ဝဲယၤခီယၤခီ အပှၢ်ဖးဒိၣ်တၢ်ပှၢ်တဘ့ၣ် ပှၤတဟဲတုၤက့ၤတုၤနီတဘျီဧါ, မိၤဆိလၢအဂၤဒုးအိၣ်ဒုးအိၣ် ဘၣ်ဆၣ်နာ်က့န့ၣ် ဟးလၢတၢ်လီၢ်အဂၤလီၤ ပှၢ်တဘ့ၣ်ပှၤတပီဟဲနီတဘျီဘၣ်. အဝဲကွၢ်ဟဲအိၣ်ဒီး ပှၤပဲာ်နီၣ်ဃာ်သ့ၣ်တကးဒံးဘၣ်န့ၣ်, သ့ၣ်ကပၤန့ၣ် တၢ်တဲဝဲဒၣ်အိၣ်ဒီးလၢၢ်န့ၣ်န့ၣ်, သ့ၣ်ခီၣ်ထံးန့ၣ် အိၣ်ဒီးလၢၢ်န့ၣ် တၢ်တဲဝဲပှၤလၢၢ်တရၢန့ၣ် ဒ်သိးလၢ ပှၤကွဲးနီၣ်ဃာ်လံာ်မဲာ်ဖျၢၣ်တခါနၤဧၢ နလံာ်မဲာ်ဖျၢၣ်လၢတၢ်ကွဲးနီၣ်ဝဲတရၢန့ၣ်, ပှၤကွဲးဝဲလၢလၢၢ်ကပၤန့ၣ် တမ့ၢ်ဝဲပှၤကွဲးဝဲဒ်သိးလၢ ကသံၣ်ထံသ့ၣ်တမ့ၢ်ဘၣ်. အသုသ့ၣ်န့ၣ် ပျၢ်လီၤဝဲလၢဒီကနၣ်သ့ၣ်, ပျၢ်လီၤဝဲလၢနးကနၣ်သ့ၣ် အတၢ်အိၣ်တ့ၢ်မး. ပှၤကွၢ်ဝဲလၢၢ်ဖးလၢၢ်ဖဲန့ၣ်န့ၣ် အဘံၣ်ပျါနၤ တၢ်အိၣ်မး 5 ဘံၣ်ပျါ 6 ဘံၣ်ပျါနၤ, အထံၣ်လၢလံာ်မဲာ်ဖျၢၣ်တခါနၤ. လံာ်မဲာ်ဖျၢၣ်တခါန့ၣ်ဒုးမ့ၢ်ကွဲးဝဲကလဲၣ်ကလီၤဒုး အသုသ့ၣ်တကျၢၤလိာ်သးဧါ, တမ့ၢ်ပှၤထီၣ်ကၠိထီၣ်ကီၢ်ဖိဒီး တၢ်တီဒိၣ်ဖု နအါ လံာ်မဲာ်ဖျၢၣ်တခါအံၤဒုး ကဲမတၤဒုးကျိာ်လဲၣ်သ့ၣ်ညါဘၣ်နၤ. တၢ်တီဒိၣ်ဖု, လံာ်မဲာ်ဖျၢၣ်ကဲမတၤဒုးကျိာ် ကဲမတၤဒုးကျါသ့ၣ်ညါဘၣ် တၢ်တီဒိၣ်ဖု, ဝဲတရၢန့ၣ်န့ၣ် တုၤလၢပယီၢ်လီၤပှၢ်ပူၤတကျၢၤလိာ်သးဒီးလံာ်မဲာ်ဖျၢၣ် လံာ်မဲာ်ဖျၢၣ်တၢ်ဒုးတၢ်ထုဘၣ်. ပမ့ၢ်သ့ၣ်ညါလၢပှၢ်တၢ်သိၣ်တၢ်သီတထံၣ်န့ၣ်ဘၣ်လီၤ. တၢ်လၢပှၢ်အံၤန့ၣ် အိၣ်ထီၣ်လၢခံလၢပျၢၤအံၤန့ၣ်န့ၣ် တမ့ၢ်လၢပှၤကူပှၤကညီပှၤဟီၣ်ခိၣ်ဖိတ့လီၤဝဲဘၣ် တၢ်တီဒိၣ်ဖု. တမ့ၢ်ပှၤဟီၣ်ခိၣ်ဖိတ့လီၤဝဲဒီး ပှၤဟီၣ်ခိၣ်ဖိကပၢဝဲသ့ယၤလဲၣ်. ကဲ, လွဲလီၤတခီ, အဒိၣ်ဖုလၢအကျါတဂၤန့ၣ် နအဝဲဒၣ်န့ၣ် ဖးပျဲၢ်ယီၢ်တကျၢၤက့ၤဝဲဒၣ်ဖဲန့ၣ်လၢကျါ, ဝဲဘၣ်ဒီးပှၤန့ၣ် ပှၤဖးန့ၢ်လီၤနၤ. တဘျီန့ၣ် အဝဲလဲၤ, သုသ့ၣ်သၢဂၤန့ၣ် ယီၢ်လီၤဝဲပှၢ်ပူၤန့ၣ်, ဖဲန့ၣ်ပှၢ်ပူၤတၢ်ပှၢ်ဒ်သိးလၢတၢ်ဖိလံၤဖိဃၣ်ဆၣ်ဖိကီၢ်ဖိသ့ၣ်န့ၣ် နလၢအပြံတကလုာ်နကွၢ်ဒီးဂ့ၤ, မ့ၢ်ထိၣ်ဂံၢ်ဆီမံၤယုၢ်ခ့ယုၢ်ခိပှၢ်, အသ့ၣ်ခံန့ၣ်ဒီးကယူၤတရံးကယူၤပှၢ်တၢ်အုၣ်တၢ်တြီၢ်ထိၣ်ခ့ထိၣ်ကီအံလ့မိၢ်အံလ့ဖးပှဲၤဂ့ၤသီၣ်ဝဲန့ၣ်, နကနၣ်နကွၢ်ဒီးဂ့ၤ, တဘျီန့ၣ် နသုသ့ၣ်န့ၣ်လွဲ လွဲလွဲတၢ်န့ၣ်, ပှၤလဲၤတၢ်န့ၣ် ဖျိဖးယံၤညါနၤဧၢ, ကွၢ်ကၠိဝဲလၢ တၢ်မဲာ်ညါန့ၣ်ထံၣ်ဒီးချၢၣ်တခိၣ်နၤ, ပှၤချၢၣ်တခိၣ်န့ၣ်ဒုး အသၣ်န့ၣ်မံဘီပှၢ်, နနကွၢ်ဒီးဂ့ၤ, ပှၤဒိၣ်ဖု, လွဲတခီလွဲတခီ, ပှၤချၢၣ်တခိၣ်န့ၣ်ဒုး တမ့ၢ်လၢဖးဒိၣ်လၢအိၣ်ဒီးပျံၤမုၢ်ဆှီဘိတမ့ၢ်ဘၣ်, ချၢၣ်တခိၣ်န့ၣ်ကဲဝဲအိၣ်ဒီးအသၣ်နီၤ, အဃိန့ၣ် ပှၤကွၢ်ဒီးဝဲအခံန့ၣ် နတၢ်ဖိသူတၢ်ဖိညီတၢ်အုၣ်တၢ်တြီၢ်ဒုး လဲၤအီၣ်ဝဲနကွၢ်ဂ့ၤ, တဘျီနသုသ့ၣ်လဲၤတုၤလၢချၢၣ်ခီၣ်ထံးန့ၣ် ပှၤပညိၣ်ထီၣ်ဝဲချံပျၢ်န့ၣ်သ့ၣ်ညါဘၣ်, ခးဒီးခး, ခးဒီးခးတၢ်, ပှၤနသုသ့ၣ်န့ၣ် ခးခးဝဲန့ၣ် အတၢ်လီၤမၢ်ဖဲန့ၣ်တဂၤသၢဒုလွံၢ်ဒု သၢဒုလွံၢ်ဒုဒု နတၢ်တဲအီၤဒိၣ်ဖုဧၢ, ဘၣ်လံဘၣ်လံ, ပကလူၤထၢက့ၤတၢ်မံၤလၢ်တခီ, အဃိန့ၣ် တလိၣ်ပမၤအါဘၣ်, ပဟဲတဘျီညါဒီး ပကမၤလၢတၢ်ဟိတၢ်ဃီသု, ဟဲမၤတၢ်အုၣ်တၢ်တြီၢ်ယဲကဲထီၣ်ဘၣ်တၢ်ဒိၣ်ဖု, ပကမၤဖဲန့ၣ် ပဟဲအီၣ်ကသူဟီၣ်ဘီအဂီၢ်လီၤ. တဘျီန့ၣ်န့ၣ် အသုသ့ၣ်လဲၤထၢက့ၤဝဲန့ၣ် ပှၤန့ၢ်မးတဂၤခံဒုသၢဒုခံဒုသၢဒုန့ၣ် နတုၤလၢထၢဝဲဝံၤတဘျီန့ၣ် ထးအုးထီၣ်က့ၤဝဲအချံၣ်ကနၣ်ဃဲဃဲဃဲ ဆွံလီၤက့ၤအပီၢ်ပူၤဃဲ, ကဲဒၣ်တၢ်ဒိၣ်ဖု, ကနၣ်ကနၣ်, အသုသ့ၣ်န့ၣ် ဆီကနၣ်ဒၣ်ယၤခီယၤခီအါ, ထံကျိယွၤသီၣ်လၢမဲာ်ညါတဘိနီၤ, တဘျီန့ၣ်အသုသ့ၣ်န့ၣ်လဲၤ, ပှၤနၤလဲၤဘူးထီၣ် ဘူးထီၣ်ဘူးထီၣ်လီၤဒုး လၢတၢ်မဲာ်ညါဒီးထံကျိန့ၣ် ဘၣ်လဲၤဝဲအိၣ်တစဲးဖိညါက့ၤ, လၢတၢ်မဲာ်ညါန့ၣ် ပှၤတဲတၢ်သီၣ်ဖဲန့ၣ်တဖှဲနၤဧၢ, ပှၤသုသ့ၣ်နၢ်ဟူ, ခွါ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 , သဲတဂ့ၤသဲတဂ့ၤ, ပှၤနၤသုသ့ၣ်နၢ်ဟူလီၤဒုး နကွၢ်စူၣ်ဝဲနၤ ပှၤဝဲကွၢ်စူၣ်ဝဲန့ၣ် ထံၣ်လၢပှၤတဖှဲနၤဧၢ, အဝဲထံၣ်လၢပှၤပိာ်ခွါတဖုန့ၣ် ကိးညါမးပှၤဂၤ 10 နၤလၢအကျါန့ၣ်နီၤ အိၣ်ဒီးပှၤသးပှၢ်တဂၤက့နၤဧၢ, ပှၤတၢ်သးပှၢ်န့ၣ် ခိၣ်သးဃံဝါဟၢကလါက့လီၤ ကဘၣ်လၢပှၤကညီ 60 ဘျဲၣ် 70 လံ. အမၤနနးဖးထီတဘ့ၣ်နၤ ဝံၤလၢချၢဃံန့ၣ်, အနသုသ့ၣ်န့ၣ်တၢ်တဲဝဲ နကူလီၤကါလီၤပှၤ, နတၢ်ဒိးလီၤယဲၢ်လီၤတၢ်က့လီၤ မ့ၢ်သုသ့ၣ်ကွၢ်ဝဲတၢ်တကွၢ်, ပှၤတရၢအံၤဖျဲးဒိၣ်ဖု, လၢနၤလၢနၤ, ပှၤတရၢအံၤမ့ၢ်အတဲမတၤဒ်ကျိာ်လဲၣ် သီၣ်မၤကသုသုကဖးဖး ကသုသုကဖးဖး မ့ၢ်နၢ်ဟူနၢ်ပှ့ၤတၢ်နီတဖျၢၣ်ဝဲလဲၣ်. သုသ့ၣ်န့ၣ်ကွၢ်စူၣ်ကွၢ်လ့ၤ ကွၢ်စူၣ်ကွၢ်လ့ၤတၢ်, တဘ့ၣ်အဖိလဲၣ်, လၢအကပၤထံးန့ၣ် ပှၤချံးကနၣ်ဟဲတဘ့ၣ်နၤဧၢ, ဝ့ၢ်ချံးကနၣ်ဟဲန့ၣ်န့ၣ်, အသုသ့ၣ်န့ၣ် ဖးအုမးဆၢဖုဂုၤမးလီၢ်ခံရီၣ်နၤ, တၢ်ဘူးကဘၣ်သုသ့ၣ်န့ၣ်, နတဘျီန့ၣ်ကွၢ်လီၤ ဒိၣ်ဒိၣ်ဖု, အံၤဒီးမ့ၢ်မတၤတဂၤခးဝဲလၢချံးကနၣ်လဲၣ်, အတဘ့ၣ်အဖိန့ၣ် တၢ်ကလုၢ်သီၣ်လၢဘၣ်ခီန့ၣ် ဟဲ ပနၤ မဲာ်ဒၣ်လူပျီ, အတဘ့ၣ်အဖိန့ၣ် ပှၤဟဲလံနၤဧၢ, ပှၤဟဲလူၤဝဲသုသ့ၣ်န့ၣ်, နသုသ့ၣ်ဒၣ်အိၣ်သၢဂၤဒီး, ပှၤလူၤဒီးစံၣ်လီၤနၤဧၢ, မ့ၢ်တၢ်အုၣ်တၢ်တြီၤသ့ၣ်ညါဘၣ်နၤ ပအၢၣ်ဒၣ်ဝဲလၢချၢဃံညါတၢ်အၢၣ်န့ၣ်နၤ ပှၤဟဲလူၤဒီးဟဲလူၤတၢ်ပှၤကညီဂၤဒီဆံညါနၤ, သုသ့ၣ်န့ၣ်, ပှၤနဟဲလူၤဟဲလူၤတဘ့ၣ်အဖိန့ၣ် ပှၤဟဲလူၤသုသ့ၣ်ချုးသဝါနၤ, ပှၤဟဲလူၤသုသ့ၣ်ချုးန့ၣ် ပှၤပညိၣ်ညါသုသ့ၣ်ဒီးချံးန့ၣ်, ပနၤ, မဲာ်ဒၣ်လူပျီ, สวัสดี ครับผม, လၢန့ၣ်သၢဂၤအါအါ, နၢ်ဝဲတပၢၢ်ဒီးဒၢးကွၢ်ဝဲပှၤတရၢန့ၣ်, နအတၢ်ကူတၢ်ကၤတၢ်န့ၣ်, နဟဲလၢပှၤကညီပိာ်တကဲးတကဲးယနၤဧၢ, ဘၣ်ဆၣ်သနာ်က့န့ၣ် အသုသ့ၣ်န့ၣ် အဆ့နီၤ အဆ့အထဲလၢကူဝဲကၤဝဲန့ၣ်, အတၢ်မ့မ့ၢ်အဝါဒီးဝါဒီဒီစိၤလီၤ, အတၢ်ဒဲးကံၣ်ဒဲးဝ့တအိၣ်ဘၣ်, အဃိန့ၣ် အသုသ့ၣ်န့ၣ်ကွၢ်ဝဲန့ၣ် ပှၤတရၢန့ၣ်န့ၣ် အပာ်အမဲာ်နၤဧၢ, အပာ်အမဲာ်လၢတၢ်ဖးကမၣ်န့ၣ်န့ၣ်, ကွၢ်ဝဲပှၤတရၢဒုးတမ့ၢ်ပှၤကညီကလုာ်ဒူၣ်ဘၣ်, ကဘၣ်မ့ၢ်ကလုာ်ဒူၣ်လၢအဂၤလီၤ. တဘျီန့ၣ်, အဒိၣ်ဖုလၢအဝဲဒၣ်န့ၣ် အတၢ်တီဒိၣ်ဖု, ဘၣ်ဒီးပှၤတရၢဒုး, ဒ်သိးဒီးမးလၢပနၢ်ဟူဘၣ်အသိးလၢ ဘၣ်ဒီးပှၤတရၢန့ၣ် ကဘၣ်မ့ၢ်ဝဲယိၤဒိၣ်ကလုာ်ဒူၣ်အသု, အတၢ်တီဒိၣ်ဖု, မၤတဂ့ၤ မၤတဂ့ၤ မၤထီၣ်ပၠးသနာ်တဂ့ၤ, ပှၤတဘျီန့ၣ်ဒီးပှၤပညိၣ်ဝဲသုသ့ၣ်လၢချံးလၢပျၢ်ဒီး, ပှၤသုသ့ၣ်ဒ်တထုးဒီးချံးပျၢ်ဘၣ်, အိၣ်ဝဲဒၣ်န့ၣ် ကွၢ်ဒီးကွၢ်ဝဲသုသ့ၣ်န့ၣ်, တဘ့ၣ်အဖိလဲၣ်, ဖုသးပှၢ်န့ၣ် ဟဲဂီၤညါ ဖီဖီ, မဲာ်ဒၣ်လူပျီ, ပနၤ, လၢန့ၣ်ဝဲယါလၢပှၤကညီကနၤဧၢ အတၢ်တဲအီၤဖျဲးဖးတံၢ်, ဝဲဒီးသုတဲမတၤဒ်လဲၣ် ယနာ်သုတၢ်တပၢၢ်လဲၣ်, နဝဲတဲဝဲယါန့ၣ် ပှၤနံၤဘၣ်ယါသုသ့ၣ်နၤဧၢ, ပှၤနံၤဘၣ်ယါသုသ့ၣ်န့ၣ်, နတဘ့ၣ်အဖိလဲၣ်, အသုသ့ၣ်န့ၣ် ပှၤဟဲဖီၣ်န့ၣ် ပှၤဟဲဟံးက့ၤဝဲအချံးမီပျၢ်မီလၢာ်ကၠီဒီး, ပှၤဟဲဟံးက့ၤဝဲအထၢၣ်အမီၢ်န့ၣ် ပှၤပာ်ဃာ်တဘ့ၣ် တဘ့ၣ်အဖိန့ၣ် ပှၤဖီၣ်ကရံၣ်အသုသ့ၣ်န့ၣ်နၤဧၢ သုသ့ၣ်သၢဂၤန့ၣ်, နတဘျီန့ၣ်ဒီး တၢ်ဖုသးပှၢ်န့ၣ်, အပှၤတဂၤန့ၣ် ဒုးကွ့လ့ဒီဂၤယံၤလီၤတၢ်တဲဝဲ, စုဒ့လိၤန့ၣ် မ့ၢ်အ့ကွဲအမ့ၢ်မလဲၣ်မလီၤသ့ၣ်ညါဘၣ်, ခီၣ်ဒ့လိၤန့ၣ် အိၣ်ညါမးတကဝီၤ တကဝီၤ တကဝီၤန့ၣ် တလီၤဆီဒီးတၢ်သးဃ့ဘၣ်ညီဒီး ပှၤတဂၤန့ၣ် တပံၣ်ဒီးစုခိၣ်သးလၢဘၣ်ဘၣ်န့ၣ်, ဖးပျဲၢ်ယဲၢ်ယါမးဖဲန့ၣ် ဖါတံၢ်တဂၤန့ၣ် အနၢ်တကးထံန့ၣ် သီၣ်ထးန့ၣ် ရံးလီၤဖူ, ထိဝဲထးရံးလီၤဖူ, အလၢန့ၣ်ဖဲန့ၣ် တၢ်တဲဝဲအါအါ, နါကိၢ်လံဆံးဘီယံၤလီၤ. တၢ်မ့ၢ်သးမ့မ့ၢ်လၢ ဖါတံၢ်လၢမၤသးဝဲဒူဃ့ဒူဃ့တဂၤန့ၣ်, နပှၤကညီဒုးအိၣ်ဒီးကသံၣ်ကပၤယဲၢ်အီၤဖးန့ၣ်, အတဘ့ၣ်အဖိန့ၣ် အဝဲကွၢ်ဝဲတုၤလၢဖုသးပှၢ်ဂၤအံၤ ထိလီၤဃံၤအသကိးဒီးဒ်န့ၣ်, ဘၣ်ဒီးပှၤတရၢဒုးတမ့ၢ်ပှၤဂ့ၤပှၤဝါ, အဖးပျဲၢ်ကိးပသူန့ၣ်, အဂ့ၤအမဲာ်ချံ, သုကမၤတပှၢ်တၢၢ်, ဖးပျဲၢ်ဂ့ၤအပျုၢ်န့ၣ်, ပှၤဖီၣ်တံၢ်ဂၤဖဲန့ၣ်ခံဂၤန့ၣ် ဖျိးလၢာ်ကၠီနၤ, အတဘျီန့ၣ် ဖါတံၢ်ဂၤန့ၣ် ထိန့ၣ်နကွၢ်ဒီးဂ့ၤ, ဝဲထိဒုးပသံဝဲပှၤတရၢန့ၣ် နကဲဝဲယိၤဒိၣ်ကလုာ်ဒူၣ်မးနီၤ. နဖါတံၢ်ဂၤန့ၣ်, ထိန့ၣ်တၢ်တဲဝဲပှ့ၤ, မဲာ်သၣ်ဖဲန့ၣ် ခးပိာ်လၢာ်ကၠီဒီး ဖဲန့ၣ်ခံဂၤန့ၣ်, အခါန့ၣ်ပိာ်န့ၣ်, တဲတၢ်တသ့လၢၤဘၣ်နီၤ, နကိးပသူန့ၣ် တဘ့ၣ်အဖိန့ၣ် ဖုသးပှၢ်ကွၢ်နၤ, အဝဲမၤသးတဲလၢယိၤကျိာ်နီၤ, ဝဲနၢ်တပၢၢ်ဘၣ်နၤဧၢ, နတဘျီန့ၣ်, ဖါတံၢ်ဂၤန့ၣ် တီအါတတီ ဖါတံၢ်သးပှၢ်, ဟဲလီၤဃုအီၣ်ဃးအီၣ်တၢ်ဖဲဒီး သုကဲမိၤဆိဒ်သိးသိးပှၤလီၤဒီး သုအီၣ်ခူအီၣ်ပှၢ် သုသူၣ်အၢသးအၢ သူၣ်က့ၣ်သးက့ၣ်မးတဘၢဘၢန့ၣ်န့ၣ်, ဘၣ်မနုၤဒ်လီၤ, သးကမၤတပှၢ်တၢၢ်ဧါ, တဘ့ၣ်အဖိန့ၣ် ပှၤသုသ့ၣ်န့ၣ်, ဒီးချံၣ်ဒီးပျၢ်န့ၣ် အါ ဖုသးပှၢ်ဒီး ခးသံခဲလၢာ်, ခးသံကွံာ်, ဖုသးပှၢ်န့ၣ် အဝဲတဲဝဲလၢယိၤတၢ်မ့ၢ်သးပမၤလၢကီၢ်လီၤဝါလီၤ. တဘျီန့ၣ် ပှၤဖါတံၢ်ဂၤန့ၣ် ပှၤယဲယၤလၢချံၣ်န့ၣ် ဖျူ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 , အိၣ်တၢ်တဲဝဲပှၤခးအီၤဒီးချံန့ၣ်, ပှၤခးဒီးချံကနၣ်ဘၣ်ဝဲန့ၣ် တလီၤဆီဒီးပှၤခးလၢာ်ကပၤဘၣ်, ဘၣ်နီတမံၤလိာ်, ဝဲဖုဖါတံၢ်န့ၣ် ပှၤပံပှၤကျၢၤယံၤလီၤနၤဧၢ, အတဘ့ၣ်အဖိလဲၣ်, ဝဲဃီလၢဖုသးပှၢ်န့ၣ် ဖုသးပှၢ်ကးဒီးကး ကးဒီးကး ကးတပျ့ၤ တပျ့ၤတပျ့ၤန့ၣ် အိၣ်တၢ်တဲဝဲသ့ၣ်ဘျ့ၣ်ဝၣ်ဘျ့ၣ်နၤ, ဖုသးပှၢ်တဂၤန့ၣ် တမ့ၢ်ဒ်သိးလၢပှၤကညီကလီကလးဘၣ်, နီၢ်ယိၤဖုသရၣ်တဂၤန့ၣ် အကဲဝဲဒ်သိးလၢအိၣ်ဒီးတၢ်အူတၢ်ပီက့ တကးဘၣ်န့ၣ် ပှၤပံကျၢၤယံၤနၤဧၢနီၤ, ပံကျၢၤနာ်က့န့ၣ် မၤသးဝဲကၢဖါတံၢ်တဂၤန့ၣ် တန့ၢ်တဝါဘၣ်, အလၢန့ၣ်ဂၤတၢ်ညါဘီၣ်န့ၣ်တကဲန့ၣ် ကၢဝဲတန့ၢ်ဘၣ်လီၤဒီး ပှၤလၢန့ၣ်ဂၤန့ၣ် ခိၣ်နူာ်လါလွံၢ်ယံၤလီၤ ကၢပှၤကညီတန့ၢ်ဘၣ်န့ၣ် ဖးပျဲၢ်ရိၤညါတၢ်အူတၢ်ပီန့ၣ် အူဖး, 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 တဒါလီၤဝဲလၢစုခိၣ်သၣ်လိၤန့ၣ်, တဘ့ၣ်အဖိန့ၣ် အဝဲထီန့ၣ်နၤဧၢ, စုခိၣ်သၣ်န့ၣ်တပံးကးဝဲန့ၣ် တမၤလီၤဖျဲးဝဲဘၣ်, အဝဲထီညါဖါတံၢ်န့ၣ် ဘၣ်ညါဖူဖူဖူနၤ ဝဲထီဖါတံၢ်န့ၣ်, တဘျီန့ၣ်ဖါတံၢ်န့ၣ် အဝဲဖးအုဘၣ်ဆၢဖုနၤ ဖါတံၢ်သးပှၢ်တဂၤအံၤဖဲလဲၣ်, မုၢ်ကအုထီယၤကနိယၤတကးဃဲတဘျီညါဒီး တၢ်ရူးလီၤမတၤဒုလဲၣ် ဘၣ်ဒီးပှၤအံၤဒု နကဘၣ်မ့ၢ်ပှၤကညီလၢ အိၣ်ဒီးတၢ်အူတၢ်ပီတၢ်ခီ, တဘ့ၣ်အဖိလဲၣ်, ပှၤတၢ်ထီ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 န့ၣ် ပှၤကနၣ်ဝဲန့ၣ် မၤတပ့ၢ်လၢၤဘၣ်, အဝဲဒုကဘၣ်တၢၢ်လီၤ မ့ၢ်တတၢၢ်ဘၣ်ဒုသံလီၤ, ဝဲဒီးသးကညီၤဘၣ်လၢအဒိၣ်ဖုလၢန့ၣ်ခံဂၤက့, ဘၣ်ဆၣ်သနာ်က့ဒုန့ၣ် နကစၢ်ဒုပှၤပာ်လီၤသးဒုကဘၣ်တၢၢ်, မ့ၢ်တတၢၢ်ဘၣ်ဒုဘၣ်ဒီးပှၤကမၤယၤဒ်လၢသံလီၤ, တဘျီန့ၣ် ပှၤဖုသးပှၢ်ထီန့ၣ် ပှၤဖးပျဲၢ်တၢ်တၢၢ်န့ၣ် တၢ်တဲဝဲပှၤမ့ၢ်ချံမ့ၢ်ပျၢ်ကၠီတၢ်ချုးနီတမံၤဘၣ်နၤ, ပှၤဖးပျဲၢ်န့ၣ် လိၤထီၣ်လုၢ်ထီၣ်လါန့ၣ်, တၢ်ပှၤထီန့ၣ်န့ၣ် မ့မ့ၢ်လၢပှၤစုခိၣ်သၣ်ယိယိဒုဘၣ်ဒီးတဘၣ်တၢ်နီတမံၤဘၣ် ဘၣ်ဒီးတၢ်န့ၣ် ပှၤထီန့ၣ် ပှၤကမၤဒီးတၢ်စုတၢ်ပျၢ်ယၤသ့နီၤ ပှၤတဲလၢ တၢ်ကသွံကဖးလၢအဆူၣ်န့ၣ်န့ၣ် အူလီၤလၢစုခိၣ်သၣ်လိၤန့ၣ်, ပှၤကညီလၢပှၤပံပှၤကျၢၤန့ၣ်န့ၣ် ထီန့ၣ် အဝဲဘၣ်လၢအဒွဲပူၤမးနီၤ, အဃိန့ၣ် ဖါတံၢ်ဂၤန့ၣ် ကဘၣ်လၢအဒွဲပူၤနၤ, အလိၤန့ၣ်ထီၣ်လုၢ်ထီၣ်လါ, ဘၣ်တၢ်စုတၢ်ပျၢ်ဆူၣ်ဝဲတစဲးဖိ, အဝဲတဘျီန့ၣ် တုၤလၢပှၤလူၤအီၤတချုးလီၤလီၤဒု မ့မ့ၢ်လၢသကိးဖဲန့ၣ်ခံဂၤန့ၣ်, ယိၤတရၢန့ၣ်ကွၢ်လီၤမဲာ်ယၤခီယၤခီ ယိၤဒိၣ်တရၢန့ၣ် ကဲထီၣ်စု, ပှၤကဲထီၣ်စုဒ်လံ, ပှၤကဲထီၣ်စုဒ်န့ၣ် တၢ်တဲဝဲပှၤက့ၤမူလၢ ပှၤဒူပှၤတဝီနၤ, အဖါတံၢ်ဖဲန့ၣ်ခံဂၤန့ၣ် သုသ့ၣ်ဒီးဟီၣ်ဒီးယၢၤ နၢ်ကူနၢ်ပၢၢ်တၢ်နီတမံၤဧါ, နတဘျီန့ၣ် ပှၤက့ၤဒီးက့ၤ ပှၤဘိၣ်ဘၢပၠးဒၣ်မဲာ်သးန့ၣ် ပှၤနၤပှၤက့ၤ က့ၤက့ၤ မ့ၢ်တဲလၢအဖုၣ်န့ၣ် ယိၤဒိၣ်တရၢန့ၣ်တုၤလၢ က့ၤဝဲတၢ်အုးလၢသုသ့ၣ်ဒူတဝီန့ၣ်, ဖါတံၢ်ဖဲန့ၣ်ခံဂၤန့ၣ် ပှၤကဲဂၤစု ပှၤလဲၤပာ်လၢထီကပိာ်ပူၤနၤဧၢ, ပှၤလဲၤပာ်လၢထီကပိာ်ပူၤန့ၣ်ဒီး တၢ်နၢအုၣ်နၢဆံးပၠးန့ၣ်, ပှၤက့ၤမၢကဲကုၢ်အီၤနၤဧၢ, မုၢ်ဆ့ၣ်ဆ့ၣ်ဒီးပှၤမၢဖျါသ့ၣ်မုၢ်, မုၢ်ဟါဟါဒီးပှၤမၢဖျါသ့ၣ်မုၢ်လီၤ ပှၤခံဂၤန့ၣ်, ပှၤမၢအဝဲန့ၣ် ပှၤဆိၣ်အံၤလီၤလၢထီကပိာ်ဝံၤဝံၤန့ၣ် ပှၤဒုးအီၤဒီးထီဆၣ်သ့ၣ်ညါဘၣ် ပှၤတၢ်တဲဝဲကၠိဆၢကတီၢ်ခဲခါဖဲန့ၣ်န့ၣ်, ဘၣ်ဒီးတဝီတဖျၢၣ်တဖျၢၣ်နီၤ ကလုာ်ဒူၣ်တဒူၣ်တဒူၣ်န့ၣ် ကွၢ်လိာ်သးမ့ၢ်တဘုးဒုး မၤသံမၤဝီမၢကဲကုၢ်လိာ်သးလီၤ. ပှၤကညီကလုာ်ဒူၣ်အံၤန့ၣ် တၢ်မၢကဲကုၢ်န့ၣ် ဝဲဖးနးညါနၤ လၢပျၢၤလံလီၤ. အဃိန့ၣ်ဒုး ဝဲပဘၣ်ဃုသ့ၣ်ညါကဒါက့ၤ ပထူးပထံးယ့ၣ် ပကဘၣ်ဃုသ့ၣ်ညါကဒါက့ၤ ပတၢ်စံၣ်စိၤတဲစိၤက့ၤ, ပအိၣ်အီပီအီပီရီၣ်ရီၣ်ဒုး စ့တပ့ၤဘၣ်. အဃိန့ၣ်ဒုး ပှၤသးပှၢ်တဲဝဲဒၣ် ဖီၣ်ဖးတၢ်လၢပခီၣ်ထံး ဖိသၣ်ယီၤဘၢပယီၤဘံၣ်န့ၣ်, ခိၣ်ဃံနနဲဒံးမီၢ်ကျိ, ဖိသၣ်ခဲအံၤဘၣ်ကတိၤနီၤ သုတဘၣ်ကတိၤဃီတဂ့ၤသု ဖိသ့ၣ်လံၤသ့ၣ်, ပဃုသ့ၣ်ညါကဒါက့ၤ ပကဘၣ်ပာ်ကဲကဒါက့ၤ ပတၢ်စံၣ်စိၤတဲစိၤက့ၤ. ပှၤတဘျီန့ၣ် အသုသ့ၣ်ခဲန့ၣ်ခံဂၤန့ၣ် ပှၤမၢကဲကုၢ်အီၤန့ၣ်, ပှၤဒုးအီၤမ့ၢ်န့ၣ် ဘျဲဘျဲတဘျဲဘျဲန့ၣ် ပှၤမၢအဖျါသ့ၣ်မုၢ်လီၤ. မုၢ်ဂီၤဂီၤဒီးဖျါသ့ၣ်မုၢ်, မုၢ်ဟါဒီးဖျါသ့ၣ်မုၢ်, ဒီးမ့ၢ်က့ၤတဲကဒီးလၢ ဖါတံၢ်လၢမၤသးဖးတန့ၢ်ဒီးတဂၤန့ၣ် အဝဲလၢတၢ်ပျံၤတၢ်ဖုးအပူၤန့ၣ် ဟဲက့ၤဟဲက့ၤန့ၣ် လၢကျဲဒ်ဆိကမိၣ်လီၤဝဲမ့ၢ်အဒိၣ်ဖုဖဲန့ၣ်ခံဂၤဒီး နပှၤမၤသံလံ. တဘျီန့ၣ် အဝဲဟဲက့ၤဟဲက့ၤမ့ၢ်တဲလၢဖုၣ်န့ၣ် ပှၤတၢ်ခံသီခံသီဘျဲၣ်ကျဲန့ၣ် တမံတဂဲၤဘၣ်န့ၣ် ဟဲက့ၤဝဲတုၤသိးဝးန့ၣ်, တုၤလၢဟဲက့ၤဝဲတၢ်အုးလီၤလၢတဝီပူၤန့ၣ် ပှၤဒူဖိတဝီဖိဒံးဒီး ဖျီဒိၣ်ဖု, အိ နဘၣ်မတၤလဲၣ်, ဒီးနဟဲက့ၤလီၤမၤတထံၣ်န့ၣ် ဒီးနသွံၣ်နသွ့ဒီး နထီၣ်လုၢ်ထီၣ်လါမး နလီၤဃူလီၤဃဲ နထးခိၣ်ဃ့ထီၣ်လၢကၠီတမဲာ် ထီၣ်လုၢ်ထီၣ်လါ နကဲထီၣ်ဖိလိလၢတၢ်တီ ဒိၣ်ဖု, နဘၣ်မတၤလီၤ. ဒိၣ်ဖုန့ၣ်လၢတဝီပူၤမံၤဟူတဖျၢၣ်က့ၤလီၤ. မိၤဆိဖးဒိၣ်ဝဲပှၤဂၤန့ၣ် ကိးမံၤကိးသၣ်ဒီးတဲတဘၣ်က့ၤဘၣ်. ပှၤတဘျီန့ၣ်န့ၣ် နပှၤဒူဖိတဝီဖိ ပှၤလဲၤဝဲဖှိၣ်န့ၣ် ပှၤက့ၤကၠီတုၤလၢဟံၣ်နၤ ပှၤတုၤလၢဝဲက့ၤတုၤလၢဟံၣ်န့ၣ် ပှၤ နတဲပျးဝဲပှၤတဝီဖိလၢတၢ်ဂ့ၢ်တၢ်ကျိၤန့ၣ်, ဒိၣ်မုၢ်ပှၤဒိၣ်ဖုပှၤသ့ၣ်ဧၢ, ပလဲၤဘၣ်ပှၢ်တဘ့ၣ်န့ၣ်လၢ မိၢ်ပၢ်ဖံဖုဒုးဝဲလၢအစိၤလၢညါဒၣ် တမ့ၢ်လၢပလဲၤတိၢ်နီၣ်ကီၢ်တၢ်အၢတၢ်သီတၢ်ဒူတၢ်ကိၢ်ဘီၣ်သိၣ်တၢ်ကဝဲၤတၢ်ဝံတၢ်နါ ပလဲၤတိၢ်နီၣ်ကီၢ်လၢ ယိၤဒိၣ်ကလုာ်ဒူၣ်ဝဲ ဖီၣ်န့ၢ်မါသံဒိၣ်ဖုဖဲန့ၣ်ခံဂၤလံ, ဝဲတဲဒ်န့ၣ် ပှၤကတၢၢ်နၤ, ပှၤတဲအီၤဒိၣ်ဖု, တၢ်လီၢ်ဝဲန့ၣ်န့ၣ် ပှၤတလဲၤတက့ၢ်နီတဘျီ, ပမိၢ်ပၢ်ဖံဖုလၢပျၢၤလဲၤဝဲန့ၣ်န့ၣ် တဲဝဲအတၢ်ဒူတၢ် အတၢ်တိတၢ်ဒူတၢ်ကိးဒုး နလၢပစိၤခဲအံၤန့ၣ် ပှၤတဲက့ၤဝဲလၢယိၤဒိၣ်ပၢက့ၤဝဲ, တၢ်ဒူတၢ်ကိးတရၢန့ၣ် ယိၤဒိၣ်မၤဝဲလၢာ်ကၠီအံၤ, အဃိန့ၣ် လဲၤနထံၣ်တၢ်ဒူတၢ်ကိးဘၣ် နထံၣ်ဝဲယိၤဒိၣ်န့ၣ်, အဃိန့ၣ် ဒိၣ်ဖုသံလဲၤမၤပလုာ်ဖဲန့ၣ်ဘၣ်လဲၣ်, ပှၤတၢ်လီၢ်တၢ်ကျဲပှၤလီၢ်ကဝီၤဧဲ ဒီးဖါတံၢ်မိၤဆိတဲအီၤ ဒိၣ်ဖုသ့ၣ်, သုတဲယၤန့ၣ်သ့ဝဲလဲၣ်, တၢ်လၢခူလၢပဂၤအံၤန့ၣ် တမ့ၢ်လၢပှၤဟီၣ်ခိၣ်ဖိတ့လီၤဝဲဘၣ်, ပှၤဟီၣ်ခိၣ်ဖိပၢဝဲပြးဝဲတသ့ဧဲ, ပှၤကိးဂၤဒဲးအတၢ်လီၤ, ထံကစၢ်ကီၢ်ကစၢ်, တၢ်ဂ့ၤတၢ်ဝါတၢ်သူတၢ်ပိၤတ့လီၤဝဲလၢပျၢၤအံၤန့ၣ်န့ၣ်, အကဲဝဲဒၣ်လၢပှၤဟီၣ်ခိၣ်ဖိအတၢ်လီၤ, ဟီၣ်ခိၣ်ဃၢ်မး တဲဝဲဒၣ် ပှၤတဲအီၤတနၢၤဒီး, ပှၤကနၣ်ဘၣ်ဒီးပှၤဒ်လီၤညါလၢၤဘၣ်, တဘျီန့ၣ် ပှၤလဲၤစံၣ်ကီးန့ၢ်ဝဲဒၣ်ဖုဒါယၤဒီး, ပှၤလဲၤလၢဖုဒါယၤဒီးန့ၣ် ပှၤဖုဒါယၤဒီး, တၢ်ကိၢ်တၢ်ဂီၤက့ၤလီၤ, မ့ၢ်နၢ်ဟူဝဲဒံၣ်ဖိဖိလံၤကဲန့ၣ်, ဝဲတဘျီန့ၣ် ဖုဒါယၤတဂၤန့ၣ် အဝဲဝံဒီးကီးဝဲဒီးထၢၣ်ပာ်ပဲဖိတဖျၢၣ် ဟဲကီးပာ်ပဲပာ်ပဲန့ၣ်, ဟဲန့ၣ်ဆိၣ်တံၢ်လံက့ၤလီၤ, ပှၤဖုဒါယၤန့ၣ်, ညါတုၤလၢဒီပုၢ်န့ၣ်ကိး ဝဲဖုလံၤ, ဝဲဖုလံၤ ပျဲကျဲ ပျဲကျဲ ပျဲကျဲလၢန့ၣ် ဖုဖးဒိၣ်ဟဲလီၤလံ, ပှၤပျဲကျဲဟိသွါ, ဖုလံၤဒီး, ဘၣ်မတၤလဲၣ်, ဖုဒါယၤလဲၤကွၢ်လီၤဝဲ, ပျဲဖုလံၤဖုလံၤ ပျဲဖဲန့ၣ်ကဲဖုကလဲၤလီၤ, ပှၤပျဲန့ၣ်အကျဲန့ၣ် ဒီးဖုဒါယၤန့ၣ် အဝဲမုာ်လိာ်သးဒီးဖါတံၢ်မိၤဆိတဂၤန့ၣ် အဖိခွါတဂၤန့ၣ်ဧၢ, ဖါတံၢ်မိၤဆိအဖိခွါတဂၤန့ၣ် ပှၤတကိးမံကိးသးဘၣ်, ဒီးတၢ်တဲဝဲအဖိခွါတဂၤန့ၣ်န့ၣ် နလဲၤ, အဝဲန့ၣ်ကဲပှၤကညီတဂၤလၢအမုာ်ဒီးဖုဒါယၤ, လဲၤကၠီဒီးဖုဒါယၤတၢ်သူတၢ်သးသ့ၣ်အၢ, အဃိန့ၣ်ဖုဒါယၤန့ၣ် ဟဲလၢအအိၣ်န့ၣ် ဟဲကိးဝဲဖုလံၤဖုလံၤန့ၣ်, ဝဲတုၤလၢ လဲၤထီၣ်တုၤလၢဒၢးဝဲလီၤဒီး အကွၢ်ပှၤကျိလိာ်သးဖဲန့ၣ်တကျိၤ, ဒီးဖိဒိၣ်ဂၤအံၤဘၣ်မတၤလီၤ, ဝဲတၢ်ဖိဒိၣ်, နဘၣ်မတၤလီၤဖါတံၢ်တဲ ဒီးနထီၣ်လုၢ်ထီၣ်လါမးတဘၢဘၢန့ၣ်န့ၣ်, ပှၤတဲန့ၢ်အီၤနၤဧၢ, ပှၤတဲလီၤဒီး, တၢ်စံၣ်စိၤတဲစိၤတၢ်တရၢန့ၣ် ဖုဒါယၤသ့ၣ်သ့ၣ်ညါဝဲယဲ, တၢ်တဲအီၤဖိဒိၣ်တၢ်တၢ်လီၢ်တၢ်ကျဲတရၢန့ၣ် တမ့ၢ်တၢ်လဲၤတၢ်က့ၤအလီၢ်ဧဲ, နလဲၤဃုအီၣ်နဃံန့ၣ်န့ၣ်, နလဲၤဒ်နထံၣ်ဝဲတၢ်ကီတၢ်ခဲန့ၣ်, အဝဲလၢန့ၣ်ဂၤဒ်တၢ်တၢ်နးထီၣ်က့ၤလီၤ, တဲတၢ်ဒ်ကဲဒ်ကဲဒ်ယဲ ပှၤဆိၣ်ထံကျံယဲ, ပှၤဖုဒါယၤန့ၣ် လဲၤကွၢ်လီၤဝဲအတၢ်ပူၤလီၢ်လၢဘၣ်ဒိဘၣ်ထံးန့ၣ်, တၢ်တဲပှၤဖိဒိၣ်, နဲဒၣ်အံၤတမ့ၢ်လၢနဘၣ်တၢ်ဂုၤတၢ်ဂၤနီတမံၤဧဲ, နဘၣ်ပှၤတၢ်အူလီၤမၢ်နၤအံၤ နဘၣ်ပှၤစုၣ်ပှၤပျၢ်, ကဲ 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 ကဲ, ဖိသ့ၣ်လံၤသ့ၣ် ပှၤတီၢ်ပြါသးတစဲးဖိ တီၢ်ပြါသးတစဲးဖိ သုမၤလၢဒၢးပူၤပှဲၤ ဒီးပြံကဒံ ဒီးပြီကဒီး ဒီးသူၣ်က့သးပှၢ်အံၤ ပှၤဒီးလၢန့ၣ်, ခိၣ်ထီၣ်မဲာ်မူ အဲ တီၢ်ပြါသး တီၢ်ပြါသး တဘျီန့ၣ် ပှၤဒူဖိတဝီဖိ ပှၤစံၣ်လီၤလၢဒၢးခီၣ်ထံးလၢာ်ကၠီ, နဒၢးပူၤဃိထီၣ်တစဲး မၤလၢတၢ်တဝါကလၢ်ဖုဒါယၤဒီး, ဖုဒါယၤန့ၣ် တဲဝဲဒၣ်ကဲဖိဒိၣ်မုၣ်, ဖုလံၤ, လၢနၤတခံဖှံကဲန့ၣ်, လဲၤမၤန့ၢ်ဖုလၢတလူပူၤနီတခွါ, တဘျီန့ၣ် ပှၤလဲၤမၤန့ၢ်ဖုဒါယၤထံလၢတလူပူၤတခွါ, ဖုဒါယၤန့ၣ်ကွၢ်လီၤဝဲထံတခါန့ၣ်, ဖးပျဲၢ်ရူန့ၣ်ညါတၢ်အူတၢ်ပီန့ၣ်, နံၤနူၤ နံၤနူၤ နံၤနူၤန့ၣ် အူလီၤဖဲန့ၣ်ထံတခါန့ၣ် အူလၢအူဖး အူဖး အူဖး, အမၤလီၤဖဲန့ၣ်သၢထံၣ်တၢ်ကသွံကဖးန့ၣ်, ဝံၤတဘျီန့ၣ် ကဲဖိဒိၣ်, အီလီၤအီလီၤ ပာ်ဆူၣ်နသး ဘၣ်တၢ်နီတမံၤဘၣ် ဖါတံၢ်တဲ, ပာ်ဆူၣ်သးအီလီၤခဲလၢာ်နီၤ မၤလီၤဆံးနီဖျၢၣ်တဂ့ၤ. ဖါတံၢ်ဂၤန့ၣ် အီလီၤဝဲထံအူထံပီတခါန့ၣ် ကြီ ကြီ ကြီနီၤ ပှၤအီလီၤဝဲထံအူတခီ ထံအူထံပီတခါန့ၣ်ဝံၤန့ၣ် နဖးပျဲၢ်န့ၣ် ပှၤလၢကိာ်ပူၤန့ၣ်, ဟၢဖၢန့ၣ်သီၣ်ညါ ကရၤ, ကရၤ, ပှၤဟၢဖၢကလၢ်တလီၤဆီ ဒီးပှၤဟၢဖၢကဟးဘၣ် တဘ့ၣ်အဖိလဲၣ်, ဖးပျဲၢ်ဂီၤအီလၢ်လၢဟၢဖၢတကပၤန့ၣ် ပှၤကိးငိလီၤဝဲသးလွံၢ်ခီစုလွံၢ်ခီခီန့ၣ် ယဲၢ်ခီခီ, ဖးပျဲၢ်မၤလီၤညါ ဘၢ, အူဘၢန့ၣ် ပှဲၤလီၤန့ၣ် နသွံၣ်ကိးလိာ်န့ၣ် လီၤညါမးတလိာ်, တလိာ်တလိာ်န့ၣ် နပှ့ၤဒံၣ်ဖိဖိလံၤကွၢ်ဒံးဖုမၤဆၢဖုနီၤ, ဝဲတၢ်အံၤတမ့ၢ်လၢၤလၢတၢ်ဂုၤအဂၤ ကဲဝဲသွံၣ်ထီၣ်ဒုးသွံၣ်ကိးလိာ်ဘၣ်ဒီး, ပှၤမၤဒၣ်ဝဲဒီးကဖးဆါနၤ ပှၤဖုဒါယၤကွၢ်လီၤဝဲသးတမုာ်နီတစဲးလဲၣ်, ဖုဒါယၤဆိကမိၣ်တၢ်လၢအသးပူၤပီၤပီၤပီၤ, ပှၤတရၢအံၤမၤတၢ်အၢတၢ်သီအံၤန့ၣ်န့ၣ်, မၤမၤတၢ်တုၤလၢ သူမၤလၢတၢ်အၢတၢ်သီအကၠိ, တၢ်အူတၢ်ပီလၢအသူတကလုာ်လၢအဆူၣ်တကလုာ်ကၠိဒီး နပှၤတရၢအံၤဒ်မၤတၢ်ဖးနၤယၤ, တၢ်လၢယိၤဒိၣ်ကလုာ်ဒူၣ်အံၤန့ၣ် နမ့ၢ်တဝီတဖျၢၣ်န့ၣ် ထံၣ်ဒိၣ်လီၤညါမၤသးထဲထဲလဲၣ်, ဒၣ်ဝဲဒၣ်ဝဲ, တဘၣ်တၢ်နီတမံၤဘၣ်, မွၤတထံၣ် ကမွၤထံၣ် ပှၤတၢ်တဲဝဲဖုဒါယၤနာ်က့သးချ့ယလီၤနၤဧၢ ပှၤန့ၣ်, ပှၤမၤဆူးမၤဆါအဖိအလံၤကန့ၣ် အါအါ, တအဲၣ်ဝဲက့ၤဘၣ်, မ့ၢ်ပှၤကညီဖိဧါ တလၢၤဖိဧါ ပယီၤဖိဧါန့ၣ်, ပှၤလၢအိၣ်လၢတဝီတဖျၢၣ်န့ၣ်အပူၤန့ၣ်န့ၣ်, ပှၤမၤဆူးမၤဆါတၢ်ဝဲတူၢ်ဝဲတန့ၢ်ဘၣ်, အဖုဒါယၤကိၢ်လူလီၤတဘျီဃီလီၤနၤဧၢ တဘျီခီန့ၣ် တုၤလၢအဝဲဘှီထီၣ်ဝဲနီၤ, တၢ်စုၣ်တၢ်ပျၢ်ဒ်သိးလၢ အသွံၣ်လၢတဂ့ၤတဝါလၢၤဘၣ် ဘၣ်ဒိဟးဂီၤလၢအကိာ်ပူၤန့ၣ် ဘှီထီၣ်လၢာ်တဘျီန့ၣ် ပှၢ်ဖုဒၣ်ယၤန့ၣ် အတၢ်မၤလီၤန့ၣ် ကဒီးထံအူထံပီတဘျီဝံၤလီၤန့ၣ် မၤန့ၢ်ဝဲဒီးသ့ၣ်ဂံၢ်ဝၣ်ဂံၢ်, ဖူလီၤဝဲဖဲန့ၣ် အတၢ်ထီၣ်လုၢ်ထီၣ်လါတခါန့ၣ်လီၤဝံၤန့ၣ် ဖုဒၣ်ယၤတဲ ပှၢ်ဖိဒိၣ်ဧၢ, ဆူမဲာ်ညါတသီန့ၣ် လီၤမၢ်လီၤ, ခဲဂီၤန့ၣ် ခဲဂီၤန့ၣ်လီၤမၢ်တၢ်လီၤ, ဒီးခဲဂီၤဒုန့ၣ် ဖါတံၢ်ကဟဲအိၣ်ကိးဒီးနၤတဘျီ နတဘျီန့ၣ် ဖုဒၣ်ယၤတချုးလၢက့ၤဘၣ်န့ၣ် ဖုဒၣ်ယၤစံးအီၤ ကဲသုလဲၤပှဲၤဂၤလဲၣ် တၢ်တဲအီၤဖိဒိၣ်, ဖါတံၢ်ဧၢ, ပလဲၤသၢဂၤ မ့မ့ၢ်လၢအဝဲခံဂၤဒုသံလံ, ဘၣ်ဒီးပှၤတရၢန့ၣ်ကူၣ်အကိးဖးယံာ်လံ. ဖုဒၣ်ယၤကကျးလီၤခိၣ်ဖုဒၣ်ယၤက့ၤ, တုၤလၢဖုဒၣ်ယၤက့ၤတုၤလၢအဒၢးန့ၣ်, အဖါပျဲၢ်န့ၣ် နက့ၤလီၤတဘျီဃီလၢအဒၢးခါပူၤနၤဧၢ နက့ၤလီၤလၢအဒၢးခါပူၤန့ၣ်, အဖိအလံၤန့ၣ် တၢ်တဲဝဲဒၢးဖးဒိၣ်တဖျၢၣ်န့ၣ် အိၣ်ဒၣ်ဒီးအီၤဒီးအမါဖဲန့ၣ်ခံဂၤလီၤ. ဒ်သိးလၢအဖိအလံၤသ့ၣ်န့ၣ် လဲၤလၢခုးလၢသံၣ်အိၣ်တနီၤ, နီၢ်အိၣ်လၢအဟံၣ်အဃီဒီးအိၣ်တနီၤန့ၣ်, ပှၤဖါပျဲၢ်က့ၤလီၤလၢဒၢးခါပူၤန့ၣ်, ဒၢးခါတဖျၢၣ်န့ၣ် တမ့ၢ်လၢအမံအဂဲၤဝဲလီၤဘၣ်, အဝဲန့ၣ်ပာ်ကသံၣ်ကသီသ့ၣ်ကိးကွဲးဒၣ်လီၤနၤဧၢနီၤ. အဃိန့ၣ် ပှၤလဲၤနုာ်လီၤအဒၢးခါပူၤန့ၣ် အဲၣ်ဝဲနီတဂၤဘၣ်, ဒၢးဖိတဖျၢၣ်န့ၣ်, လဲၤဝဲန့ၣ်န့ၢ်အကစၢ်တဂၤလီၤ. ပှၤတဘျီန့ၣ် ဖါပျဲၢ်က့ၤလီၤတုၤန့ၣ်, ဒွးဝဲကၢ်ဝဲတဘျီဃီလီၤနၤဧၢ. နဝဲကွၢ်ဝဲန့ၣ် မၤကွၢ်ဝဲလၢထံနၤ, အဝဲမၤကွၢ်လၢထံန့ၣ် ကွၢ်ဝဲယၤခီ ယၤခီ ယၤခီ ပှၤရူးဒီးတၢ်အူတၢ်ပီန့ၣ် ကွၢ်န့ၣ် ပှၤခံဂၤန့ၣ် မ့ၢ်သံမ့ၢ်အိၣ်လဲၣ် အဝဲကွၢ်ကွၢ်ဒီး အကွၢ်ဝဲအတၢ်စၢဖျါနၤဧၢ. ပှၤခံဂၤန့ၣ် ပှၤမၢကဲကးအီၤလၢ ယိၤဒိၣ်ဖဲန့ၣ်တဖှဲးနၤတဝီနၤဧၢ. အဃိန့ၣ်န့ၣ် နသံဒီးမူဒီးပှဲၤသီသီလီၤ. ပှၤဒုးအီၣ်ဒုးအီအတၢ်ဘျဲဘျဲတဘျဲဘျဲ ဃူၣ်သံဃဲၤသံန့ၣ် ပှၤဖုဒၣ်ယၤသ့ၣ်ထံၣ်ဝဲခဲလၢာ်လီၤ. ဘၣ်ဒီးပှၤဖးန့ၣ် ပှၤဘၣ်ဒီး တၢ်အူတၢ်ပီဒီးပှၤဖးန့ၣ်နၤ. ပှၤတဘျီန့ၣ် ဖုဒၣ်ယၤန့ၣ် နတုၤလၢထံၣ်သ့ၣ်ညါဝဲဒုး ယဖိယလံၤခံဂၤအံၤ ယဖိဒိၣ်ခံဂၤအံၤ ယကဘၣ်လဲၤလူၤက့ၤ, ယမ့ၢ်တလဲၤလူၤက့ၤဘၣ်ဒုန့ၣ် ကထံၣ်န့ၢ်တၢ်အၢတၢ်သီတတုၤလၢအသးသမူကဟးထီၣ်ခီလီၤလီၤ. ပှၤကၠီၣ်မၢကဲကုၢ်အီၤန့ၣ်တုၤလၢအသးသမူဟးထီၣ်ခီလီၤလီၤ. တမံၤဂ့ၤတမံၤဂ့ၤဒု နတၢ်ဂ့ၢ်ကီတအိၣ်ဘၣ်, ယကကတီၢ်ထီၣ်ယသးတကဲး. တဘျီန့ၣ်န့ၣ် ဖါပျဲၢ်ဟဲက့ၤထီၣ်န့ၣ် ကဲတၢ်ဖံး, အအံၤန့ၣ် ပှၤမ့ၢ်ဟဲကိၢ်ဟဲကီယၤတဂၤဂၤန့ၣ် တဲအီၤလၢတဘၣ်ဟဲတဲစိာ်ယၤဒ်တဂ့ၤ မၢအိၣ်ခိးဘၣ်စၢၤ, အအံၤန့ၣ် ယကကတဲာ်ကတီၤထီၣ်တသးတကဲးဖိ ယတချုးတဒါဘၣ်နၢ်ဟူဧါ, မ့တမ့ၢ်ဘၣ်ဒီး မၢဟဲလၢခဲမါကကဲး. ပှၤတဘျီန့ၣ် ဖုဒၣ်ယၤန့ၣ် ကတီၤထီၣ်ဝဲထၢၣ်တဖျၢၣ်နၤ နထၢၣ်တဖျၢၣ်န့ၣ် အိၣ်ဒီးဒီတၢ်အူတၢ်ပီတဘ့ၣ်. တဘျီန့ၣ် ပာ်ဝဲဒ်သိးလၢသ့ၣ်ဂံၢ်ဝၣ်ဂံၢ်, ဒ်သိးလၢကသံၣ်ကသီသ့ၣ် ပစီၤသ့ၣ်, ပှၤဒ်သိးလၢတၢ်ဂ့ၤတၢ်ဝါန့ၣ်န့ၣ် ပၢလီၤဝဲတဘျုးမံၤညါနၤ. တကးဒံးဘၣ်န့ၣ် အဝဲပာ်လီၤဒီးပျံၤကွီၤဖဲန့ၣ်တကွီၤ, ပျံၤကွီၤဖဲန့ၣ်တကွီၤန့ၣ် သူဝဲလၢအရ့ဒိၣ်, သူဝဲလၢ emergency လီၤ. အပျံၤကွီၤတကွီၤန့ၣ် နကပၤန့ၣ် အကဲဝဲအ့ကွဲးလဲလဲ နပျံၤတကွီၤန့ၣ် ကဘၣ်မးဖဲန့ၣ် အဝဲခံထါ, ခံထါသၢထါမဲာ်န့ၣ်လီၤ. အဝဲန့ၣ်ကဝီၤဃာ်ဝဲဃဲ, ပှၤဘိးဘၢဝဲကၠၢ်ကၠၢ်နးနး, တဘျီန့ၣ် အဝဲန့ၣ်ကွၢ်ဝဲဒီတၢ်အူတၢ်ပီတဘ့ၣ်န့ၣ် ပှၤကနၣ်ဒ်န့ၣ် အကနၣ်တဝါဘၣ်, ဒီတဘ့ၣ်န့ၣ် အကနၣ်န့ၣ် ဃၣ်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 နၤဧၢ, တမ့ၢ်လၢ အကနၣ်ဃၣ်ဒီးတအံၤဘၣ်တမ့ၢ်ဘၣ်, ဒီတဘ့ၣ်န့ၣ် အံးဖှဲကၠီၣ်ကလာ်လီၤ, ပှၤဆဲးတၢ်ဒူတၢ်ကိၢ်တၢ်အၢတၢ်သီဧဲ, တမ့ၢ်လၢပှၤဆဲးဆၣ်ဖိကီၢ်ဖိပှၤကျီသ့ၣ်မုၢ်ဃိဘၣ်ဘၣ်. အဝဲဆွံလီၤက့ၤလၢတြီပူၤဃဲ, တကးဒံးဘၣ်န့ၣ် အဝဲထုးထီၣ်ဝဲလၢ ဘီၣ်သိၣ်တၢ်ဂီၤဖိသ့ၣ်အတၢ်အိၣ်ဖဲန့ၣ်တဒုခံဒု, ဒီးကျီၢ်တၢ်ဂီၤဖိပနၢ်တၢ်ဂီၤဖိကယဲၢ်မ့ၢ်တၢ်လၢအလိာ်သူဝဲန့ၣ်, ဖါပျဲၢ်ထုးထီၣ်ဖဲန့ၣ်လၢကၠီနၤ, တဘျီန့ၣ် လံၣ်ထီၣ်ဝဲဒၣ် ထုးထီၣ်ပာ်ဃာ်ဝဲဒၣ်ပစီၤသ့ၣ်, အတၢ်မဲသ့ၣ်အိၣ်တၢ်တဲဝဲပှၤတဂၤန့ၣ် တၢ်ဂ့ၤတၢ်ဝါသ့ၣ်အိၣ် အမျိုးစုံလီၤ. ဒီးတဘျီန့ၣ်န့ၣ် တုၤလၢမုၢ်ဃ့ၢ်မုၢ်ဟါလီၤန့ၣ်, ဝဲတုၤလၢမုၢ်ဃ့ၢ်မုၢ်ဟါလီၤန့ၣ် အဒံၣ်အဖိဟဲလၢအအိၣ်လီၤဒုး, ဟဲကူဆါယါဘျါသး ဟဲမၤကသံၣ် ဟဲမၤကသီသ့ၣ်ဂံၢ်ဝၣ်ကဲ ဟဲတဲသကိးတၢ် ပှၤဖုဒၣ်ယၤန့ၣ်န့ၣ်, အဒံၣ်အဖိအဖိအလံၤန့ၣ် အဲၣ်ဘၣ်ဂ့ၤမး အဒံၣ်အဖိအဖိအလံၤန့ၣ် နတၢ်ဟဲကၠီၣ်ဒီးတၢ်အီၣ်တၢ်အီသ့ၣ်သူဝၣ်သးသ့ၣ်သးဝၣ်ဖျိ, မ့ၢ်ဖိထံဖိပှၤဟဲအိၣ်ကိးကိးမုၢ်ဆ့ၣ်ဂီၤဟါလီၤပှၤတဂၤန့ၣ်, ဒိၣ်ထီၣ်ဘၣ်လၢပှၤကညီကျါဧၢ, တမ့ၢ်ပှၤကညီသွံၣ်အထံဘၣ်ဆၣ်သနာ်က့န့ၣ်, တၢ်တဲဝဲအသးန့ၣ် ဂ့ၤဒိၣ်မ့ၢ်ဒံးပှၤကူပှၤကညီတနီၤနီၤဒံး, ပှၤကညီတနီၤနီၤန့ၣ် ကိးလီၤသးလၢပှၤကညီဘၣ်ဆၣ်သနာ်က့သးတလီၤဂာ်ပှၤကညီဘၣ်, တမ့ၢ်ကိးဂၤဒဲးဘၣ် တနီၤနီၤမးနီၤ. အဃိန့ၣ်ဒီး ဒ်သိးလၢဖုဒၣ်ယၤန့ၣ် ပှၤန့ၢ်မါလၢပှၤကညီမုၣ် ကၠီၣ်ဘၣ်ဖိလၢကညီသွံၣ်န့ၣ်န့ၣ် သးလီၤပှၤကညီကဲလီၤပှၤတဂၤန့ၣ်, အဝဲန့ၣ်န့ၣ် ပှၤမၤဆူးမၤဆါဒံၣ်ဖိဖိလံၤတူၢ်ဝဲတန့ၢ်ဘၣ်, ပှၤမၤဆါတလၢပယီၤဖိ, ပှၤလၢအိၣ်ဝဲလၢတဝီတဖျၢၣ်နၢ်ပူၤန့ၣ်န့ၣ် ပှၤမၤဆါတန့ၢ်ဘၣ်နၤဧၢ. ပှၤမ့ၢ်မၤဆါန့ၣ် တလီၤဆီဒီးပှၤမၤဆါအီၤယံၤဘၣ်. ဒီးတဝီတဖျၢၣ်နၢ်ပူၤန့ၣ် တၢ်တဲဝဲနီၤ ကၠိဆၢကတီၢ်ဖဲန့ၣ်န့ၣ် အိၣ်ဒ်သိးလၢယိၤဒိၣ်သ့ၣ်န့ၣ် တအိၣ်ဖဲန့ၣ်ဘၣ်. အိၣ်ဒၣ်ဖဲန့ၣ်ပှၤကညီဒီးတလၢၤပယီၤ, တဘျီန့ၣ်အိၣ်ဒီးဒ်သိးလၢကညီဂီၤနီၤ, ခဲခဲအံၤဒီးပှၤကိးလၢကရ့ၣ်နံၣ် လၢပျၢၤန့ၣ် ပှၤကိးလၢကညီဂီၤ ကညီဂီၤ, အိၣ်ဒၣ်တၢ်သ့ၣ်တရၢန့ၣ်လီၤ. အိၣ်ဘံဘူလီၤဝဲသးဖဲန့ၣ်, ဘၣ်ဆၣ်သနာ်က့န့ၣ် အသုသ့ၣ်န့ၣ် ကတိၤတၢ်လၢပှၤကညီကျိာ်လီၤ, အဲၣ်လီၤကွံလိာ်သးဂ့ၤမး. ဒီးတဘျီန့ၣ် ပှၤ နမ့ၢ်တဲလၢအဖုၣ်န့ၣ် အိၣ်ဝဲတုၤလၢမုၢ်ဂီၤနၤ, တုၤလၢမုၢ်ဂီၤလီၤဒီး ဖုဒၣ်ယၤန့ၣ် အဝဲလဲၤဝဲလၢ ဖါတံၢ်ယၤန့ၣ်ဒၢးနၤ, လဲၤတုၤလၢကိးဝဲဖိဒိၣ်, ဂၢၢ်လံအဖိဒိၣ်, အဝဲလၢန့ၣ်ဖါတံၢ်ယၤန့ၣ် အ့စ့ဘဲတဘျီညါ, ဝဲ ဖုဒၣ်ယၤဟဲအိၣ်ကိးန့ၣ် သးခုဝဲဒိၣ်ကတၢၢ်. နတဘျီန့ၣ်တုၤလၢရၤထူလီၤဒီး ဒီးဘျီဖါတံၢ်, အိ နနမၤတထၢၣ်ဒီးမီၢ်န့ၣ် တၢ်နကိာ်ဘိလိာ်ဖဲအိၣ်ပှဲၤထးနၢ်န့ၣ် နကလဲၤဖျဲၣ် တၢ်တဲအီၤဖိဒိၣ်, နဟးကမၤပျုၤဒီးဒ်န့ၣ်တဂ့ၤ, ကလဲၤလူၤက့ၤနဒိၣ်ဖုခံန့ၣ်ခံဂၤ တသံဒံးဘၣ် နဒိၣ်ဖုဖဲန့ၣ်ခံဂၤန့ၣ် ပှၤတကူးဝဲအကိာ်ဘၣ် ပှၤမၢကဲကုၢ်အီၤလၢ ယိၤဒိၣ်တဝီန့ၣ်, ဘၣ်လဲၤလူၤက့ၤအီၤဧါ, တၢ်တဲအီၤဖါတံၢ်, လဲၤလူၤလဲၤတဂ့ၤ တၢ်တဲအီၤဖါတံၢ် ပှၤတရၢန့ၣ် အဖးအိၣ်ဒီးဖုသးပှၢ်ဖဲန့ၣ်တဂၤ တၢ်တဲအီၤဖါတံၢ်, ဖုသးပှၢ်ဖဲန့ၣ်ဂၤန့ၣ် အဘၣ်ဒီးပှၤတဂၤန့ၣ်ဒုး ကဖးန့ၢ်ယလီၤ တလီၤဆီဒီးနၤယံၤဘၣ် နကွၢ်လီၤကွၢ်, နစုနခီၣ်န့ၣ်မ့ၢ်အ့ကွဲးအမတၤလဲၣ်သ့ၣ်ညါဘၣ်နၤ အဖုသးပှၢ်နာ်က့ ပှၤဖးန့ၢ်ယလီၤ တၢ်တဲအီၤဖါတံၢ်ဧၢ, နဖါတံၢ်သးပှၢ်ဖဲန့ၣ်ဂၤန့ၣ် ကထိဝဲမဲာ်သကွီၤပူၤ တဘၣ်နီတမံၤဧါပှၤန့ၣ်, ကဘၣ်နီတမံၤလိာ်, တၢ်မ့ၢ်သးဒုး အမၤယၤတန့ၢ်တဝါဘၣ်, အမၤယၤတန့ၢ်တဝါဘၣ်, တၢ်မ့ၢ်သးဒီးအမၤယၤတန့ၢ်ဘၣ်န့ၣ် အဝဲသူလၢတၢ်ကသုကဖၣ်ဒီး အမၤယၤန့ၢ်န့ၣ် ခီဖျိလၢတၢ်ကသုကဖၣ်လီၤ. ဖုဒၣ်ယၤန့ၣ်ဒီး ဖိဒိၣ်, နဲနဘၣ်ကိၢ်ဘၣ်ဂီၤကဒီးလၢတၢ်တရၢန့ၣ် အါ တၢ်တဲအီၤ ပယၢ်ဒီးဖါတံၢ်ခံဒံး လဲၤန့ၢ်ပယၢ်ဖါတံၢ်ကျဲဒံး, တဘျီဒီးပှၤမၢဒီး အဝဲန့ၣ်ဘိၣ်ထီၣ်ဝဲမ့ၤဖိထံဖိန့ၣ်, ကၠီၣ်ဒီးဝဲထၢၣ်ဖိမိၢ်ဖိချံဖိပျၢ်ဖိဒီးလဲၤ လဲၤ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 တၢ်န့ၣ်ဂီၤခီနီၤ ပှၤလဲၤလၢခုလၢသံးဒ်အိၣ်တနီၤက့ၤ, ဒီးသုသ့ၣ်န့ၣ်လဲၤလဲၤတုၤလၢတၢ်လူၢ်ဖျိးခိၣ်တဘျီန့ၣ်, ဖုတခွဲးန့ၣ်ကးအီၤတၢ်တဲအီၤဖျဲၣ်ဖိဒိၣ်, နတဲနကဘၣ်လဲၤဝဲတၢ်န့ၣ် ပှၤထီၣ်ဘးခံသီသၢသီကျဲညါနီၤ အအံၤဒုးမုၢ်ထူၣ်ထီၣ်လံ, ပဟဲတုၤလၢတၢ်လူၢ်ဖျိးခိၣ်လံ, တမံၤတမံၤဒီး ပှၤပကလဲၤတၢ်ခံသီသၢသီကျဲညါဒီး ခဲကတချုးတၢ်ခံဘၣ်, ခဲကလၢန့ၣ်ခံဂၤဒီးကသံဘၣ်ဖုး, အီၣ်ဘၣ်မ့ၤအီဘၣ်ထံတဘျဲဘၣ်န့ၣ်, ဒီးတၢ်တဲအီၤဒီးဖါတံၢ်, ချုးဂ့ၤတချုးဂ့ၤ ပကဘၣ်လဲၤကယဲၢ် ပစံၣ်ပမၤပ့ၢ်ဝဲလဲၣ်, ဖုဒၣ်ယၤကွၢ်ဃီ တၢ်တဲအီၤဖိဒိၣ် နဲနဟးကးတရးတၢ်ယါန့ၣ်တဂ့ၤ, ပကလဲၤလၢခီၣ်ပမၤဘၣ်ဟး တၢ်တဲအီၤခီခီ, ဖါတံၢ်ကမၤပျးနၤထံ, အတဘျီန့ၣ်ဖုဒၣ်ယၤန့ၣ် အဝဲဒ့ၣ်လီၤဝဲသံးခိၣ်ထံးဖဲန့ၣ်တခွဲး, ဖးပျဲၢ်မၤဒီးဝဲမ့ၤဖိဖဲန့ၣ်တလိၣ်ကသူဟီၣ်ဘီၣ်ဖိမ့ၢ်ဒဲးဖိန့ၣ်, ယါဒီးဝဲဒီးတဘျုးဖဲန့ၣ်ခံဂၤ တဘျီန့ၣ်, ကဲ, ခိးကွၢ်နီၤ, ခိးကွၢ်ဒီးခိးကွၢ်လဲၣ်, ပှၤတဘျီန့ၣ် တုၤလၢဖုဒၣ်ယၤန့ၣ် ဆီလီၤဝဲဝံၤန့ၣ် ဖးပျဲၢ်ပဒူပဒ့ၣ်ရူဒီးဝဲတၢ်အူတၢ်ပီန့ၣ်, ထုကဖၣ်သးကမဲာ်န့ၣ် ရူဒီးယါမးတၢ်အူတၢ်ပီန့ၣ် နံၤနူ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  နဘံၣ်အဖိန့ၣ် အူလီၤယါ ဖှါ, ဖှါ, ဝဲရူလီၤဖဲန့ၣ်တဘံၣ်အဖိလဲၣ် နတၢ်တဲဝဲလၢအယံၤန့ၣ်, တၢ်ဟဲစံၣ်သီၣ်တခါနၤဧၢ, န့ၣ် ပှၤဟဲစံၣ်သီၣ်ဒီးကညီပျဲနၤ, အိၣ်စံၣ်သီၣ်ဒီးကညီန့ၣ် တၢ်တဲဝဲအါအါလၢန့ၣ်မိၤဆိဖါတံၢ်ဂၤန့ၣ် တၢ်တဲအီၤဒီးဖါတံၢ်မတၤဒုလဲၣ်, အိၣ်ဖးပျဲၢ်ထီၣ်လၢသ့ၣ်ခံနၤဧၢ, ပျံၤတၢ်, တၢ်ဟဲစံၣ်တမံၤန့ၣ် တၢ်တဲဝဲသ့ၣ်တရူးဝးတရူး, တဘံၣ်အဖိလဲၣ်, တၢ်အုးလၢဟဲတုၤန့ၣ်, ဝ့ၢ်ဖါတံၢ်ဂၤန့ၣ် ကွၢ်လီၤဝဲ ဖှံကလၤဧၢ, ကစဲအကျီမံၤဧၢ, နကွၢ်ဝဲဘီၣ်သိၣ်ပှၢ်သံဖဲန့ၣ်တဒုနၤ, နဘီၣ်သိၣ်တဒုန့ၣ်, ဒိၣ်ဝဲတဒိၣ်ဝဲန့ၣ် တၢ်တဲဝဲဒၣ်ဘူးကနဲသိး ကျီၢ်ဖးဒိၣ်တဒီတဒုဃီ, ဘီၣ်သိၣ်တဒုန့ၣ် ကအိၣ်မးလၢအပျၢ် 10 ဘျဲၣ် 20 ညါနီၤ, အိ ဖါတံၢ်ကွၢ်လီၤဝဲဒၣ် အကလၤဟးလၢာ်ကၠီဒီး နတဘျီဖိန့ၣ်, မ့မ့ၢ်လၢဖုဒၣ်ယၤန့ၣ် တၢ်လၢလုၢ်လၢကျိာ်န့ၣ်တဲတၢ်ယံၤလီၤ. မၤဝဲကဲ, ဖးဘီၣ်သိၣ်, တၢ်တဲအီၤဖိဒိၣ်, အန့ၣ် ဖါတံၢ်ဒုးမ့ၢ်နလဲၤဆှၢဖါတံၢ်နီၤ တၢ်လီၢ်တကွဲးလၢယိၤတဖှဲးန့ၣ် အဒူတဝီန့ၣ် ယိၤဒိၣ်တဖှဲးန့ၣ်, တနံၤမုၢ်ဒီးလဲၤအီၤမ့ၢ်တုၤနီၤ အန့ၣ် ယမၤန့ၢ်နမ့ၢ်ခိၣ်ထံခိၣ်န့ၣ်အီၣ်, နလဲၤမ့ၢ်တုၤလၢန့ၣ် ယကဒုးအီၤနထီၣ်တံၢ်တဒု, တဘျီန့ၣ်ဝံၤန့ၣ် အတၢ်အီၣ်တၢ်အီတၢ်ဝံၤန့ၣ်, ဖးပျဲၢ်ကွၢ်လၢသ့ၣ်ခံန့ၣ် ဝဲဖိဒိၣ်, ဟဲက့ၤလီၤဃီမၤယံာ်မၤနီၢ်သးတဂ့ၤ, အဝဲကွၢ်လၢ နပှၢ်ဖါတံၢ်သးပှၢ်ဂၤအံၤလၢလံ, အဖုဒၣ်ယၤတထံၣ်မၤတၢ်ကဲနီတဘျီဒီး ပှၤကိးဒၣ်ဝဲဟဲက့ၤလီၤယံၤလီၤ ကနီၤနီၤကစုကစုနၤ, ဖါတံၢ်ဒီးယၤတၢ်တဲအီၤဖိဒိၣ် နပျံၤမၤပျံၤမတၤဒုလဲၣ်, နဘၣ်ပျံၤဘၣ်ဖုးတၢ်နီတမံၤတဂ့ၤ, ဖါတံၢ်အိၣ်ဒီဒီတဂၤညါ ကဲ, ထီၣ်လၢဘီၣ်သိၣ်ခိၣ်တခီ, တဘျီန့ၣ်အသုသ့ၣ်ထီၣ်လၢဘီၣ်သိၣ်ခိၣ်န့ၣ်, နပှၢ် နမ့မ့ၢ်လၢဖါတံၢ်မိၤဆိဝဲန့ၣ် အကစၢ်န့ၣ် စုကနီၤခီၣ်ကနီၤဒီးဖီၣ်ထီၣ်ဝဲဘီၣ်သိၣ်န့ၣ် တၢ်တဲဝဲတၢ်လၢဘီၣ်သိၣ်န့ၣ် အဆူၣ်ကပုာ်ဂ့ၤမး, လၢယဖိသၣ်ခါယဖုန့ၣ်တဲဘၣ်ယၤတဲဝဲတၢ်လၢဘီၣ်သိၣ်န့ၣ်န့ၣ် အဆူၣ်န့ၣ်ကပုာ်ရၤမးနၤဧၢ, တဒ်သိးဆၣ်ဖိကီၢ်ဖိဆူၣ်လၢအဂၤဘၣ်. တၢ်လၢဘီၣ်သိၣ်န့ၣ် နဒိးန့ၣ် အဆူၣ်ကပုာ် မၤထီၣ်တၢ်တဲဝဲလၢယဖိသၣ်ခါဒီး ယဖုန့ၣ်မ့ၢ်ကဒီးဘီၣ်သိၣ်ယၤသ့ၣ်ညါဘၣ်. တနီၤကးနီတဘျီက့ၤဘၣ်. ဘၣ်ဆၣ်သနာ်က့ဒီး တၢ်တရၢန့ၣ်ဒ်ပတတဲလၢအဂ့ၢ်အကျိၤဘၣ်မး ပမ့ၢ်တဲခီဒီး ကကဲဒ်သိးလၢအတဃံတလၤဘၣ်. ပှၤတဘျီန့ၣ် အဖါပျဲၢ်ဖူလဲၤလီၤဝဲဘီၣ်သိၣ်ဆူၣ်န့ၣ် ပှၤလဲၤမၤကပုာ်ပုၢ်နၤ လၢန့ၣ်ဖါပျဲၢ်ကွၢ်လီၤ တၢ်ဖိဒိၣ် ဖါတံၢ်လၢညါခါဒိးဘီၣ်သိၣ်သီသီန့ၣ် ဖါတံၢ်ဖူလဲၤဘီၣ်သိၣ်ဆူၣ်ယံာ်လီၤ ကပုာ်ကပုာ်ကဲ ဖီတံၢ်ဂၤဖါတံၢ်မ့ၢ်ကျၢၤနီၤ နတဘ့ၣ်အဖိလဲၣ်. ဖုဖးဒိၣ်ဖုဒၣ်ယၤန့ၣ် ကဲတၢ်တဲအီၤ ဖးဘီၣ်သိၣ်ဖိဒိၣ် တခွ့တခီ တဘျီန့ၣ် ဘီၣ်သိၣ်တဒုန့ၣ် တတဲပိာ်တဲအဘၣ်နၤ တခွ့ထံၣ်လဲၤကံၣ်ညါမး ကူၣ်ကူၣ်န့ၣ် အိၣ်လၢန့ၣ်န့ၣ် မ့ၢ်ဘၣ်ဃးလၢဖါတံၢ်မိၤဆိတဂၤန့ၣ် အိၣ်ဖါပျဲၢ်ကစၢ်မဲာ်ခံသူခံဝဲ အအါချံကနၣ်ပျၢ်ကနၣ်ကဖျီယံၤသု အဖါပျဲၢ်ဘၣ်ဖီတံၢ်ဃာ်ဝဲလၢအဟုလာ်န့ၣ် အတၢ်စံၣ်န့ၣ်ဖျဲးအတဖျဲးန့ၣ် တၢ်တဲဝဲတၢ်တနၣ်ရံၣ်ကျဲန့ၣ် အလဲၤဝဲဖဲန့ၣ် 2 မံးနံး 3 မံးနံး 4 မံးနံးတုၤလီၤနၤဧၢ, လဲၤဝဲပနံာ်လၢအဆံန့ၣ်န့ၣ် ဘီၣ်သိၣ်န့ၣ် တဒုန့ၣ်တကးတထံၣ်န့ၣ် နတၢ်တဲဝဲသ့ၣ်ဖိဝၣ်ဖိန့ၣ် ယီၢ်ဝဲဘျ့ၣ်သီသီယံၤလီၤ. နလၢအဆံအဆံန့ၣ် အဒိၣ်ဒုယီၢ်ဝဲတဘျ့ၣ်က့ၤဘၣ် တၢ်ဘီၣ်သိၣ်တဒုန့ၣ်နီၢ်ဖးဒိၣ်ညါလဲၣ်. အနၢ်စံၣ်ဒီးစံၣ် စံၣ်ဒီးစံၣ် တဘ့ၣ်အဖိန့ၣ် ခီလီၤဝဲပှၢ်တဘ့ၣ်နၤပူၤန့ၣ် ယီၢ်လီၤဝဲပှၢ်တဘ့ၣ်နၤပူၤန့ၣ် လီၤတထံၣ်န့ၣ် သ့ၣ်ဖိဝၣ်ဖိန့ၣ် အကျိၤန့ၣ်အိၣ်မးတဘိ တဲထံၣ်န့ၣ် အကျိၤလဲၤဟိ တပျ့ၤ တပျ့ၤတပျ့ၤန့ၣ် မုၢ်ဘၣ်လီၤန့ၣ် တုၤလၢမုၢ်ဘၣ်လီၤန့ၣ်တဘျီန့ၣ် လဲၤဝဲတုၤလၢယိၤတဖှဲးန့ၣ်အလီၢ်ကဝီၤန့ၣ် ယိၤဒိၣ်တဖှဲးန့ၣ် တၢ်အိၣ်လၢ ကစၢၢ်အီလၣ်တကပၤန့ၣ် ကွၢ်ကၠိလီၤဝဲဒူသဝီဖျါလံ. တဘ့ၣ်အဖိန့ၣ် ဘီၣ်သိၣ်န့ၣ် ပတုာ်န့ၢ်အရီၣ် ဘီၣ်သိၣ်ပတုာ်န့ၢ်အရီၣ်လီၤဒီး သုသ့ၣ်န့ၣ်စံၣ်လီၤနၤ စံၣ်လီၤန့ၣ် လၢတၢ်ကပၤန့ၣ် ပှၤထီၣ်မံၤဖါတံၢ်န့ၣ် အီၣ်ဆၣ်ဖဲန့ၣ်တဒုနၤဧၢ လၢန့ၣ်ဖုလံ ဖိဒိၣ်နဆါအီၣ်လဲၤအီၣ်က့ၤနဆါန့ၣ် ဘီၣ်သိၣ်ဖါတံၢ်တဒုန့ၣ် ဝၣ်ခီဖဲန့ၣ်န့ၣ် အံၣ်ဆ့ဆိမးတမၤသီကလုၢ်ဘၣ်. အဝဲအံၣ်ဝဲထီၣ်ဖဲန့ၣ်တဒုန့ၣ် တၢ်သံကျိနၤ ဘၣ်ဒီးတၢ်တဲဝဲတၢ်န့ၣ် ခီဖျိလၢတၢ်ကသွံကဖးတၢ်အဃိန့ၣ်ဒီး နဆါအီၣ်န့ၣ် အတၢ်အိၣ်ခိးလီၤ. အဆါအီၣ်န့ၣ်အိၣ်ခိးလီၤပာ်လီၤ. တၢ်ရၢန့ၣ်ကဲဝဲတၢ်တၢ်တၢ်မး နတၢ်န့ၣ်န့ၣ်အိၣ်လီၤ. အဃိန့ၣ်ဒီး ဘီၣ်သိၣ်န့ၣ်န့ၣ်အီၣ်ဝဲဝံၤန့ၣ် ဟဲက့ၤကွၢ် ဟဲက့ၤကွၢ်ဒီးကဲဒၣ်ဖု အဝဲဒၣ်ယၤမဲာ်န့ၣ် ဟဲက့ၤကွၢ်ဒီးဖုဒၣ်ယၤမဲာ်န့ၣ် ဝဲမဲာ်သၣ်ဒ်မၢယုၢ်ကလးအံၤဒီးမဲာ်အံၤလီၤ. ဘၣ်သးအံၤတၢ်ယံၤနၤ ဘၣ်သးမွၤတၢ်ယံၤ လၢလၢလၢကျိာ်န့ၣ် ဖုဒၣ်ယၤကွၢ်လီၤန့ၣ် တၢ်နသးဒီးယၤတဂ့ၤ ယကိးနၤဟဲန့ၣ် ယမီက့ၤနၤဘၣ်လီၤ. နဆိကမိၣ်လၢယမီက့ၤနၤမ့ၢ်တဘၣ်ဘၣ်န့ၣ် နကတပျုာ်ယၤန့ၣ် ညီဝဲလဲၣ် တၢ်အံၤဖုဒၣ်ယၤနီၤ ဖိသၣ်ခါအံၤန့ၣ် ဘၣ်တူၢ်တၢ်နးတၢ်ဖှီၣ်န့ၣ် ဆါတၢ်မး တသ့ၣ်ညါဘၣ်. အဃိန့ၣ်န့ၣ် တၢ်နသးဒီးယၤတဂ့ၤ ဖုဒၣ်ယၤန့ၣ် ဖီၣ်လီၤဝဲဘီၣ်သိၣ်ဒုနၢ်ခိၣ်သးခုန့ၣ် ဖးပျဲၢ်ရူဒီးဝဲတၢ်အူတၢ်ပီန့ၣ် အဖါ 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 အူလၢဖဲန့ၣ်သၢထံၣ်ဝံၤန့ၣ် ဘီၣ်သိၣ်န့ၣ်န့ၣ် ကွၢ်တၢ်ဘျးဘျး ဘျးဘျးတၢ် ကွၢ်တၢ်ဘျးဘျးန့ၣ် အဝဲန့ၣ်ထံၣ်ဝဲအခိၣ်သးဃံဒီး ဖုဒၣ်ယၤန့ၣ် အခီၣ်ဒ့ဖဲန့ၣ် ဃီဃါဃီဃါဝံၤန့ၣ် အဘှါဒ်သိးဒီးအဘှါဒီးဖုဘီၣ်သိၣ်န့ၣ် ဒ်သိးအဘှါဒီးဖုဒၣ်ယၤန့ၣ် တဘ့ၣ်အဖိဒီးတခွ့လၢတၢ်ကပၤဒီးလီၤမးနီၤ. အိ ဖါတံၢ်မိၤဆိန့ၣ် တၢ်တီဒီးဖါတံၢ် ဒီးဘီၣ်သိၣ်တရၢအံၤ နကိးဟဲဒီးခီလဲၣ်. တၢ်တဲအီၤဖိဒိၣ်ဘီၣ်သိၣ်တရၢအံၤ တမ့ၢ်ဒ်သိးဒီးဘီၣ်သိၣ်မုၢ်ဆ့ၣ်မုၢ်ဂီၤဧါ. ဘီၣ်သိၣ်တရၢန့ၣ် အကဲဝဲဒ်သိးပှၤကူပှၤကညီလၢမၤခ့တၢ်အူတၢ်ပီ ဆဲးကသံၣ်ကသီတရၢန့ၣ်မး အသုသ့ၣ်သံလီၤန့ၣ်န့ၣ် အဝံအကလၤန့ၣ်က့ၤဝဲတဖျိဘၣ်ဒီး အိၣ်တ့ၢ်ဝဲလၢဒူလၢၢ်ခိၣ်န့ၣ် အိၣ်တ့ၢ်လၢဒူလၢၢ်ခိၣ်ဒီး ဟးဝဲလၢခူယိာ်ပှၢ်ယိာ်ပူၤန့ၣ် တၢ်တရၢအံၤန့ၣ်န့ၣ် နကိးန့ၣ်ဟဲလီၤ. အနံၤအိၣ်လီၤ. ဒီးနကိးမ့ၢ်ဟဲန့ၣ် နမီက့ၤအီၤကဘၣ်ဘၣ်, နမီက့ၤအီၤမ့ၢ်တဘၣ်ဘၣ်ဒီး သုသ့ၣ်န့ၣ်အီၣ်က့ၤနၤယံၤလီၤ. အဃိန့ၣ်ဒီးတၢ်တရၢန့ၣ် ကၠိဆူၣ်တၢ်မးတၢ်တဲအီၤဖိဒိၣ်, နလဲၤတၢ်လီၢ်ယံၤထဲလဲၣ်ယံၤန့ၣ် နပျၢ်လီၤတၢ်တရၢန့ၣ်န့ၣ် နကွၢ်ဒီးဂ့ၤ. အဃိန့ၣ်န့ၣ် တလိၣ်နဘၣ်ဆိကမိၣ်ဆံးတဂ့ၤ, တလိၣ်နဘၣ်ပျံၤက့ၤဘၣ်သုသ့ၣ်န့ၣ် နနာ်လီၤနသးမ့ၢ်ဘူၣ်န့ၣ်န့ၣ် တလိၣ်နဘၣ်ပျံၤနီတစဲးဘၣ်. တဘျီန့ၣ် အဝဲတတဲဝဲလၢအဂ့ၢ်လၢၤ ကဲဒၣ်တၢ်ဖိဒိၣ် လဲၤလီၤဘူးထီၣ်တစဲးဖိ, အနသုသ့ၣ်န့ၣ် လဲၤလီၤဝဲဘူးထီၣ်ဘူးထီၣ်ပှၢ်တုၤလၢ ဘူးထီၣ်ဒီးပှၤတဝီလၢန့ၣ် ဖုဒၣ်ယၤန့ၣ် ပတုာ်ရီနၤ, ဖုဒၣ်ယၤပလၢၢ်ဘၣ်ဝဲလၢ တဝီတဖျၢၣ်န့ၣ် အိၣ်ဒီးတၢ်အူတၢ်ပီတၢ်ကသွံကဖးကၠိနၤဧၢ, ပှၤကးပံၣ်ဃာ်ဝဲတကၠိက့ၤ နလဲၤလီၤကယၤကယၤဒုး နလဲၤတန့ၢ်ဘၣ်နၤဧၢ. တဘျီဒီး ဖုဒၣ်ယၤန့ၣ်တဲဝဲကဲဖိဒိၣ် တဝီတဖျၢၣ်ဒ်မ့မ့ၢ်လၢနၤဒီးယၤန့ၣ် ပမ့ၢ်လဲၤယီၢ်လီၤတဘျီဃီဒီး ဘၣ်ဃးသရူးသရၣ်ပှၤလၢ ပၢဝဲတဝီတဖျၢၣ်ဒ်သ့ၣ်ညါဝဲတဘျီဃီလီၤ. ဖုဖါတံၢ်ဒီးကမၤပျၢ်တထံၣ်, ဖုဒၣ်ယၤန့ၣ် အဝဲဒဲးန့ၢ်ဝဲသ့ၣ်လၣ်ဖဲန့ၣ်လွံၢ်ဘ့ၣ်, ဒဲးန့ၢ်ဝဲသ့ၣ်လၣ်လွံၢ်ဘ့ၣ်န့ၣ် ဖါပျဲၢ်ရူလီၤဝဲတၢ်အူတၢ်ပီန့ၣ် နံၤနူနံၤနူနံၤနူ အူလီၤဝဲ အူဖးအူဖးအူဖး အါအူလီၤဖဲန့ၣ်သၢဝံၤန့ၣ် ကဲဒၣ်တၢ်ဖိဒိၣ် သ့ၣ်လၣ်ဖဲန့ၣ်ခါအံၤန့ၣ် ကြံအီၤလၢ နနၢ်တကါထံန့ၣ်, ကြံအီၤလၢနနၢ်တကါထံဒီး ဖၢၣ်ဘၢဒီးခိၣ်ဖၢၣ်မၤအီၤမ့ၢ်ဘၢအီၤ, နမၤတဘၢဘၣ်လီၤတဲာ်တဂ့ၤ, လီၤတဲာ်ဒုးနၤဒီးယၤပတၢ်မၤအါ, အအံၤန့ၣ် ပကလဲၤလီၤလၢတဝီပူၤန့ၣ်, ပကလဲၤလီၤလၢတဝီပူၤန့ၣ် နဒုးပလဲၤလီၤတုၤဒုးဆိကမိၣ်ဒုးမုၢ်ခံတုၤက့ၤလီၤ. အဃိန့ၣ် ပလဲၤလီၤမ့ၢ်တုၤန့ၣ် တဘၣ်တဲပိာ်တဲအါတၢ်တဂ့ၤ. ဖါတံၢ်န့ၣ် ကမၤမတၤဒုမတၤဒုန့ၣ် တဘၣ်တဲအါကၢဖါတံၢ်တၢ်နီတမံၤတဂ့ၤ, တဘၣ်တဲတၢ်နီတဖျၢၣ်တဂ့ၤ. နဆိကမိၣ်နမၤန့ၢ်ဧါ, နမၤမ့ၢ်တန့ၢ်ဘၣ်ဒီး နလဲၤပိာ်ဖါတံၢ်ခံတသ့ဘၣ်. ဖါတံၢ်န့ၣ် ကလဲၤလူၤကဒါက့ၤ နဒိၣ်ဖုဖဲန့ၣ်ခံဂၤန့ၣ် အဃိန့ၣ်ဒီး နဆိကမိၣ်ဆိကမးဒ်လဲၣ်, နမၤန့ၢ်ဧါ, နမၤမ့ၢ်န့ၢ်ခီဒုးနလဲၤသ့, နမၤမ့ၢ်တန့ၢ်ခီဒုးလိၣ်လဲၤဘၣ်. အဝဲကနၣ်ဝဲယၤခီယၤခီ အါ တၢ်တဲဖါတံၢ်, မၤသ့ဧါသု, တၢ်တဲနမၤမ့ၢ်သ့ဒီးမၤ, တဘၣ်တဲက့ၤတဲကူကဲတၢ်လၢဖါတံၢ်တဂ့ၤအီၤ. ဝံၤတဘျီန့ၣ် ဖုဒၣ်ယၤန့ၣ် အသုသ့ၣ်ဖဲန့ၣ်ခံဂၤန့ၣ် လဲၤလဲၤလဲၤလီၤတုၤလီၤဒုးမုၢ်ဟါတုၤယနၤ, ဝံၤတုၤလၢမုၢ်ဟါတုၤန့ၣ် သုသ့ၣ်န့ၣ် လဲၤလီၤဝဲန့ၣ်တဘၣ်တၢ်နီတမံၤဘၣ်နၤ, လဲၤလီၤဝဲတုၤလၢတဝီပူၤန့ၣ် နလဲၤခီဝဲယိၤတရၢန့ၣ်, အသုသ့ၣ်န့ၣ် ယိၤဒိၣ်လၢပျၢၤန့ၣ် တၢ်တဲဝဲနီၤ တ့ဟံၣ်အဃီသ့ၣ်န့ၣ် ဒ်သိးဒီးပှၤကူပှၤကညီက့ၤလီၤ. မၤအီၣ်မၤအီဖဲးအီၣ်ခုၣ်ဖဲးအီၣ်သံးန့ၣ်, တမံၤလီၤလၢအလုၢ်လၢ်ထူသနူလီၤဆီလၢ အတၢ်စံးတၢ်ကတိၤဒီးအကူအကၤလီၤ. မ့မ့ၢ်လၢအဂုၤအဂၤန့ၣ် ဒ်သိးဒီးပှၤကညီအပိာ်လီၤ. အသုသ့ၣ်န့ၣ် လူၤထီၣ်ဝဲပှၤကညီ, ထံၣ်လၢပှၤကူပှၤကညီလၢပျၢၤန့ၣ် မၤအီၣ်မၤအီတၢ်ကန့ၣ်ကန့ၣ်အဃိန့ၣ် ကွၢ်လိပိာ်ဝဲပှၤကညီနၤဧၢ. ဒီးတဘျီန့ၣ်န့ၣ် ဝဲဖုဒၣ်ယၤန့ၣ် လဲၤခီကဂၤဝဲပှၤဟံၣ်တဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်န့ၣ်, ပှၤဆ့ၣ်နီၤတဲသကိးတၢ်လၢ ပှၤထံၣ်အီၤနီတဂၤဘၣ်နၤ, ပှၤမဲာ်တဝၢ်ဘၣ်ဘၣ်နၤဧၢ. ဝဲ မ့မ့ၢ်လၢဖါတံၢ်မိၤဆိဂၤဒီး ကနၣ်ဝဲပှၤဘၣ်ဒီးမ့ၢ်ဖုဂၤဖါတံၢ်ဂၤဒီး တမ့ၢ်ပှၤကလီကလးဘၣ်, ပှၤအမံၤဒီးအကစၢ်ဒီး အမံၤဟူသၣ်ဟူဒီးအကစၢ်ဒီး ဖးလဲၢ်လိာ်သးညါမ့ၢ်, ပှၤတၢ်ကဲထံၣ်ဘၣ်နီတဘျီဘၣ်နၤ. အဝဲလဲၤလဲၤတုၤလၢပှၤဒၢးဖးဒိၣ်ဖဲန့ၣ်တဖျၢၣ်န့ၣ် ပှၤတ့ဝဲလၢသ့ၣ်ဘၣ်က့ၤ, ပှၤတ့ဝဲလၢသ့ၣ်က့ၤ, ပှၤတ့ဝဲလၢဝၣ်က့ၤ လဲၤတုၤန့ၣ် ကွၢ်လၢထီကပိာ်န့ၣ် ပှၤကအုဖဲန့ၣ်ခံဂၤနၤဧၢ, ကအုညါမး တဘျီန့ၣ် ဖုဒၣ်ယၤလဲၤဃီၤ ဖြးဖြးဖြး ဖုဒၣ်ယၤသဝဲၢ်ဃီၤဝဲဒီး ပျံၤလၢပှၤကဲတံၢ်ဂၤဝဲ ပှၤခးတံၢ်ဂၤန့ၣ် သီၣ်ဃီၤဖြးသီၣ်တဲာ်ထုး ဝါ မီၤဒီးဖဲန့ၣ်အစုဖဲန့ၣ်တဘျီဃီန့ၣ် လၢန့ၣ်ခံဂၤတီမုၢ်တီလါဘၣ်လၢၤဘၣ် ဝါမူထီၣ်ဝဲန့ၣ် လီၤဃူလီၤဃဲဖှံလၢာ်ကၠီဒီး အါ ဖုဒၣ်ယၤကွၢ်ဒီး အါအါ ပှၤခံဂၤဒုး နမၢက့ၤလၢခီၣ်က့ၤဝဲသ့ဝဲလဲၣ်. ပှၤတဘျီန့ၣ် ဖုဒၣ်ယၤန့ၣ် ကကျးလီၤခိၣ်ကျဲ, ဖုဒၣ်ယၤန့ၣ် ကကျးလီၤခိၣ်ကျဲဒုးလၢဖါတံၢ်မိၤဆိဂၤန့ၣ် အီၣ်ဝဲဘၣ်က့ၤလီၤ. နဖုဒၣ်ယၤန့ၣ် ခးချံတၢ်သးလၢဘၣ်ဘၣ်န့ၣ် ပာ်အုထီၣ်ဝဲလၢဖံဘၣ်ခိၣ်န့ၣ်, ဝဲဖးပျဲၢ်ပာ်အုထီၣ်ဝဲဒၣ်ဖိဒိၣ်ဖဲန့ၣ်တဂၤလၢဖံဘၣ်ခိၣ်န့ၣ် မ့မ့ၢ်လၢဖါတံၢ်မိၤဆိဂၤန့ၣ် တၢ်ပှၤကညီလၢအိၣ်ဒီးတၢ်ပံတၢ်ကျၢၤက့ၤ ကသံၣ်န့ၣ်တဟးဂီၤဒံးဘၣ်, ဂံၢ်ဆူၣ်ပျံၤနၤ, ပာ်အုထီၣ်လၢဖံဘၣ်ခိၣ်ဖဲန့ၣ်ခံဂၤန့ၣ် အသုသ့ၣ်န့ၣ် ဟဲက့ၤလံနၤဧၢ, ဝဲဟဲက့ၤခီဂာ်ဝဲပှၤဒၢးတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် ပှၤတထံၣ်အသုသ့ၣ်နီတဂၤဘၣ်နၤ ဟဲက့ၤ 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 မ့ၢ်တဲလၢဖုန့ၣ်, ဟဲက့ၤဝဲတလၢက့ၤပှၤတဝီန့ၣ် ဟဲက့ၤလၢပှၢ်ပူၤန့ၣ်, ပှၤဟဲက့ၤထီၣ်တုၤဝဲလၢတၢ်ပျိၢ်ခိၣ်တဘျီန့ၣ်, ဝဲလၢန့ၣ်ခံဂၤန့ၣ် သးကသီၣ်တဲာ်မနၤ, ပှၤဘၣ်မၤန့ၢ်ကီးမ့ၢ်တိၢ်ပံာ်မ့ၢ်ဃ့, ပှၤဒုးအီၣ်လီၤက့ၤအီၤ, ပှၤဒုးအီလီၤက့ၤအီၤတထံၣ်န့ၣ်, ဟ့ တၢ်တီဖိဒိၣ်, ဒုးအီထံတကဲတကဲဘၣ်လီၤ, ခဲကၢအုဒီးသးသူထံ သးသူထံကဲန့ၣ် ဒုးအီဖုအီထံကဲန့ၣ် အဝဲပှံၢ်ကဖုသီၣ်တဲာ်သ့သ့, မၤန့ၢ်အီၤတကဲတကဲဘၣ်လီၤ. ဝဲခံဂၤန့ၣ် တၢ်တဲဝဲပှၤမၢကဲကုၢ်အီၤန့ၣ် တၢ်ခံသီသၢသီလွံၢ်သီအပူၤန့ၣ်, နတဲတသ့ဘၣ်, တၢ်သၢသီလွံၢ်သီတီၢ်ပူၤန့ၣ် ပှၤထူတံၢ်မၤဒၢးဘၣ်န့ၣ် အအနကွၢ်ဒီးဂ့ၤ, မ့မ့ၢ်လၢသုသ့ၣ်အီၣ်ဘၣ်တၢ်ဘျဲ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 န့ၣ် မူဝဲကန့ၢ်ဒံး, လၢပှၤမၤဒၢးအီၤတခါန့ၣ် အတၢ်နးပတုၤကံအဖိနၤ, အမဲာ်ပိာ်ခီဖျု စုထီၣ်ဂီၤခီၣ်ထီၣ်ဂီၤ စုထီၣ်လါမဲာ်သၣ်ထီၣ်လါလၢာ်ကၠီဒီး, ပှၤဒုးအီဖဲန့ၣ်တစဲးဖိန့ၣ်ဝဲဖိန့ၣ်, ဖုဒၣ်ယၤဒုးကွၢ်န့ၣ် နပှၤခံဂၤဒုး ယကဘၣ်မၤဆူၣ်တၢ်န့ၣ် ကသံၣ်တစဲးဖိဝဲ, ဖုဒၣ်ယၤန့ၣ် မၤလီၤဒီးကသံၣ်ကသီန့ၣ်, ဃါဝဲဒီးထံကျဲဝဲဒီးထံန့ၣ်, ဒုးအီလီၤဝဲသုသ့ၣ်ခံန့ၣ်ခံဂၤန့ၣ် ကြီကြီနၤ, ပှၤလၢန့ၣ်ခံဂၤန့ၣ် အီလီၤဘၣ်ဝဲထံအူထံပီနီၤ ထံဂံၢ်ဆူၣ်တခါန့ၣ်လီၤန့ၣ်, ဒ်သိးလၢအဂံၢ်အဘါန့ၣ် အတၢ်ဟဲက့ၤထီၣ်က့ၤတစဲးဖိ, မ့ၢ်တဟဲက့ၤထီၣ်လၢတဘျီဃီဘၣ်ဆၣ်သနာ်က့န့ၣ် ပှၤတၢ်ဟဲက့ၤထီၣ်က့ၤဖးဒိၣ်ညါနၤဧၢ, ဝဲဒၣ်သုသ့ၣ်န့ၣ် ကွၢ်ဝဲဒၣ် နတဲထီၣ်တၢ်ကဲမးတစဲးဖိနၤ, ဖါတံၢ်, ဝဲဒိၣ်ဖု, ခွံကလးကစၢ်ဧၢ, ဆိကမိၣ်သးလၢနသံလံအီၤဒီး, ဒိၣ်ဖုလၢကသံအိၣ်တီၢ်က့ၤလီၤ. ဖုဒၣ်ယၤတီအ့ တၢ်တီဖိဒိၣ်, တဲတၢ်မ့ၢ်ကဲဟးမ့ၢ်ကဲန့ၣ် က့ၤတခီ, လၢန့ၣ်ခံဂၤဒုးဟးတကဲဒံးဘၣ်နၤဧၢ, ဖုဒၣ်ယၤတဲအီၤသုနးသံ, သုဟဲတၢ်ဖးယံၤခီဒုးသုဟဲကဲဒီး, သုတိဘၣ်တၢ်ခီတၢ်ခဲကဲသုဟးတကဲ, ကဲ, ပာ်အုထီၣ်တထံၣ်, တဘျီန့ၣ်သုသ့ၣ်ပာ်အုထီၣ်ကဒီးဝဲဒၣ်ဟဲက့ၤလံ, ဟဲက့ၤဟဲက့ၤဟဲက့ၤန့ၣ် မုၢ်ဂီၤမုၢ်ဂီၤန့ၣ်တအိၣ်ဘှံးဘၣ် နဟဲက့ၤဟဲက့ၤလီၤဒုး, အသုသ့ၣ်န့ၣ် တၢ်အိၣ်ဘှံးအိၣ်သါဘၣ်ဒ်သိးလၢအိၣ်လၢပှၤချၢဃံပှၤဖံးဘၣ်ခိၣ် ပှၤဒုးအီၣ်အီဒီးထံပှၤဒုးအီလီၤဒုး အသုသ့ၣ်န့ၣ် မၤသးကစၢ်ဂ့ၤန့ၣ် ဟဲက့ၤထီၣ်တစဲးဖိ တၢ်တဲအီၤဖါတံၢ်ဧၢ ပာ်လီၤ က့ၤလၢခီၣ်ကဲလီၤ. တဘျီန့ၣ် အသုသ့ၣ်န့ၣ် ဟဲက့ၤလၢခီၣ်န့ၣ် ကိညိကိညိန့ၣ် ဟဲက့ၤတကုာ်ကုာ် စံၣ်တကုာ်ကုာ်နၤ ပှၤဒ်သိးလၢဂီၤခီလၢန့ၣ်တဘျီန့ၣ်န့ၣ် နယိၤဒိၣ်တဝီတရၢန့ၣ် တၢ်ကးတၢ်ရၢနၤဧၢ ကိးခါခီခါမၤဒၣ်လူပျီ ပဲန့ၣ် ဝါလၢကံခီ စဝါဒံ ဝ့ၢ် ဖါတံၢ်သးပှၢ်တဂၤန့ၣ် အကးတၢ်ဒီး ဘၣ်မၤ translate လၢပှၤကညီကျိာ်တစဲးဖိနၤဧၢ ဒီးပှၤတရၢဒီး စံၣ်ဖျိးကဒီးဒ်လဲၣ် လူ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  ဖိသ့ၣ်လံၤသ့ၣ် အိၣ်ဝဲယိၤဒိၣ်တရၢန့ၣ် တၢ်တဲဝဲကိးလီၤသးန့ၣ် နအိၣ်ညါမးဖဲန့ၣ်န့ၣ် ပာ်ဖှိၣ်ထီၣ်သးလၢတဝီသးပှၢ်ဒီးခီၣ်ထံးန့ၣ် အိၣ်ညါမးဖဲန့ၣ် ဃုဂၤနွံဂၤနၤ တဝီသးပှၢ်န့ၣ် အိၣ်ဒၣ်အမိၢ်သးပှၢ်တဂၤနၤဧၢ တဝီသးပှၢ်ဒီးအမိၢ်သးပှၢ်န့ၣ် အကဲဝဲဒၣ်ဖံသးပှၢ်တဂၤလၢ ဒွးတၢ်ကၢ်တၢ်ဘၣ် ဖံသးပှၢ်တဂၤန့ၣ် ကၢနံၣ်ဒီကယၤလံနၤဧၢ ပှၤတဲန့ၣ် ဖိသ့ၣ်လံၤသ့ၣ်ဧၢ လူတဂ့ၤ လူတဂ့ၤ တၢ်မ့ၢ်ဝဲန့ၣ်တဘၣ်လူတဂ့ၤ သုမ့ၢ်လူန့ၣ် သုဟဲက့ၤခီပှၢ်တဘ့ၣ်န့ၣ် သုခီတပာ်လၢၤဘၣ်. အဝဲကွၢ်လီၤဝဲဒၣ်လၢသရၣ်တဂၤနၤဧၢ တၢ်တဲအီၤတၢ်ဖုး နဲနသးပှၢ်နခိၣ်သးခံဆူၣ်ဝါက့ၤလံ တၢ်ပီန့ၣ်နဒံးနဖိကျဲန့ၣ် မၤညါန့ၣ်တဂ့ၤ နပှၤလၢဟဲပိာ်ကၠိၣ်က့ၤပှၤတရၢန့ၣ် တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်. ဟဲလၢဒၢးခီၣ်ထံးန့ၣ် ကမၤတသ့ၣ်ညါတၢ်နီတမံၤဘၣ်န့ၣ် လူတဂ့ၤ သုမ့ၢ်လူန့ၣ် သုကထံၣ်ဘၣ်တၢ်သံတၢ်ပှၢ်တၢ်ကီတၢ်ခဲလီၤ. လၢန့ၣ်ဖုဝါခိၣ်ဝဲ တဲအါတၢ်တဂ့ၤ တၢ်မ့ၢ်သးသုသ့ၣ်မၤလၢယိၤကျိာ် ယဲတဲတဘၣ်မၤလၢပှၤကညီကျိာ် တၢ်ခဲဒ် ပတဲပတဲယၤတဲကလီၤမးနီၤ အဃိန့ၣ်ဒီး မ့ၢ်တလၢကၠီပှၢ်ဖုးဒီးဝံသးစူၤလီၤ ပမ့ၢ်တတဲဘၣ်ဃီဒီးနၢ်တပၢၢ်ဘၣ်. အီတဘျီန့ၣ် တဲအါလိာ်သးဖဲန့ၣ် ယၤခီယၤခီ ဖုဝါခိၣ်န့ၣ် တကနၣ်တၢ်ဘၣ်တဘျီန့ၣ် ဖုသရၣ်န့ၣ် တၢ်တဲဝဲဘၣ်ဒီးနၢ်လိာ်သးဘူၣ်ကံလီၤ. မ့မ့ၢ်လၢဖံသးပှၢ်န့ၣ် ဂ့ၤဂ့ၤမးခိၣ်သးခံနၤ ပှၤဖံသးပှၢ်န့ၣ်သးဂ့ၤလီၤ. ဒ်သိးလၢယိၤဒိၣ်တၢ်တဲဝဲလၢပျၢၤန့ၣ်န့ၣ် အိၣ်ဒၣ်သူၣ်ဂ့ၤသးဂ့ၤန့ၣ် အိၣ်ဖျိးပူၤဂၤပူၤဂၤနီၤ ဒ်သိးလၢအသူၣ်ကညီၤသးကညီၤတၢ်သ့န့ၣ် အဃိန့ၣ် အိၣ်ဖျိးပူၤဂၤပူၤဂၤက့ နာ်က့ဒုးလၢပျၢၤန့ၣ်န့ၣ် အါလၢအအၢသီလီၤ. အါလၢကွၢ်ပှၤကူပှၤကညီတမုာ်ဘၣ်လီၤ. အဂ့ၤဒုးမ့ၢ်အိၣ်န့ၣ်န့ၣ် ပာ်ဖျါဝဲတဘူးဘၣ်မး အဂ့ၤအဝါသူၣ်ဂ့ၤသးဝါမ့ၢ်အိၣ်မ့ၢ်ပာ်ဖျါဝဲန့ၣ် အကလုၢ်ဒီးကစၢ်န့ၣ် တၢ်မၤနၢၤမၤသံဂၤန့ၣ် အဃိန့ၣ် ဘၣ်အိၣ်ကစုဝဲန့ၣ် ပှၤတဘျီန့ၣ် အသုသ့ၣ်န့ၣ် ဟဲလူၤဒီးဟဲလူၤ ဟဲလူၤ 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 မ့ၢ်တဲလၢအဖုၣ်န့ၣ် လူၤဝဲန့ၣ်တချုးတဝါဘၣ်နၤ လၢန့ၣ်ဖဲန့ၣ်က့ၤလီၤတုၤလၢဒူတဝီန့ၣ် အဝဲက့ၤချ့အတချ့အတၢ်ခံသီသၢသီကျဲန့ၣ် ဟဲက့ၤန့ၣ်န့ၣ် တၢ်တဲဝဲန့ၣ်န့ၣ် ခီဖျိလၢ ဖုဒၣ်ယၤအဃိလီၤ. ဖုဒၣ်ယၤန့ၣ် ဟဲက့ၤလၢကျဲန့ၣ်န့ၣ် ထးခိၣ်န့ၣ် ပဒူၣ်ပဒ့ၣ်ဒၣ်ပှၤ နအအါတကတၢၢ်ကျဲကျဲဒီဘိတၢ်တဲဝဲ တၢ်လၢပျၢၤန့ၣ်န့ၣ် ဘၣ်ဃးလၢတၢ်ကသွံကဖးန့ၣ် ကၠိဆူၣ်တၢ်မး အဝဲန့ၣ်ဒ်တမ့ၢ်လၢ တဲပြိတမံၤဘၣ် ဒီပုၢ်ဒီဝဲၢ်သ့ၣ် လၢပျၢၤလၢကစၢၢ်န့ၣ်န့ၣ် ပှၤကူပှၤကညီလၢညါန့ၣ် သူဝဲဒၣ်တရၢလီၤတၢ်တဲဝဲ တၢ်ဘၣ်ခံသီသၢသီကျဲန့ၣ် လွဲၢ်တၢ်ရၢလီၤ. ကသံၣ်ကသီကသံၣ်သရၣ်ဒီကထၢၣ် hospital တအိၣ်ဘၣ် အဝဲန့ၣ်သူဒၣ်တၢ်တရၢလီၤ. အဃိန့ၣ်ဒီး နဘၣ်ဃးလၢဖုဒၣ်ယၤနာ်က့န့ၣ် မၤဝဲသ့ တၢ်ဘၣ်တၢ်ခံသီသၢသီကျဲန့ၣ် နဟဲက့ၤဝဲ ဂီၤခီတနံၤမုၢ်န့ၣ် တုၤလၢတဝီခိၣ်ထီၣ်သဝးနၤ ပှၤ သုသ့ၣ်သၢဂၤန့ၣ်ဒုး ဆါလီၤက့ၤသးတဘၣ်ဒီး သ့ၣ်ညါဝဲမၢဖုဖးဒိၣ်ဘၣ်ဃးလၢဖုဒၣ်ယၤဝဲဒုး လီၤယူၤယီၣ်ပာ်ကဲလီၤကီးလၢသရူးသရၣ်သမါဂ့ၤမး ပှၤတမံၤဝဲဒုး နပှၤကနၣ်လီၤမ့ၢ် ဒီးတုၤလၢ ဟဲက့ၤတုၤလၢဒူလၢတဝီတဘျီန့ၣ် အဝဲမ့မ့ၢ်လၢယိၤတဖှဲးနာ်က့ဒီးဖုသးပှၢ်န့ၣ် အဝဲန့ၣ် တုၤလၢဟဲလူၤဝဲပှၤကညီန့ၣ်န့ၣ် လူၤဝဲန့ၣ်န့ၣ် သ့ၣ်ညါဝဲအတၢ်က့ၤဖဲန့ၣ်ဖဲန့ၣ်န့ၣ် ဖုဖးဒိၣ်န့ၣ် အဝဲန့ၣ် ဒွးဝဲဒၣ်မ့ၢ်အဒံၣ်အဖိဖိလံၤဒုးအိၣ်တၢ်ဃုဂၤနွံဂၤတၢ်ပှဲၤန့ၣ် မ့ၢ်လူၤဝဲဒၣ်တချုးဘၣ် ဟဲ ဖိသ့ၣ်လံၤသ့ၣ် အိၣ်ခိးအိၣ်ခိး ဝါ အိၣ်ခိးအိၣ်ခိးလီၤဒုးပှၤ အဝဲန့ၣ်န့ၣ် ဆ့ၣ်နီၤန့ၣ် ဆ့ၣ်နီၤန့ၣ် တဲဝဲကဲ ဟဲဒိးလီၤသုခီၣ်ညါသး ပှၤလဲၤဒိးလီၤဝဲခီၣ်ညါသးတဂၤတဂၤန့ၣ် သုမ့ၢ်တမၤကဲဘၣ်ဒုး သုလူၤတချုးဘၣ် အလဲၤဒိးလီၤဝဲခီၣ်ညါသးန့ၣ် ဘၣ်ပာ်ဃးလၢဖုသရၣ်တဂၤန့ၣ် အဝဲကွဲးလီၤဝဲအ့ကွဲးန့ၣ် ဖးပျဲၢ်ကွဲးလီၤဝဲလၢအခီၣ်ညါသးလိၤန့ၣ် ခံပၤခံပၤလၢအခီၣ်နၢၤခံန့ၣ် ဝဲကွဲးလီၤဝံၤန့ၣ် ကိးဂၤဒဲးပြး ကဲ ဘျိၣ်တခီ တဘျီန့ၣ် အသုသ့ၣ်စံၣ်တစံၣ် နကွၢ်ဒီးဂ့ၤတၢ်တဲဝဲအဖုတဂၤန့ၣ်က့ ဘၣ်ဃးလၢတၢ်အူတၢ်ပီဒီး နပှၤဖးန့ၢ်က့ၤနီၤ ဝဲဖးပျဲၢ်ဟဲတၢ်န့ၣ် အတၢ်ဟဲလူၤဝဲလၢပှၤလီၢ်ခံန့ၣ် ပှၤက့ၤလီၤတုၤတဘံၣ်အဖိန့ၣ် ဝဲဟဲလီၤလၢပှၤသဝီခိၣ်ထီၣ်သဝးနၤ ပှၤဖးန့ၢ်ကွၢ်လီၤဝဲပှ့ၢ်ဖှံတလးကစု တဝီဖျၢၣ်တဝီဖးဒိၣ်လဲၤဘူၣ်ဝဲလဲၣ် မုၢ်ဆါခီလံတက့ၢ်ယဲ ဟဲ ဖိသ့ၣ်လံၤသ့ၣ် တဝီတဖျၢၣ်လဲၤတဘူၣ်ဘၣ် လဲၤတဘူၣ်ဘၣ် ပှၤကူပှၤကညီဒီဒူၣ်ဒီဂီၢ် ပှၤဟံၣ်ခိၣ်တၢ်ဖျၢၣ် 30 40 ညါအမၤဘၣ်မၤဘၣ် ဝဲပတဝီမၤတၢ်တၢ်, ဟံၣ်ခိၣ်လါဖျၢၣ် 20 ဘျဲၣ် ပတဲလၢတဝီဖးဒိၣ်လ့ဖျၢၣ် 30 လွံၢ်ဆံညါဒုး ဟ့, မၤဘၣ်တၢ်တၢ်ဖိဒိၣ်ဖိသ့ၣ်လံၤသ့ၣ်, မၤကဒၢယဲၢ်ကွၢ်လၢခဲမနၤဘၣ် နခဲမနၤဒီးခဲမနၤလဲၣ်, ဝဲတဘျီန့ၣ် ပှၤဟဲလီၤတုၤလၢအတၢ်လီၢ်န့ၣ် လၢန့ၣ် ဖုဒၣ်ယၤသ့ၣ်ညါဝဲတဘျီဃီလီၤနၤဧၢ, အဖုဒၣ်ယၤသ့ၣ်ညါဝဲတဘျီဃီန့ၣ် ဖးပျဲၢ်တုၤလၢက့ၤတုၤန့ၣ် က့ၤကူဆါယါဘျါဝဲလၢန့ၣ် ခံဂၤန့ၣ် ဃဲးဃဲးနၤ ပှၤကူဝဲက့ၤ တစဲးဖိန့ၣ်မွဲဖိန့ၣ်, ဖုဒၣ်ယၤတဲဝဲဖါတံၢ်မိၤဆိန့ၣ်, ကဲ, တၢ်တဲအီၤဖိဒိၣ်, နဒုး, နအီၣ်မ့ၤအီထံဝံၤဟဲအိၣ်ကိးဖါတံၢ်တစ့အီၤ, တၢ်ဂ့ၢ်တၢ်ကျိၤအရ့ဒိၣ်, လၢန့ၣ်ပှၤတဖုန့ၣ် ဟဲလီၤတုၤလၢတၢ်ဖီခိၣ်လံ, ဟဲလိၣ်ဝဲတုၤလံ, အိၣ်လၢန့ၣ်ဂၤသူၣ်ကိၢ်သးဂီၤနၤဧၢ, သူၣ်ကိၢ်သးဂီၤတဂ့ၤဖိဒိၣ် မုၢ်ဆါခီလံတက့ၢ်ယဲဟဲလီၤတဘူၣ်ဘၣ် ပှၤကူပှၤကညီအါ, ဟဲလီၤဒုးပှၤမၤလီၤ, အဃိန့ၣ် ခဲမနၤဒုးကမၤတၢ်, ပကဘၣ်ကတီၤဆိပသး နတဘျီန့ၣ်န့ၣ်, အဝဲနတုၤလၢမုၢ်ဟါလီၤ, မုၢ်ဘၣ်လီၤန့ၣ် ဖါတံၢ်မိၤဆိဂၤန့ၣ် ဟဲလၢဖုဒၣ်ယၤန့ၣ်, ဖုဒၣ်ယၤန့ၣ်န့ၣ်, အဝဲနဝဲလၢန့ၣ်အိၣ်ခိးတၢ်ဃဲကနၤ ဟဲတုၤလၢန့ၣ်, ဖုဒၣ်ယၤတဲအီၤဖျီ ဟဲတုၤလၢအဖိဒိၣ် အဝဲနတၢ်အံၤနီၢ်ကၠးနၤ မၤချ့တကဲး လဲၤထီၣ်ဆ့ၣ်နီၤလၢဖုဒၣ်ယၤကပၤန့ၣ်, ဖုဒၣ်ယၤကဲတဲအီၤကဲတၢ်ဒီးအဖိဒိၣ်ဧၢ, နန့ၣ်, တၢ်တဟါညါဒုး ပကဘၣ်ကွၢ်ဆၢၣ်မဲာ်တၢ်အၢတၢ်သီ, နသမူသကိးပှၤကညီလၢနနာ်အီၤဘူၣ်န့ၣ်, မ့ၢ်အိၣ်နီၢ်သၢဂၤန့ၣ် နဃုဘၣ်တၢ်တဲအီၤ, ဝဲကနၣ်ဒီးယၤခီယၤခီ, တၢ်တဲအီၤဖါတံၢ် ပှၤကညီလၢနာ်အီၤသၢဂၤဒုး အိၣ်ဒၣ်ယၤဒီးယဒိၣ်ဖုဖဲန့ၣ်ခံဂၤသၢဂၤလီၤနၤ တၢ်တဲအီၤဖိဒိၣ်ဒီးပှၤကညီအဂၤပှဲၤလၢဒူပူၤတဝီပူၤဝဲ နဃုတဘၣ်နနာ်တသ့နီတဂၤဒုးမ့ၢ်ဝဲလဲၣ်, ဖါပျဲၢ်ကနၣ်ဒီးယၤခီယၤခီ, ဘၣ်ဘၣ်တၢ်တဲဖါတံၢ်, ခီတကၠိ, ဝဲတဘျီန့ၣ် ဖါပျဲၢ်စံၣ်လီၤန့ၣ် လဲၤကိးန့ၢ်ဝဲဒိၣ်ဖုလၢအဂၤဖဲန့ၣ်, အဝဲခံဂၤကဒီး, သၢဂၤဒီးကစၢ်, ဝဲလဲၤကိးဝံၤန့ၣ် လၢန့ၣ်အဒိၣ်ဖုဖဲန့ၣ် ခံဂၤသၢဂၤနာ်က့န့ၣ် သုသ့ၣ်န့ၣ်မုာ်လိာ်သးယံာ်လီၤ, တၢ်မ့ၢ်သးဒုးကဲပှၤကညီပှၤမုၢ်ဆ့ၣ်မုၢ်ဂီၤလီၤ ဝဲတုၤလဲၤတုၤန့ၣ် ဖုဒၣ်ယၤန့ၣ် ကမၤဒ်ဒီးကဲဖိဒိၣ်ဧၢ, နထံၣ်ဧါန့ၣ် ဖုပာ်ဃာ် ဒီးနးဖဲန့ၣ်သၢဘ့ၣ်န့ၣ်, နသုသၢဂၤန့ၣ် ကဘၣ်ကၠီၣ်နးသၢဘ့ၣ်န့ၣ်အီၤ, ပှၤဖုဒၣ်ယၤဟ့ၣ်လီၤဝဲသုသ့ၣ်နးသၢဘ့ၣ်န့ၣ် အိၣ်သုသ့ၣ်ကွၢ်ဝဲနးသၢဘ့ၣ်ဒုးနးလၢပျၢၤ တၢ်တီအိၣ်ဒီးဖါတံၢ်, ဒီးနးကျဲနလဲၤဃုဖျဲး နးကျဲတထံၣ်ဘၣ်နီတဘျီလၢၤဒီး တၢ်တဲအီၤနးတရၢအံၤလၢ ညါခါဖုဖိသၣ်ခါန့ၣ် ဖါတံၢ်ဖိသၣ်ခါန့ၣ်, ဖါတံၢ်အပၢ်န့ၣ်ဟ့ၣ်ပာ်ဖါတံၢ်မး, အဝဲ အသရၣ်လၢကဲဝဲပှၤကညီတဂၤန့ၣ် အဝဲကိးဝဲလၢအပၢ်လီၤ. တၢ်တဲအီၤ ဖါတံၢ်န့ၣ် တထံၣ်ဘၣ်မိၢ်ပၢ်ဘၣ်, ဖါတံၢ်န့ၣ်အပၢ်လၢပှၤကညီလီၤ. ဖါတံၢ်အပၢ်လၢညါခါန့ၣ် မၤလိယၤန့ၣ် အသဲဘၣ်ဃးလၢပှၤကျီဒီတကပၤနၤဧၢ, အဃိန့ၣ်ဒီအိၣ် ဘီအိၣ် နးအိၣ် ချံၣ်အိၣ်ပျၢ်အိၣ်လီၤ. အဃိန့ၣ်ဒီး တၢ်တနၤညါဒ်ပကဘၣ်သူလၢဒီ ဟဲကီး ဟဲကီးလၢထံၣ်, အသုသ့ၣ်န့ၣ်လဲၤကီးန့ၣ် ဖုဒၣ်ယၤန့ၣ် ဒုးလံၣ်ဒီးဝဲပကၠီၣ်န့ၣ်တဂၤတဘိ တဘျီန့ၣ် ဖုဒၣ်ယၤတဲသုသ့ၣ်န့ၣ် ပကၠီၣ်တရၢန့ၣ် တဘၣ်မၤလီၤတဲာ်တဂ့ၤအီၤ, လံာ်ဘၢလၢသုဆ့ကၤခးလၢမူနီၤ, မ့ၢ်လီၤတဲာ်ဖုဒုး တၢ်ကီတၢ်ခဲကဘၣ်သုသ့ၣ်, ပှၤဖုဒၣ်ယၤန့ၣ် မၤန့ၢ်ဝဲဒီးကသံၣ်ထံန့ၣ် ပှၤဖးပျဲၢ်န့ၣ်, တၢ်တဲဝဲဒၣ် ပှၤကွဲးလီၤဝဲအ့ကွဲးသ့ၣ်လၢခိၣ်ထံလိၤ ပှၤမၤပကၠီၣ်ပဒီဝဲမုၢ်မုၢ်နီၢ်နီၢ်ယံာ်လီၤ. အတဘျီလီၤန့ၣ်န့ၣ်ဝံၤန့ၣ် နကနၣ်မုၢ်ဟါလီၤတုၤန့ၣ် ဖုဒၣ်ယၤဝံဒီးဝဲထၢၣ်န့ၣ်လွဲလၢတဝီဃၢၤန့ၣ် လွဲဝဲလၢတဝီဃၢၤန့ၣ် နကနၣ်လၢန့ၣ်တၢ်လူၤခိၣ်န့ၣ် တုၤလၢမုၢ်ဟါလီၤတုၤန့ၣ် လၢန့ၣ်ပှၤစးထီၣ်တၢ်ရဲၣ်တၢ်ကျဲၤယံာ်လီၤနၤဧၢ, ပှၤတဲတသ့လၢၤဘၣ်. နကနၣ်လၢန့ၣ်န့ၣ် ပှၤတၢ်ဟဲလီၤစံၣ်ဝဲတမံၤန့ၣ် ဟဲလီၤန့ၣ် ကစၢၢ်န့ၣ် ဟူးမးဒီဖျၢၣ်န့ၣ် ဟဲလီၤညါမး ကျိမူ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 န့ၣ် ဟဲလီၤစံၣ်န့ၣ် ဒူပူၤတဝီပူၤန့ၣ် ပှၤနၢ်ဟူနီတဂၤဘၣ် ဘၣ်မနုၤအဃိလဲၣ် ဖုဒၣ်ယၤန့ၣ်ပ့ၢ်ဝဲနၤဧၢ, ဖုဒၣ်ယၤပ့ၢ်ဝဲ ဒူပူၤတဝီပူၤန့ၣ် တၢ်တသီၣ်တုၤလီၤသဲတုၤလီၤနီတမံၤဘၣ်နၤ, အိ လၢန့ၣ်သၢဂၤကကွၢ်ဒီး ဒီးဖါတံၢ် မတၤဒုးဟဲလီၤစံၣ်လဲၣ်, ခဲကဒီးကဖျါလီၤသဲတဂ့ၤနီၤ, ဖုဒၣ်ယၤန့ၣ်ထးအုးဒၣ်ဝဲဒၣ် အကျီၢ်တၢ်ဂီၤဖိလၢအထၢၣ်ပူၤတဒုနီၤ, အထးအုးဒၣ်ဝဲအကျီၢ်တၢ်ဂီၤဖိလၢအထၢၣ်ပူၤတဒုန့ၣ် ရိးဒီးဝဲတၢ်အူတၢ်ပီနံၤနူနံၤနူ ကွံာ်လီၤဝဲလၢမဲာ်ညါန့ၣ် ကဲထီၣ်ကျီၢ်ဖးဂီၤတဒုနီၤ, ကျီၢ်တဒုန့ၣ် ကပၤန့ၣ် အ့ကွဲးန့ၣ် အိၣ်ညါမးဂီၤဂီၤဂီၤန့ၣ်, ကဲ ဖိခွါကျီၢ်ဖးဘီန့ၣ် ဝးဒီးဆဲးခူတထံၣ်, အတဘျီန့ၣ် ကျီၢ်တဒုန့ၣ် ပှၤဒ်သိးလၢအနၢ်ပၢၢ်တၢ်က့လီၤ, ဝးတထံၣ်န့ၣ် နကနၣ်လၢန့ၣ်ဟဲလီၤတထံၣ်န့ၣ် ပှၤပနၢ်ဖးတ့ၢ်, ပနၢ်ဖးသူဒီးကျီၢ်ဖးဂီၤန့ၣ် ဘျၢၣ်န့ၣ်နၤဧၢ, တပျ့ၤဒီးတပျ့ၤ တပျ့ၤတပျ့ၤန့ၣ် ပှၤ နသုသ့ၣ်န့ၣ်ကွၢ်ဒီးဝဲတၢ်ကဲထံၣ်ဘၣ်နီတဘျီဘၣ်နၤ, ဘျၢဒီးဘျၢ ဘျၢဒီးဘျၢ ဘျၢတပျ့ၤ, တပျ့ၤတပျ့ၤတပျ့ၤဝဲန့ၣ်တဘ့ၣ်အဖိလဲၣ် ကျီၢ်ဖးဂီၤတဒုန့ၣ် ဘျၢၣ်ထုးပသံဝဲကျီၢ်ဖးသူတဒုန့ၣ် ခးကၠီၤဒၣ်န့ၣ် ကၠီန့ၣ် ပကိးမးဘီ ရံလီၤမးဖဲန့ၣ်ဘီ သူၣ်ဂဲၤသူၣ်ဂဲၤပိၢ်န့ၣ်မးထၢ လီၤမးနၤ တဘျီန့ၣ် သရၣ်လၢတၢ်လူၤခိၣ်လၢယိၤဒိၣ်န့ၣ် ဖးပျဲၢ်ဖျီထံန့ၣ် ကူတထံၣ်န့ၣ် တၢ်တဲဝဲလီၤမးလၢသွံၣ်နၤဧၢ, ဖးပျဲၢ်ဒုး ပှၤတဂၤအံၤဖဲလဲၣ်, သဝီတဖျၢၣ်အံၤ သရၣ်တၢ်အူတၢ်ပီတဂၤ ဖးဆူညါအါအါမ့ၢ်ဝဲလဲၣ်. ယၤအံၤပှၤဖးန့ၣ်ဒီး တဘျီန့ၣ်န့ၣ် အဖု အဝဲဒၣ်လၢ နဖု အဝဲ ဖုဒၣ်ယၤန့ၣ် ကိးက့ၤဝဲတၢ်ဂီၤဖိတဒုန့ၣ် ကဲထီၣ်က့ၤလၢ ကျီၢ်ဖးဂီၤဒီး အဝဲဟဲက့ၤပာ်လီၤက့ၤလၢအထၢၣ်ပူၤန့ၣ်, အလၢန့ၣ်သ့ၣ်ညါဝဲမၤနၢၤဝဲတဝီလံ. အဖုသရၣ်န့ၣ် သးတမံဘၣ်နၤ တဘျီန့ၣ် ပျၢ်လီၤလၢဘီၣ်သိၣ်နၤ, မၤလၢဘီၣ်သိၣ်တၢ်ဂီၤဖိဝဲ, ပျၢ်လီၤတၢ်ဂီၤဖိန့ၣ်န့ၣ် ဝါ လၢန့ၣ်ဖုဒၣ်ယၤန့ၣ်က့န့ၣ် ပှၤပျၢ်လီၤဘီၣ်သိၣ် အဝဲပျၢ်လီၤဘီၣ်သိၣ်က့ၤ, အဝဲပျၢ်လီၤဝဲအဘီၣ်သိၣ်တၢ်ဂီၤဖိတဒုန့ၣ် တၢ်တဲဝဲဒိၣ်ဝဲတဒိၣ်ဝဲန့ၣ် နနဲသိးလိာ်ဒ်သိးလၢညါအဝဲဒိးဝဲတဒုန့ၣ်နီၤ, အဝဲဒိးဝဲတဒုန့ၣ် ပှၤတပြဲဘီၣ်သိၣ်က့ၤဘၣ်. အတၢ်ဟဲလီၤတုၤန့ၣ် နကနၣ်န့ၣ် ပှ့ၤအံၤတထံၣ်န့ၣ် တဲတသ့လၢၤဘၣ်နၤ, အံၤတထံၣ်န့ၣ်န့ၣ် ပှ့ၤဒီးစုမဲာ်ခီၣ်မဲာ်န့ၣ် ဖီတထံၣ်န့ၣ် မ့ၢ်သ့ၣ်ဖိဝၣ်ဖိနဲစုဒ့ခီၣ်ဒ့န့ၣ် ကၢ်ဖျိဖျိန့ၣ်, ဒီးတၢ်မ့ၢ်သးဂ့ၤလၢကစၢ်န့ၣ် တၢ်အူဆူၣ်ဒီးတဝီပူၤန့ၣ် ပှၤနၢ်ဟူတၢ်နီတမံၤဘၣ်နၤ, ပှၤတပျ့ၤ တပျ့ၤတပျ့ၤတပျ့ၤဝဲန့ၣ် နတုၤလၢမုၢ်ခံမုၢ်ဟါတုၤလၢမုၢ်နၤယီၢ်တဘျီန့ၣ်, တၢ်တဲဝဲပှၤဒူဖိတဝီဖိလၢတဝီပူၤတရၢန့ၣ်ဒုး ပှၤဃးဃ့နီၤ, အသုသ့ၣ်န့ၣ် မံဆိတၢ်မးနၤဧၢ, လၢမုၢ်ဟါလီၤတုၤဖဲန့ၣ်တစိၢ်ဖိဒီး အသုသ့ၣ်န့ၣ် ဘၣ်သးမံဒီးမံညါမၤကိးဂၤဒဲးလီၤ. ဘၣ်ဒီးတၢ်န့ၣ် ဖုဒၣ်ယၤတၢ်ဖံးတၢ်မၤလီၤ. ဖုဒၣ်ယၤန့ၣ် တၢ်အူဆူၣ်န့ၣ်န့ၣ် တဝီတဖျၢၣ်လၢအဝဲအိၣ်ဝဲန့ၣ်န့ၣ် မ့ၢ်တဒုးနၢ်ဟူဝဲပှၤတဝီဖိတၢ်န့ၣ် ပှၤတဝီဖိတနၢ်ဟူဝဲဘၣ်. တၢ်သီၣ်တၢ်သဲလၢဒူခိၣ်တဝီဃၢၤန့ၣ်န့ၣ် တၢ်တမံၤလၢမ့မ့ၢ်ဖုဒၣ်ယၤတၢ်မၤန့ၣ် ပှၤနၢ်ဟူနီတဂၤဘၣ်. နၢ်ဟူတၢ်လၢပှၤအိၣ်လၢအကပၤထံးလီၤ. အတဘျီန့ၣ် တပျ့ၤ တပျ့ၤတပျ့ၤဒီး ဖုဒၣ်ယၤဘီၣ်သိၣ်ဖးဂီၤတဒုန့ၣ် အ့ၣ်ယိာ်လၢန့ၣ်တဒုန့ၣ် တဘၣ်ဝဲဒၣ်သံ, မၤဖဲန့ၣ်ထီၣ်ဘးဖဲန့ၣ်သၢဝီ, ပှၤတၢ်ဝဲသၢဝီန့ၣ် တၢ်ဝဲတန့ၢ်လီၤဒုး အကစၢ်န့ၣ်ဟဲလီၤယလီၤနၤဧၢ, အနကစၢ်ဟဲလီၤန့ၣ် ဟဲလီၤဒိးဝဲဒၣ်ဒီး ဘီၣ်သိၣ်တဒုက့ၤ, အကစၢ်န့ၣ် ဟဲလီၤဒိးဝဲဘီၣ်သိၣ်တဒုန့ၣ်န့ၣ် တမ့ၢ်ဒ်သိးလၢဘီၣ်သိၣ်လၢတၢ်အူတၢ်ပီ လၢအဝဲမၤဝဲတၢ်ဟီၣ်ဖိတရၢန့ၣ်တမ့ၢ်ဘၣ်. ဘီၣ်သိၣ်တဒုန့ၣ် ကဲဝဲလၢ ကိးဝဲလၢခူပူၤပှၢ်ပူၤတရၢန့ၣ်လီၤ. ဒ်သိးဖုဒၣ်ယၤကိးဝဲန့ၣ် ဟဲလီၤန့ၣ် ကညီမးရူ, ပှၤဟဲလီၤဘူၣ်ထီၣ်ဘူၣ်ထီၣ်တုၤလၢဟဲတၢ်အုၣ်ဘျီန့ၣ် အဝဲတဲလၢနၤဧၢ, မ့ၢ်က့ၤခီခါမ့ၢ်နၤ, အဝဲဒ်ကူနၤ, အဝဲလၢန့ၣ်အါ ပှၤနၢ်ပၢၢ်နၤလၢဖျၢၣ်, ဖုဒၣ်ယၤတဲအီၤ, ဒိၣ်ဖုသ့ၣ်, သုတရၢန့ၣ် သုဟဲလီၤခီကပာ်ဝဲကတၢ်လီၢ်တၢ်ကျဲန့ၣ် သုဟဲဒ်တမ့ၢ်လၢသုဟဲဂ့ၤဟဲဝါဘၣ်. သုဟဲအၢဟဲသီလီၤ. က့ၤက့ၤ, သုမ့ၢ်တက့ၤဘၣ်ဒီး ဘီၣ်သိၣ်တဒုလၢသုဒိးန့ၣ် ကအံၣ်က့ၤသုလီၤ. လၢန့ၣ်ဖှဲးနၤတပၢၢ်, အနၤတဲယၤနၤနၢ်တပၢၢ်, ယၤတဲနၤနၢ်တပၢၢ် ဖဲန့ၣ်တဘံၣ်အဖိလဲၣ်. အလၢန့ၣ်န့ၣ် အဖှဲးစံဖဲန့ၣ် လွံၢ်ဂၤယဲၢ်ဂၤဃုဂၤနွံဂၤန့ၣ် ဝ့ၢ်ဟဲဝးဃီန့ၣ် ကျီလီၤသးနၤဧၢ, ပှၤကျီဒီးကျီကျီဒီးသၢဂၤလၢနၤ လၢန့ၣ်န့ၣ် ပှၤသၢဂၤဒီးကျီ ပှၤတဖှဲးန့ၣ်ကျီဝဲနၤ နၤကျီတနၢၤယၤကျီတစိနၤ ထီၣ်ထူၣ်နၤ ကျီလီၤသးန့ၣ် တၢ်တဲဝဲဃဲၤန့ၣ် နီၢ်ဒီကနၣ်န့ၣ် ဘၣ်လီၤသးန့ၣ် လဲၤလီၤပှံၤပှံၤနၤ တသွံၣ်လီၤပှီၤယူၤနီတဂၤဘၣ်နၤဧၢ, ဝါ နသုသ့ၣ်ကွၢ်ဒီး ကျီလီၤသးတဘၣ်နီတမံၤန့ၣ် တပျ့ၤတပျ့ၤတပျ့ၤအါ ဖုဒၣ်ယၤကနၣ်ဝဲ ပှၤတၢ်တမံၤတလိၤဘၣ် ကဘၣ်မၤတပှၢ်တၢ် ဖုဒၣ်ယၤရူးဒီးဝဲတၢ်အူတၢ်ပီန့ၣ် ပှၤရူးဒီးဝဲတၢ်အူတၢ်ပီတဘံၣ်အဖိလဲၣ်, တၢ်တဲဝဲန့ၣ် ဖဲန့ၣ်တၢ်ခိၣ်တၢ်ဃၢၤန့ၣ် ကလံၤန့ၣ်ဟဲအူညါမး နၤ ကလံၤန့ၣ်အူတဘံၣ်အဖိလဲၣ် တၢ်တဲဝဲပှ့ၤ အ့နၤသုသ့ၣ်န့ၣ် မဲာ်ခံသူနၢ်ခံဝ့ၤတဘျီဃီလီၤ. ဘၣ်ဃးလၢယိၤဖိနီၢ်ယိၤဒိၣ်တရၢန့ၣ် နတုၤလၢမဲာ်ခံသူနၢ်ခံဝ့ၤလီၤဒုး အါ ကျီပှၤညီတဘၣ်ဒီး ပှၤကျီဘၣ်နၤဧၢ, ပှၤကျီကျၢၤသးဒ်နၤ ပှၤပျၢ်ဒီးပျၢ် ပျၢ်ဒီးပျၢ် အတသံစ့ၢ်ဘၣ်နၤ, ဖုဒၣ်ယၤန့ၣ် ထးအုးဒီးဝဲဟီၣ်ခိၣ်န့ၣ် ကၠီဒီးဝဲန့ၣ် ရူးဒီးဝဲတၢ်အူတၢ်ပီန့ၣ် အူသူၣ်အူဖးဝဲန့ၣ် တဘံၣ်အဖိန့ၣ် ပှၤခံခူၣ်န့ၣ် တဲဝဲကတၢၢ်တဘျီဒ်နၤ ကဲ က့ၤမ့ၢ်သုတက့ၤလဲၣ်, သုမ့ၢ်တက့ၤဘၣ်ဒီး ဘီၣ်သိၣ်ဖးဂီၤလၢသုဒီတဒုန့ၣ် ကအံၣ်က့ၤသုလီၤ. အဝဲလၢန့ၣ်တရၢတၢ်နၢ်တပၢၢ်ကျီရုၢ်ရုၢ်ဒီး နဖုဒၣ်ယၤဒ်ကမၤတပှၢ်တၢၢ်ဒံး, ဖးပျဲၢ်ရူးဒီးဝဲတၢ်အူတၢ်ပီန့ၣ် ကတၢၢ်မးတဘိလဲၣ် ဘီၣ်သိၣ်လၢဖုသးပှၢ်ဂၤန့ၣ် ဒိးဝဲတဒုန့ၣ် အတၢ်အိၣ်ဝဲတသ့လၢၤဘၣ်, နဝ့ၢ်ဆ့ဆီသးတထံၣ်န့ၣ် နကွၢ်ဒီးဂ့ၤတဘ့ၣ်အဖိန့ၣ် လူၤအဲၣ်ဝဲဒၣ်ဖဲန့ၣ် ဖုသးပှၢ်န့ၣ် ဝဲလူၤအဲၣ်ဒီးလူၤအ့ၣ်လူၤအ့ၣ်ဝဲအဒံၣ်အဖိဖိလံန့ၣ် လူၤအ့ၣ်လူၤအ့ၣ်န့ၣ် အတၢ်က့ၤထီၣ်က့ၤထီၣ်က့ၤထီၣ်ကဒၢလၢပှၢ်ပူၤဒီးလီၤမၢ်လဲၤကၠီ နတုၤလၢလီၤမၢ်လဲၤကၠီန့ၣ် တၢ်တဲဒၣ်မ့ၢ်လၢ ဖုဖးဒိၣ်ယိၤသရၣ်တဂၤန့ၣ် က့ၤထီၣ်န့ၣ်န့ၣ် အတၢ်န့ၣ်လီၤတဲာ်တမံၤတဲဝဲဒၣ်, အတၢ်လီၤတဲာ်လၢ အဖးကမၢ်က့ၤတက့ၢ်, အဖးကမၢ်က့ၤတက့ၢ်န့ၣ်လီၤ လၢအပာ်ဝဲလၢအခိၣ်သးဃံလိၤန့ၣ် အတၢ်လီၤတဲာ်ဖဲန့ၣ်နၤဧၢ, လီၤတဲာ်ဖဲန့ၣ်နၤ တၢ်အိၣ်တ့ၢ်ဖဲန့ၣ် အဝဲဆံးဖိကွ့လိၤန့ၣ် တုၤလၢပာ်က့ၤထီၣ်လၢာ်တဘျီန့ၣ် အဝဲကိးက့ၤအဖိလံနၤဧၢ, ဖိဒိၣ်ဖိဒိၣ်, ဘၣ်လံဘၣ်လံ ပှဲၤန့ၣ်ဘၣ်လံ ပဝဲန့ၣ်ဘၣ်လီၤဒ်န့ၣ် သုသ့ၣ်န့ၣ် ပှၤတဘ့ၣ်အဖိဒီးကလံၤအူလီၤယၤနၤ, လၢထးခီန့ၣ် ဘီၣ်သိၣ်တၢ်ဝဲကလုၢ်န့ၣ် သီၣ်လီၤကလၢာ်က့ၤလီၤ. ဝဲဖုဒါယၤဟးကွၢ်ဒီးယၤခီယၤခီ, နကွၢ်ဝဲန့ၣ် အတၢ်ဃဲၣ်အိၣ်တ့ၢ်ဒီအိၣ်တ့ၢ်နၤဧၢ, ဘၣ်မဲာ်ဘၣ်မဲာ်, တၢ်တီဘၣ်ဃးလၢပှၤဃဲၣ်ပှၤဒီတရၢန့ၣ် စ့ခဲလၢာ်တၢ်တီဖိဒိၣ်, ဝဲဖုဒါယၤန့ၣ်ဟးကွၢ်ဒီး, ထံၣ်လၢသ့ၣ်ဖိနီၢ်သ့ၣ်ဒ့ဖိန့ၣ် အဘၣ်ပိာ်နၤ, အဝဲန့ၣ် န့ၢ်ဝဲဒၣ်ဖးကမၣ်က့တက့န့ၣ် ဘိၣ်ဒီးဝဲဃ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 ဲ မၤဘၢဝဲဒီး တၢ်ကံးညာ်ဖိန့ၣ် အဝဲဆွံလၢ်လၢထၢၣ်ပူၤဃဲ, တဘျီန့ၣ်သုသ့ၣ်န့ၣ် ဟဲက့ၤနၤ, ဟဲက့ၤဟဲက့ၤမ့ၢ်တဲလၢဖုန့ၣ် အိၣ်ဝဲတၢ်တုၤလၢဒီဒီတနၤမုၢ်ဝါန့ၣ် ဒီးပမ့ၢ်ဘၣ်တဲလၢ ယိၤဒိၣ်ဖုသးပှၢ်တဂၤန့ၣ် နတုၤလၢက့ၤထီၣ်တၢ်အုးလၢတၢ်လူၤပျိၢ်ခိၣ်န့ၣ်, ဘီၣ်သိၣ်န့ၣ်လူၤအံၣ်အီၤတပျၢ်ဖိယံၤလီၤ, အကစၢ်န့ၣ် ပှၤဘှီက့ၤဝဲန့ၣ်နၤ, ပှၤတုၤလၢဘှီက့ၤဝဲန့ၣ်နၤ ဝဲပှၤအံၣ်ဒီးဝဲဘီၣ်သိၣ်န့ၣ် အ့ၣ်ဟ့ဒီးဘီၣ်သိၣ်တဒုဒီးကကိးနၤန့ၣ် နမၤမၤယၤ, အဝဲမၤဒၢးနၤကဲ, ဖိသ့ၣ်လံၤသ့ၣ်မၤဒၢးဘီၣ်သိၣ်တဒု, အဝဲမၤဒၢးဒီးမၤဒၢးမၤဒၢးမၤဒၢးဝဲဘီၣ်သိၣ်ဒုန့ၣ် အတၢ်ဟူးတၢ်ဂဲၤတဘူၣ်ဘၣ်တဘျီဖိန့ၣ် အတၢ်ကဲထီၣ်လၢ ပှၤကညီတဂၤနၤဧၢ အတၢ်ကဲထီၣ်လၢ ပှၤကညီတဂၤန့ၣ် ကဲဝဲပှၤကညီကလုာ်ဒူၣ်လီၤ. ပှၤဝဲဃ့ကညးဝဲဒၣ်ဖုနီၢ်တဂၤန့ၣ်, ဖုဧၢ, မၤယၤတဂ့ၤ, မၤဒၢးယၤတဂ့ၤ. အဝဲနၤပှၤမၤဒၢးဒီးမၤဒၢး မၤဒၢးဒီးမၤဒၢးနၤ, ပှၤသံတသံဘၣ်နၤ, ဒီးပှၤမၤဒၢးမၤဒၢးတုၤလၢအဝဲတူၢ်ဝဲတန့ၢ်ခးဝဲတကဲဒီးစံၣ်ဖျိးန့ၣ်, စံၣ်ဝဲနၤတၢ်ပူၤ, တၢ်မ့ၢ်သးဖုဒါယၤတလူဝဲလၢၤက့ၤဘၣ်, ယိၤသရၣ်န့ၣ်တလူဝဲလၢၤက့ၤဘၣ်, ယိၤသရၣ်န့ၣ်မ့ၢ်လူအီၤဒံးဘၣ်ဒီး တၢ်တဲဝဲအတၢ်မၤကန့ၢ်နၤ တကနၣ်ဃုာ်ဝဲလၢၤဒီး, တၢ်တဲဝဲဘီၣ်သိၣ် လၢကဲဝဲဒၣ်ပှၤကညီတဂၤန့ၣ်န့ၣ် ဘၣ်ဒီးလၢပျၢၤလၢညါန့ၣ်, အဝဲကသူဝဲဘီၣ်သိၣ်ကသံၣ်ကသီ, ကဘီၣ်သိၣ်တၢ်ကသွံကဖးန့ၣ် ကဆဲးဝဲလၢအညၣ်လၢ်, ဒီးမၤကမၣ်ဝဲအတၢ်ဒုးတၢ်ထုလီၤဒီး ကသံ, သံဒီး အဝံအကလၤန့ၣ် ကအိၣ်တ့ၢ်လၢဟီၣ်ခိၣ်ဒီး ကဘၣ်ဟဲကဲဝဲပှၤပျဲၢ်န့ၣ် သရူးသရၣ်လၢကီၢ်မ့ၢ်ဘၣ်ဒီး အဝဲကဘၣ်ကဲန့ၢ်ဝဲအကုၢ်အပှၤယါန့ၣ် ပဘၣ်သးသူဝဲဒၣ်လီၤ, ပဘၣ်သးသူဝဲလၢ လဲၤတၢ်ယံၤဧါ တၢ်ဘူးဧါ အံၣ်တၢ်မၤတၢ် ပှၤသူဝဲဒၣ်န့ၣ်, တၢ်လၢဘီၣ်သိၣ်တကလုာ်န့ၣ်န့ၣ် တၢ်တဲဝဲပှၤတသူဝဲလၢအဂုၤအဂၤဘၣ်, အါတက့ၢ်လၢပှၤသူဝဲလၢ ပှၤဟးထီၣ်ဟးလီၤလီၤ. ပှၤသူၣ်က့သးပှၢ်လၢပျၢၤလၢညါန့ၣ် ဒီပုၢ်ဒီဝဲၢ်သ့ၣ် အကဲဝဲတၢ်နီၢ်ကီၢ်လီၤ. ပှၤသူၣ်က့သးပှၢ်လၢပျၢၤလၢညါတကလုာ်န့ၣ် အသုသ့ၣ်န့ၣ် ဟးတၢ်လီၤသးလီၤ. အသုသ့ၣ်န့ၣ် ဟးတၢ်ယံၤတၢ်ထီန့ၣ်တၢ်လီၤသးန့ၣ် ဒိးဝဲဘီၣ်သိၣ်သ့ၣ် ထီၣ်တံၢ်သ့ၣ်, ဒိးဝဲဒၣ် ဘၣ်ဃးလၢထိၣ်ဒိၣ်သ့ၣ်, ဒိးဝဲပယိၤသ့ၣ်, ဒိးဝဲဂုၢ်သ့ၣ်, တကးဒံးဘၣ်န့ၣ် နသုသ့ၣ်ဒိးဒီးခ့ယုၢ်ကျီကျဲ အသုသ့ၣ်ဒိးတၢ်တရၢလီၤ, တၢ်ဒူတၢ်ကိၢ်လၢပျၢၤန့ၣ်, ပှၤသူၣ်က့သးပှၢ်လၢပျၢၤလၢညါန့ၣ် မၤဝဲဖးန့ၣ်လီၤ. တၢ်ကျါန့ၣ်လၢပဖိသၣ်ခါသ့ၣ်ဒုး ပနၢ်ဟူဘၣ်မးလီၤ. တၢ်မ့ၢ်သးဒီးပဖိသၣ်ဒီးပပဲာ်ထံနီၤဖးတဘၣ်ဘၣ်တုၤလၢပနီၢ်ပှၢ်ဒီးမး ပသ့ၣ်ညါကဒါက့ၤမး. ဖိသၣ်လၢညါခါသ့ၣ်တၢ်ကျါန့ၣ် ထံၣ်တထံၣ်ဘၣ်ဘၣ်, တၢ်မ့ၢ်သးဒ်ပနၢ်ဟူဘၣ်ခဲအံၤခဲအံၤလီၤ. ပှၤတဘျီန့ၣ် ယိၤသရၣ်ဂၤန့ၣ် အဝဲသးတမုာ်ဘၣ်ဒီးဆိကမိၣ်ဒ် နဖုသးပှၢ်ဒုး အတဝီတဖျၢၣ်ဒုး ကမၤမ့ၢ်တန့ၢ်ဘၣ်ဒုး ကကဘၣ်အူလၢအဖိအလံၤ, အဝဲန့ၣ်ကူၣ်ထီၣ်တၢ်ယါန့ၣ်နၤဧၢ, ဒွးဝဲဒ်ကအူဝဲဒၣ် ကတီၤလၢတၢ်သံတၢ်ပှၢ်လီၤ. ပှၤတဘျီန့ၣ် နကနၣ်မုၢ်ဆ့ၣ်ထီၣ်မုၢ်ထူၣ်ပှၢ်န့ၣ် အဝဲအူတၢ်န့ၣ် နဘၣ်ဝဲလၢတဝီပူၤန့ၣ် အိၣ်ဒီးပှၤကၠိကၢ်တဂၤနၤဧၢ, ပှၤကၠိကၢ်တဂၤန့ၣ် တဲဝဲဒၣ်ပိာ်ခွါဖိလီၤ. ပှၤနဝဲအူဝဲတဘျီန့ၣ် ဒီးဘၣ်လၢပှၤကၠိကၢ်တဂၤန့ၣ် ဝ့ၢ်ဟၢဖၢန့ၣ် ကဖိဒိၣ်ထီၣ်ဆံးလီၤ ကဖိဒိၣ်ထီၣ်ဆံးလီၤ ဝ့ၢ် ပှၤလဲၤဆှၢဝဲလၢဖုဒၣ်ယၤအိၣ်တဘျီဃီလီၤနၤဧၢ. ဖုဒၣ်ယၤကွၢ်လီၤထံ ပှၤမၤတၢ်ဝဲဒ်တၢ်ပှၤအူတၢ်လိၣ်တၢ်မုာ်, ဖုဒၣ်ယၤန့ၣ် ပှ့ၤတၢ်တဘျီဃီန့ၣ် ဆိကမိၣ်ဝဲ ပှၤမ့ၢ်မတၤဂၤမၤတၢ်ကဲလဲၣ်, တဘၣ်တၢ်နီတမံၤဘၣ်. ဖုဒၣ်ယၤန့ၣ် မ့ၢ်တဲလၢဖုန့ၣ် အဝဲမၤဘျါက့ၤဝဲ မၤဝဲသ့လီၤ. ဒ်သိးလၢပှၤအူပှၤလိၣ်တၢ်ကဲန့ၣ် အဝဲမၤဝဲဒုးအီလီၤပာ်ဖိအလံၤလၢထံအူထံပီယၢ်ခီယၢ်ခီန့ၣ် အတၢ်ဘှီထီၣ်က့ၤဝဲန့ၣ် ဟဲလီၤလီၤ. ဖုဒၣ်ယၤန့ၣ်တုၤ အဝဲတုၤလၢသ့ၣ်ညါဝဲပှၤမၤတၢ်ကဲန့ၣ် နကဘၣ်မ့ၢ်ဒၣ် ယိၤတဂၤန့ၣ်လီၤ. အဝဲဂၢၢ်က့ၤဝဲအတဝီန့ၣ်, ဂၢၢ်က့ၤဝဲအတဝီန့ၣ် တဝီခိၣ်တုၤလၢတဝီခံန့ၣ်, မ့ၢ်ဘၣ်ဃးလၢပှၤအူပှၤလိၣ်တဘၣ်လၢၤဘၣ်, လၢန့ၣ်တဂၤနာ်က့န့ၣ် အူရုၢ်ရုၢ်က့ၤလီၤ. ဖုဒၣ်ယၤန့ၣ် ကိၢ်လိာ်တၢ်, တဘၣ်သးမၤသံမၤဂီၤတၢ်ဘၣ်ဒီး, ဘၣ်ဆၣ်သနာ်က့န့ၣ် မ့ၢ်ပှၤတရၢဒ်ကဘၣ်မၤသံမၤဂီၤကိးဂၤဒဲးလီၤ. ဖုဒၣ်ယၤန့ၣ် န့ၢ်ဒၣ်ဝဲပှၤဖးကမၣ်က့, န့ၢ်ဒၣ်ဝဲပှၤဒီန့ၣ် နပှၤ ပာ်လၢအဒၢးမဲာ်ညါလၢ အဝဲအကိးကွဲးဒၣ်လီၢ်တတီၤန့ၣ် ပာ်လၢတမ့ၢ်လၢဒၢးမဲာ်ညါသးလၢ်ပူၤဘၣ်. ဖးပျဲၢ်န့ၣ်ရူးဒီးဝဲတၢ်အူတၢ်ပီတၢ်န့ၣ် မုၢ်ထူၣ်ပှၢ်န့ၣ်တဲဝဲ, ဖးပျဲၢ်ရူးဒီးဝဲတၢ်အူတၢ်ပီနံၤနူၤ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 န့ၣ် အဖိအလံၤဒုးနီၢ်ဖိအမါတၢ်တမၤဘူးအနီတဂၤက့ၤဘၣ်. ဖးပျဲၢ်ရူးဒီးဝဲကသုသုကဖးဖး ကသုသုကဖးဖးန့ၣ် တဘ့ၣ်အဖိန့ၣ် ပှၤဒ်သိးလၢဖးကမၣ်တက့ၢ်န့ၣ် အဝဲ ဘံထီၣ်ဝဲလၢဟီၣ်ခိၣ်, ဟီၣ်ခိၣ်န့ၣ် အဝဲမၤဝဲဒ်သိးဒီးတၢ်ဂီၤဖိပှၤကညီအဂီၢ်ကန့ၣ်, ဒ်သိးကပာ်လီၤန့ၢ်နသုတၢ်ဂီၤတဘ့ၣ်န့ၣ်, အန့ၣ်အဝဲဘံထီၣ်ဝဲလၢ ဖးကမၣ်က့ ဘံထီၣ်ဝဲလၢဟီၣ်ခိၣ်တခါန့ၣ်အလိၤန့ၣ် အဝဲထးအုးဒီးဝဲဒၣ် ဒီတၢ်ဧၢ, အဝဲထုးဒီးဝဲဒၣ်ဒီန့ၣ် အဝဲ ဒီန့ၣ်န့ၣ် ဒီတကျါဃီလၢ အတၢ်အဒံၣ်အဖိအဖိလံလီၤတဲာ်အဒီတကျါလီၤ. ဖးပျဲၢ်ကူန့ၣ်နၤဧၢ, အဝဲနၤကအိၣ်န့ၣ်နကွၢ်ဒီးဂ့ၤ, အဝဲကူန့ၣ်န့ၣ် မ့မ့ၢ်လၢဖုသရၣ်တဂၤန့ၣ် ဝ့ၢ်ဖးပျဲၢ်လီၤအီထီခိၣ်ကီပီသူန့ၣ် အအါ နကွၢ်ဒီးဂ့ၤ, ပှၤပာ်ကူန့ၣ် အညၣ်န့ၣ်သီၣ်တဲာ်ညါမးတလိၣ် တလိၣ်တလိၣ်နၤဧၢ, လၢန့ၣ်ဖုဒၣ်ယၤဒုး တီၤလီၤလၢတၢ်သံတၢ်ပှၢ်လီၤဒီး ပှၤဖုဒၣ်ယၤကအိၣ်ဖဲန့ၣ် အိၣ်မးဖဲ 6 ထံၣ် 7 ထံၣ်ဖဲန့ၣ် ဝ့ၢ်ညၣ်လီၤလဲၣ်တဘျီန့ၣ်, သးပ့ၤနီၣ်ပှၢ်သံဘၣ်ဝဲအသးန့ၣ်, ဝ့ၢ်မ့မ့ၢ်လၢအဖိအလံၤတနီၤန့ၣ် အအါ ကတၢၢ်လၢၤဧၢ, တဘျီန့ၣ် ဖုဒၣ်ယၤနာ်က့န့ၣ် ဒွးဝဲဒ်မၤဒ်မၤခဲလၢာ်လီၤ, ဟဲပှဲၤဂၤပှဲၤဂၤ, ဖုဒၣ်ယၤန့ၣ် ဒီတိၢ်လိၤန့ၣ် ပှၤဖးပျဲၢ်ကူလီၤဝဲဒီတိၢ်န့ၣ်, ကူဝဲဒီတိၢ်န့ၣ် တၢ်ပှၤစုတၢ်ပှၤဖီၣ်ဒီတိၢ်ဝဲမ့ၢ်ဧါ, အနၤလၢန့ၣ်သုသ့ၣ်တရၢန့ၣ် အစုန့ၣ်န့ၣ် တၢ်တဲဝဲဝ့ၢ်သီၣ်တဲာ်တဘျီဃီလၢနၤဧၢ, အစုန့ၣ် ထီၣ်ဂီၤနီၤ, ဝ့ၢ်ထီၣ်ဂီၤတဘျီန့ၣ် အတၢ်ထီၣ်လၢအစုဒုး ထီၣ်လၢအစုဒုးဝံၤန့ၣ် အတၢ်ထီၣ်လၢကိာ်ဘိကိာ်ဘိဝံၤန့ၣ် ဝ့ၢ်ထီၣ်ဒီဒီတဂၤန့ၣ်, နဖုဒၣ်ယၤကအိၣ်န့ၣ် ဖဲန့ၣ်တၢ်တဲဝဲမုၢ်ဘၣ်လီၤမးတချုးမးနီၤ, အသုသ့ၣ်န့ၣ် ဝ့ၢ်လိၤန့ၣ်န့ၣ် တၢ်သီၣ်မုၢ်သီၣ်တဲာ်န့ၣ် ဝ့ၢ်က့ၤဒီးက့ၤ က့ၤဒီးက့ၤ က့ၤက့ၤမ့ၢ်တဲလၢဖုန့ၣ် ပှၤက့ၤဝဲတၢ်န့ၣ် တၢ်တသီခံသီသၢသီကျဲန့ၣ် ဘၣ်တူၢ်ဘၣ်ခီၣ်ဘၣ်တၢ်က့ၤလီၤ. ဖုဒၣ်ယၤန့ၣ် မၤလၢလၢလၢကတၢၢ်အံၤလီၤ. တမၤသံဝဲတဘျီဃီက့ၤဘၣ်. အမၤဝဲလၢ ဘၣ်တူၢ်ဘၣ်ကီဝဲဒၣ်န့ၣ် ဒီးတဘျီန့ၣ်ဒီး က့ၤဝဲတၢ်န့ၣ် တလၢက့ၤဝဲပှၢ်လၢ အပၢဝဲတဘ့ၣ်န့ၣ်, က့ၤဝဲဖဲန့ၣ် တလၢဖဲန့ၣ်တဘ့ၣ်အဖိလဲၣ်, အသးန့ၣ်ကတၢၢ်မးဖဲန့ၣ် တၢ်ဃုဂၤနွံဂၤန့ၣ် သံဝဲဖဲန့ၣ်ကိးဂၤဒဲးန့ၣ်, ပှၤတဘျီန့ၣ်န့ၣ် နတုၤလၢသံဝဲဖဲန့ၣ် တၢ်နၢအုၣ်သံဝဲနံၤအါသီအါန့ၣ် နၢအုၣ်လီၤဒီး ပှၤထံၣ်ချုးန့ၣ် ပှၤလဲၤကွၢ်ဒီး နကၢ်လီၤ ပှၤတရၢကၠိၣ်လံၣ်မုၢ်, ပှၤယိၤဒိၣ်တရၢန့ၣ် ဘၣ်လဲၤခူၣ်လီၤဘၣ်ဘၢက့ၤန့ၣ် စးထီၣ်မုၢ်တနံၤန့ၣ်ဆူညါန့ၣ် ပှၤတဝီဘၣ်ဃးလၢယိၤဒိၣ်တဝီတဖျၢၣ်န့ၣ် ပျံၤဝဲဒၣ်ပှၤကညီတဝီလၢကလံၤထံးတဖျၢၣ်န့ၣ် ပှၤပျံၤဝဲန့ၣ် လဲၤမၤဘူးဝဲဘူးနီတစဲးဘၣ်နၤ, အတၢ်မ့ၢ်ဃုအီၣ်ဃာ်န့ၣ် ပှၤမ့ၢ်ထံၣ်ဝဲန့ၣ် တၢ်နကွၢ်ဒီးဂ့ၤ, တဘျီန့ၣ် စးထီၣ်မုၢ်တနံၤန့ၣ်ဆူညါန့ၣ် နဘၣ်ဃးလၢ မ့မ့ၢ်လၢအဝဲ နီၢ်ဖုဒါယၤန့ၣ်န့ၣ် ဒ်သိးလၢပှၤမၤဒၢၣ်အီၤသ့ၣ်န့ၣ်နီၤ အဝဲသးပ့ၤနီၣ်တဲဖုစဲးဖိ, နီၢ်ဖဲန့ၣ်အဝဲ လဲၤအံၣ်လီၤဆီက့လီၤသး နီၢ်ကျီလီၤသးခါန့ၣ် ဒ်သိးလၢဖုဒါယၤသ့ၣ်န့ၣ် ပှၤမၤလီၤ, ဖုသးပှၢ်န့ၣ် ကျီဒုးလီၤ ပှၤမၤအံၤလီၤနၤဧၢ, မၤဘၣ်ဆၣ်သနာ်က့န့ၣ် ဃဲၣ်ဖိကွါဖိဃဲၣ်သ့ၣ်တၢ်ကျီတနုာ်ဘၣ် ဖုဒါယၤဒၣ်ကဲဝဲပှၤပံပှၤကျၢၤတဒီတဂၤယဲၢ်, အဃိန့ၣ် အဝဲတဲတၢ်န့ၣ် လီၤတဲာ်တတီၤနီၤဝံသးစူၤ, အဃိန့ၣ်တၢ်တဲဝဲနီၤလၢ ဘၣ်က့ၤတဲကဒါက့ၤ မ့ၢ်တတဲဘၣ်ခဲက အစ့ၣ်တပ့ၤဘၣ် ဒ်သိးလၢဖိလံၤကျီလီၤသးခါန့ၣ် ဖုဒါယၤန့ၣ် အဝဲကနိဝဲဒၣ်ဒီး အဝဲဖုသးပှၢ်န့ၣ်တပျၢ်ယဲၢ်, ဖုသးပှၢ်လၢအဒီဘီၣ်သိၣ်ဝဲန့ၣ်, ဒီးကနိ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 ဝဲန့ၣ် ပှၤကနိဝဲဖုဒါယၤန့ၣ် ကနိဝဲတလီၤဘၣ်, ကနိဝဲတလီၤန့ၣ် အဝဲက့ၤထီၣ်ကဒါက့ၤလၢအဘီၣ်သိၣ်ခိၣ်န့ၣ်, က့ၤထီၣ်ကဒါက့ၤလၢအဘီၣ်သိၣ်ခိၣ်န့ၣ် အဝဲမၢဝဲဒၣ်အဘီၣ်သိၣ်တဒုန့ၣ် နီၢ်လူၤအ့ၣ်ကၠူထးဝဲဒၣ်ဖုဒါယၤန့ၣ်, နီၢ်တုၤလၢဖုဒါယၤန့ၣ် ကိးဝဲကလံၤန့ၣ်, ဖုဒါယၤကိးဝဲကလံၤဒီးကလံၤဟဲအူန့ၣ် တၢ်တဲဝဲပှၤတံာ်တၢ်ဃုာ်ဒီးဘီၣ်သိၣ်မဲာ်ခံဝ့နါခံဝ့လၢာ်လၢာ်ကၠီလီၤ. အဃိန့ၣ် ယတၢ်လီၤတဲာ်ဖဲန့ၣ်တတီၤ တၢ်ပူန့ၣ် အဝဲထီဝံၤဒီး ယတဲဒၣ်ဒီးအိၣ်ဒၣ်လီၤတိၢ်လီၤတဲာ်လီၤ. အဃိန့ၣ် ဝံသးစူၤ ပျၢ်ဘၣ်ယတၢ်ဂံၢ်စၢ်နီၤ တစဲးဝဲဖိက့ၤ, ပတဲဒၣ်ဒီးတၢ်တဲအဖျၢၣ်အါ, ပှၤကညီဆှၢတၢ်တဲအဖျၢၣ်အါအဃိဒီး ပတဲပကနၣ်ဒီးပထးခိၣ်ကၠီသ့ၣ် ပသးပ့ၤနီၣ်သ့ၣ်အိၣ်လီၤ. နာ်က့ဒီး ယမ့ၢ်နီၣ်ဘၣ်န့ၣ် ယက့ၤတဲကဒါက့ၤတဘျီဃီက့ၤလီၤ. အဃိန့ၣ် တၢ်တဲဝဲဒၣ်ပှၤနၤသုသ့ၣ်န့ၣ် တလဲၤမၤဘူးမၤတ့ၢ်ဝဲဖုဒါယၤဒူတဝီနီတဘျီဘၣ် ဒီးစးထီၣ်တၢ်တနံၤန့ၣ်န့ၣ် ဆူညါန့ၣ် ဖုဒါယၤဒံၣ်ဖိဖိလံၤန့ၣ် ဟးအီၣ်ခူအီၣ်ပှၢ်န့ၣ်န့ၣ် နၤသုသ့ၣ်န့ၣ် တချုးလၢကဲထီၣ်မိၤဆိဘၣ်န့ၣ် အါလၢဟဲန့ၢ်တၢ်ဂ့ၤတၢ်ဝါလၢဖုဒါယၤအိၣ်လီၤ. ဒီးဖုဒါယၤန့ၣ် မၤန့ၢ်ဝဲပကၠီၣ်သ့ၣ်, ဆဲးန့ၢ်ဝဲကသံၣ်ပံကသံၣ်ကျၢၤသ့ၣ်, အဃိဒီးဖုဒါယၤန့ၣ် နမံၤဟူသၣ်ဖျါဝဲလၢဒူတဝီဒီဒီတဖျၢၣ်ဘၣ်အပူၤန့ၣ် တကးဘၣ်န့ၣ် ဟူဖျါကွံာ်ဝဲဒီးတၢ်လီၢ်လၢအဂၤက့ၤ ပှၤနၢ်ဟူအမံၤအသၣ်န့ၣ် ပှၤတဟဲမၤဘူးအီၤကြီဘၣ်, ပှၤတဟဲမၤအၢမၤသီအီၤကြီဘၣ်ဒီး အဝဲန့ၣ်အိၣ်ဝဲတုၤလၢအဖျိကၠိဘၣ်ဃးဒီး ကတၢၢ်ဝဲဒၣ်န့ၣ်လီၤ. ကသံၣ်ပံကသံၣ်ကျၢၤဖုဒါယၤ တၢ်အူတၢ်ပီသရၣ်, အဃိဒီးတၢ်တဲတဖျၢၣ်န့ၣ် ကတၢၢ်ဝဲဒၣ်လံ. တကတဲဒၣ်ဒီးအလီၤတိၢ်လီၤတဲာ်ဒုးအိၣ်မးတတီၤခံတီၤညါက့ၤ, အဃိန့ၣ်ဒီး တၢ်ပူဒီးကဲလီၤ. ဒီးပတဲအီၤဒီး တၢ်တဲဝဲတဘၣ်က့ၤအလီၢ်ကီကွဲက့ၤဘၣ်, အိၣ်ဒၣ်ကမူကမၣ်တတီၤက့ၤဘၣ်နီၤ. အဃိန့ၣ် ဝံသးစူၤ တကတီၢ်ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ယတဲဒၣ်မ့ၢ်လီၤတိၢ်လီၤတဲာ်ကမူကမၣ်တလၢကၠီပှၤဒီး မ့ၢ်အိၣ်ဒီးဝံသးစူၤ စံးဘျုးဘၣ်ဒီပုၢ်ဒီဝဲၢ် မိၢ်ပၢ်ပုၢ်ဝဲၢ်ပှၤကနၣ်တၢ်ကိးဂၤဒဲး သရူးသရၣ်မ့ၢ်ဂ့ၤ သရၣ်သမါမ့ၢ်ဂ့ၤ လၢနသုဟ့ၣ်ဂံၢ်ဘါဘၣ်အဃိန့ၣ် မ်နသုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံနီၤ. မ့မ့ၢ်လၢကီၢ်သးဝးဒီး ဘၣ်ခီကနၣ်လၢခဲဂီၤ မ့တမ့ၢ်ဘၣ်ခဲတဂီၤဒီး ကလီၤလီၤ ဝဲန့ၣ်အမၤခးဘူး အဃိန့ၣ် ဘၣ်ဟံးတၢ်ဆၢကတီၢ်တစဲးဖိ ဘၣ်ကွဲးနီၣ်ကွဲးဃါဒီးတၢ်လီၢ်တၢ်ကျဲမံၤသၣ်, ဘၣ်မၤမူနီၣ်တစဲးဖိနီၤ, မ့တမ့ၢ်ဘၣ်သးပ့ၤနီၣ်. အဃိန့ၣ် ကတီၢ်ဒီး တၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ပကတိၤလီၤပသးလၢ ခဲဂီၤဟါနက့ၤနီၤ, thank you လီၤနီၤ.